ဒီတခါကစၢ်ယွၤလၤကပီၤကအိၣ်ဖျါ, ဃုာ်ဒီးတနံၤအံၤ တၢ်အပီးအလီလၢပစူးကါသ့ၣ်တဖၣ်မ့ၢ်ဂ့ၤ, ဒီးပဝဲယွၤပှၤမုၣ်သ့ၣ်တဖၣ် ပတၢ်အိၣ်လၢကစၢ်မဲာ်ညါသ့ၣ်တမ့ၢ်ဝဲဒၣ် တၢ်ဟဲခီလီက့ၤခီလီတဂ့ၤအဂီၢ်န့ၣ် ပကအးလီၤဆိ တၢ်ခဲလၢာ်လၢကစၢ်ယွၤလၤကပီၤကအိၣ်ဖျါထီၣ်န့ၣ်တက့ၢ်. ဘါထုကဖၣ်. ယွၤပကစၢ်သးဘိ တၢ်ဘျုးလီၤ. ပအိၣ်ဒီးမုၢ်ထူၣ်တၢ်ဘူၣ်တၢ်ဘါ, ဒီးမ့ၢ်စ့ၢ်ကီးတၢ်ကျဲးစၢးကရၢအမုၢ်နံၤ, ပထံၣ်ဘၣ်ပဖိသူၣ်စၢ်သးဘီၣ်သ့ၣ်တဖၣ်, ပထံၣ်ဘၣ်မိၢ်ပၢ်ခိၣ်နၢ်သရၣ်သမါ ဒီးဖိဒံဖိသၣ်သ့ၣ်တဖၣ်လၢမ့ၢ်ယွၤအခ့အတီပှၤလိၤသ့ၣ်တဖၣ် ဃုာ်ဒီးပှၤစူၢ်တၢ်သးခုကစီၣ်, ဒီးတနံၤအံၤပအိၣ်ဒီးကစၢ်ဖိမုၣ်ခွါလၢကတီခိၣ်ရိၣ်မဲပဝဲသ့ၣ်တဖၣ် လၢတၢ်ဘူၣ်တၢ်ဘါတဘျီအံၤ, ပသးခုလၢကစၢ်ယွၤဟ့ၣ်ပှၤအခွဲး လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိဒီး, ကစၢ်ယွၤကတိၤတၢ်ခီဖျိလၢတနံၤအံၤကစၢ်အကလုၢ်ကထါ, ဃုာ်ဒီးတနံၤအံၤကစၢ်ဖိခွါ လၢကစၢ်ဆှၢလီၤန့ၢ်ပှၤလၢကဟ့ၣ်ခီဟ့ၣ်နီၤကစၢ်ဖိမုၣ်ဖိခွါသ့ၣ်တဖၣ်, နသးစီဆှံကမၤတၢ်မျးကယၤပှဲၤပှဲၤ လၢပတၢ်ရ့လိာ်မုာ်လိာ်ပသးတဘျီအံၤ, ကတိၤတၢ်ဒီးပှၤ, တၢ်သူၣ်ဝံၣ်သးဆၢ, တၢ်စံးထီၣ်ပတြၢၤ, တၢ်ဃ့သကွံၢ်ကညး, ဒီးပုၢ်ဒ့သ့ၣ်တဖၣ်လၢမၤသကိးတၢ်, ပသရၣ်လၢပလီၢ်ဆ့ၣ်နီၤ, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်မၤသကိးလၢတၢ်ဒ့တၢ်အူလၢတၢ်ဒိ camera, ဃုာ်ဒီးပှၤလၢအကွၢ်ထွဲတၢ်စဲးဖီကဟၣ်သ့ၣ်တဖၣ်လၢမ့ၢ်ပုၢ်ဒ့မုၣ်ဒ့ခွါသ့ၣ်တဖၣ်, ပဘၣ်စူးကါမ့ၣ်အူ, ဘၣ်စူးကါ line connection သ့ၣ်တဖၣ်လီၤ. တၢ်ခဲလၢာ်ကမ့ၢ်လၢကစၢ်လၤကပီၤအဂီၢ်န့ၣ်တက့ၢ်. ပအိၣ်ဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်လၢ Zoom meeting, Facebook live stream လၢ YouTube သ့ၣ်တဖၣ်လၢ Telegram သ့ၣ်တဖၣ်စ့ၢ်ကီး, ဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး ကနၢ်ဟူကစၢ်လၢတၢ်ရှဲရှဲလဲလဲ, ကစၢ်ဧၢ ပာ်လီၤ line connection, ပာ်လီၤစဲးဖီကဟၣ်ဒီးပှၤလၢအမၤသကိးတၢ်ခဲလၢာ်ဆူကစၢ်အစုပူၤလီၤ. ကစၢ်ဧၢ, ပၢပၢပှၤမျးကယၤပှဲၤပှဲၤ လၢတၢ်ဘူၣ်တၢ်ဘါတဘျီအံၤ, ဆိၣ်ဂ့ၤယွၤပှၤမုၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. အးလီၤတၢ်ခဲလၢာ်ဆူနၤ တမ့ၢ်လၢတၢ်ဂ့ၤတၢ်ဝါအဃိဘၣ်, ကွဲမုာ်နၤ, ခီဖျိပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. စံးဘျုးကစၢ်ယွၤဒိၣ်မး လၢပချုးန့ၢ်ဘၣ်ကဒီး ပဝဲၤကျိၤလၢသးစၢ်တၢ်မၤဂီၢ်မုၢ်နံၤ, ဒီးတနံၤညါအံၤပသးခုဒိၣ်မး လီၤဆီဒၣ်တၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ် ပသးခု လၢပဟံးန့ၢ်ဘၣ်တၢ်ဆၢကတီၢ်ပတီခိၣ်ရိၣ်မဲဘၣ်လၢမုၢ်ထူၣ်တၢ်ဘူၣ်တၢ်ဘါဒ်သိးအံၤ, ဒီးပအိၣ်စ့ၢ်ကီးဒီးယွၤအကလုၢ်ကထါတၢ်မ့ၢ်တၢ်တီ လၢကကတိၤတၢ်ဒီးပှၤလၢပကနၢ်ဟူဘၣ်အဃိန့ၣ်လီၤ. အဃိဒီး တၢ်အဆိကတၢၢ် တနံၤညါအံၤ ပဆၢဂ့ၤဆၢဝါလိာ်သကိးပသး ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် လၢသရိာ်စိမိၤအပူၤမ့ၢ်ဂ့ၤ, လၢတၢ်လီၢ်အယံၤ တုၤလၢ ထံဂၤကီၢ်ဂၤ ဒီးပှၤလၢအဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး, ပဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါန့ၣ် ကလီၤဘၣ်လၢသုလိၤထူးထူးထီထီတက့ၢ်. ဒီးအခဲအံၤဒုးပကလဲၤဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤအဆၢကတီၢ်လီၤ. အဃိဒီး တၢ်အဆိကတၢၢ်န့ၣ် ပကနၢ်ဟူဘၣ် ပဖိမုၣ်ဖိခွါ စၢၤထွဲသီသ့ၣ်တဖၣ် တၢ်ဒ့ဆှၢနုာ်တယုၢ်လၢအဆိကတၢၢ်န့ၣ်လီၤ. စံးဘျုးဘၣ် ပဖိမုၣ်ဖိခွါ ပဒ့မုၣ်ဒ့ခွါ စဲးထွဲသီကိးဂၤဒဲး လၢမၤလၤကပီၤကစၢ်ယွၤ လၢတၢ်ဒ့အမုာ်အဃိန့ၣ်လီၤ. အခဲအံၤပဝဲယွၤအပှၤဂီၢ်မုၢ်သ့ၣ်တဖၣ် ပကသးဝံၣ်သကိး ပခွ့ၡၢၣ်အတၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ်ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီး ယကဖးဒီးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီတဆၢဖိ ပ ဝံၤအလီၢ်ခံန့ၣ် ပပုၢ်ဒ့ခွါ စီၤအီန့ၣ် အဝဲဒၣ်ကဘါထုကဖၣ်ကွဲမုာ်ကစၢ်ယွၤ မ့ၢ်ဝံၤဒီး ပကဆီၣ်ထွဲက့ၤဒီးစီဆှံတၢ်သးဝံၣ်န့ၣ်လီၤ. လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသး, ဖဲနကစံးတၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒ်အမုၢ်နံၤန့ၣ်, သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. ပပုၢ်ဒ့ခွါ စီၤအီန့ၣ် အဝဲဒၣ် ဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပဃ့ဘါထုကဖၣ်ကွဲမုာ်ယွၤ, ပၢ်ဧၢ, ပစံးဘျုးနၤလၢနဆိၣ်ဂ့ၤပှၤအဃိလီၤ. ပတၢ်အိၣ်မူပူၤ နလုၢ်အီၣ်လုၢ်အီပှၤ, နဒုးကူဒုးသိးပှၤ, နဟ့ၣ်ပှၤဟံၣ်လၢပှဲၤဒီးတၢ်သးခုအဃိ တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, တနံၤညါအံၤစ့ၢ်ကီး မ့ၢ်နမုၢ်နံၤစီဆှံဖးဒိၣ်တနံၤ ဒီးနဟ့ၣ်ဘၣ်ပှၤတၢ်ခွဲးတၢ်ယာ် တကတီၢ်ဘၣ်တကတီၢ်လၢပကပာ်ဖှိၣ်ထီၣ်ဘၣ်ပသး, ဒီးဘူၣ်သကိးဘါသကိးဘၣ်တၢ်ဒီးပၢ်အဃိ တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, တကတီၢ်နၣ်ရံၣ်အံၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီး ပကွဲမုာ်ဆိနၤလၢနကဟဲလီၤအိၣ်ဒီးပှၤ စးထီၣ်လၢအခီၣ်ထံးအခၢၣ်သးကတၢၢ် ကလဲၤဘၣ်သးဂံၢ်ဘၣ်အဂီၢ် စးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးတနံၤညါအံၤ တၢ်ကစီၣ်ခီဖျိလၢပသရၣ်စ့ၢ်ကီး ပှၤကဖှူအီၤလၢသးမုာ်စီဆှံ, ပှၤကအိၣ်ဒီးအီၤ, ပှၤကဒုးစံးဒုးကတိၤအီၤ တၢ်လၢကစံးကတိၤဝဲတမံၤလၢ်လၢ်အံၤ ကမ့ၢ်တၢ်ဟဲလၢယွၤအသးမုာ်စီဆှံဒီးဒုးစံးဒုးကတိၤဘၣ်အီၤတက့ၢ်. ပၢ်ဧၢ, ဆိၣ်ဂ့ၤဘၣ်ပဝဲလၢနၢ်ဟူတၢ်သ့ၣ်တဖၣ်စ့ၢ်ကီး ပကနၢ်ဟူဘၣ်အီၤ ဒီးကကဲထီၣ်သးတၢ်ဂံၢ်တၢ်ဘါ, ဒီးလၢပတၢ်အိၣ်မူပူၤ ပကအိၣ်မူထွဲပိာ်ထွဲမၤထွဲကသ့အဂီၢ် စးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်လၢကဘၣ်တၢ်စိာ်ထီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢ, တၢ်ရဲၣ်တၢ်ကျဲၤ တမံၤလၢ်လၢ်အံၤ ကမ့ၢ်တၢ်လုၢ်မူစီဆှံလၢအဘၣ်ကစၢ်သးကသ့အဂီၢ် စးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပစဲးဖီကဟၣ် ပမ့ၣ်အူဖးဆါ ပလဲၤခီနၢၡ့ တမံၤလၢ်လၢ်အံၤစ့ၢ်ကီး ဆိၣ်ဂ့ၤဘၣ်ဒီး ဆိၣ်ဂ့ၤဘၣ်ဒီးကလဲၤဘၣ်သးဂံၢ်ဘါစးမၤစၢၤကီးန့ၣ်တက့ၢ်. စးပဒိးအၢၣ်လီၤ ပတၢ်ဆၢကတီၢ်ပနၢ်နၢ်ဖီဒီးပတၢ်ဘူၣ်တၢ်ဘါတကတီၢ်နၣ်ရံၣ်လၢနစုပူၤလီၤ. ဆိၣ်ဂ့ၤဘၣ်ပှၤဒီးဆိၣ်ဂ့ၤဘၣ်ပတၢ်ဘူၣ်တၢ်ဘါတကတီၢ်နၣ်ရံၣ်န့ၣ်တက့ၢ်. လၢခရံာ်မုၢ်အဃိပဃ့နၤဒီးပကွဲမုာ်နၤလီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤ လၢတၢ်ဘိးဘၣ်သ့ၣ်ညါသ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်ထုကဖၣ်အဂ့ၢ်တနီၤ လၢပကြၢးပာ်သူၣ်ပာ်သးမ့ၢ်ဂ့ၤ, ဃုာ်ဒီးတၢ်ရဲၣ်တၢ်ကျဲၤ အိၣ်ဝဲအသိးန့ၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ သရၣ်ဒိၣ်အစုပူၤန့ၣ်လီၤ. အဆိကတၢၢ်ဒ်ပဆၢဂ့ၤဆၢဝါလိာ်ပသးကိးဂၤဒဲး နံၤလၢအဂ့ၤကိးဂၤဒဲးန့ၣ်လီၤ. ကစၢ်ယွၤအဘျုးအဖှိၣ်အဃိ ကစၢ်ယွၤဆှၢပှၤန့ၣ်လီၤ. ပဝဲသ့ၣ်တဖၣ်လီၤလီၤဆီဆီတနံၤညါအံၤမ့ၢ်ဝဲဒၣ် လါခံလါတလါလၢအမဲာ်လး လါ February အဆိကတၢၢ် 17 ဒီးမ့ၢ်စ့ၢ်ကီးဒၣ် ခွ့ဆၢၣ်ကျဲးစၢးကရၢအမုၢ်နံၤ, အဃိပသးခုလၢပအိၣ်ဒီးတၢ်အခွဲး လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢမုၢ်နံၤလီၤဆီ ဒီးပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ် အဃိန့ၣ် တချုးလၢပဝဲသ့ၣ်တဖၣ် ပလဲၤဒံးလၢတၢ်ဒုးသ့ၣ်ညါ ဒီးပတံၤသကိးသ့ၣ်တဖၣ်လၢဟဲရ့လိာ်မုာ်လိာ်သးဒီးပှၤ လၢအမ့ၢ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ် လၢပှၤအဆိကတၢၢ်သ့ၣ်တဖၣ်ဒီး ပအဲၣ်ဒိးကွဲမုာ်ဘၣ် ပဝဲ Doctor Salomon Omphethu ဃုာ်ဒီးအမါသးဘိ ဃုာ်ဒီးအဖိခွါဖိလၢအဝဲသ့ၣ်ဟဲဝဲဒၣ်လၢမုၢ်နံၤလီၤဆီအံၤ လၢကစၢ်ယွၤဆှၢလီၤန့ၢ်ပှၤ လၢတၢ်မဲာ်ညါကိးဂၤဒဲး လၢအဝဲသ့ၣ်ကဟဲဒီးဒုးသ့ၣ်ညါပှၤ လၢအဝဲသ့ၣ်အဂ့ၢ် ဒီးတၢ်လၢအဝဲသ့ၣ်အဲၣ်ဒိးဒုးသ့ၣ်ညါပှၤသ့ၣ်တဖၣ် ပကွဲမုာ်ဘၣ်သရၣ်မ့ၢ်ဂ့ၤ သရၣ်မုၣ်မ့ၢ်ဂ့ၤ ဟဲထီၣ်ဘၣ်လၢတၢ်ဖီခိၣ်န့ၣ်တက့ၢ်. ဟဲသရၣ်မုၣ်ဟဲထီၣ်လၢတၢ်ဖျး ဟဲဖီခိၣ်လၢဒီး ဟဲသရၣ် တၢ်ဘျုးလီၤ ဂီၤလၢအဂ့ၤလီၤ. ယဲယမံၤန့ၣ် Solomon Omphethu, ယခဲအံၤဒုန့ၣ် ယမၤသကိးတၢ် ဒီးယွၤအတၢ်ဖံးတၢ်မၤ လၢပှၤကညီပျဲထံယွၤဂ့ၢ်ပီညါဖၠၣ်ဆိကမိၣ် အင်းစိန်လံာ်စီဆှံကၠိန့ၣ်လီၤ. ဒီးယတၢ်အိၣ်ဖှိၣ်န့ၣ်ဒုန့ၣ်အိၣ်ဒၣ် တောင်ကြီးတၢ်အိၣ်ဖှိၣ်အဃိဒီး ယပာ်ထွဲလီၤအသးလၢကီၢ်ထးခီ ပှၤကညီပျဲထံတၢ်အိၣ်ဖှိၣ်သကိးတၢ်အိၣ်ဖှိၣ် ကီၢ်ထးခီန့ၣ်လီၤ. တၢ်ဝဲန့ၣ် အိၣ်ဒၣ်ယမါ လီၤအဲၣ်လီၤကွံဖိ အမံၤန့ၣ်နီၢ်သးဂ့ၤ, ဒီးအဝဲန့ၣ် အ professional ဒုန့ၣ်အိၣ်ဒၣ် သူနာပြု လၢညါခီန့ၣ် ဘၣ်ဆၣ်စးထီၣ်လၢထီၣ်ဘၣ်ဝံၤဒီး အိၣ်ဒၣ်မၤသကိးတၢ်လၢယွၤတၢ်ဖံးတၢ်မၤသကိးလၢယၤန့ၣ်လီၤ. တၢ်ဝဲန့ၣ်အိၣ်ဒၣ်ယဖိခွါအဆံးတဂၤ ယဖိခွါအဒိၣ်တဂၤအိၣ်ဒံး အဝဲန့ၣ်ဒုန့ၣ် ယကိးန့ၢ်အမံၤလၢတၢ်ဆိၣ်ဂ့ၤအိၣ်ဖံးထူဒီး အဝဲန့ၣ် တၢ်ဆိၣ်ဝါအိၣ်ဖံးထူ အဆံးဖိန့ၣ်တၢ်ဆိၣ်ဝါ အဒိၣ်တဂၤန့ၣ်တၢ်ဆိၣ်ဂ့ၤန့ၣ်လီၤ. မ့ၢ်တၢ်ဘျုးလီၤ. မ်ယွၤဆိၣ်ဂ့ၤသုခဲလၢာ်ခဲဆ့န့ၣ်တက့ၢ်. တၢ်ဘျုး တၢ်ဘျုး ကဲ, ပစံးဘျုးဘၣ်သရၣ်ဒိၣ်မး, ဃုာ်ဒီးပကွဲမုာ်ဘၣ်စ့ၢ်ကီးပဒီပုၢ်ဝဲၢ်ဒူၣ်ဖိထၢဖိလၢဟဲဒီးရ့လိာ်မုာ်လိာ်သးဒီးပဝဲသ့ၣ်တဖၣ်လၢတနံၤညါအံၤ ခီဖျိလၢကစၢ်ယွၤဆှၢအီၤမ့ၢ်ဂ့ၤ, ခီဖျိလၢအဝဲသ့ၣ်တတိာ်ပာ်ဒီးဟဲတုၤဝဲသ့ၣ်တဖၣ်စ့ၢ်ကီး ပှၤအဆိကတၢၢ် လၢဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ်လၢခရံာ်တၢ်အိၣ်ဖှိၣ်တဖုမ့ၢ်အိၣ်ဒီး ပအဲၣ်ဒိးကွဲမုာ်ဘၣ်လၢအဝဲသ့ၣ်တဖၣ်ကဟဲဒီးဒုးသ့ၣ်ညါစ့ၢ်ကီး အဝဲသ့ၣ်လီၤဆီဒၣ်တၢ် ဒ်သိးပကမၤသကိးတၢ်ဆူညါဘၣ်တၢ်လၢခရံာ်တၢ်အိၣ်ဖှိၣ်န့ၣ်အိၣ်ဒၣ်တဖုလီၤ. ပအိၣ်ဖဲလဲၣ်ဖဲလဲၣ်ဂ့ၤ ပမ့ၢ်ဒၣ်ခရံာ်အပျဲၢ်အဘီၣ် ခရံာ်အဖိလံၤသ့ၣ်တဖၣ်အဃိန့ၣ် ပှၤအသီသံၣ်ဘှဲ လၢတမှံၤတပျီၤလၢဟဲရ့လိာ်မုာ်လိာ်သးဒီးဟဲတုၤဆိကတၢၢ်မ့ၢ်ဒီး ပကွဲမုာ်စ့ၢ်ကီးအဝဲသ့ၣ် လၢကဟဲဒီးဒုးနဲၣ်ပှၤ ဒီးကဟဲပာ်ဖျါစ့ၢ်ကီးအသးလၢပကမၤသကိးတၢ်ဆူညါလၢဘီမုၢ်ဒီးသးခုကစီၣ်တၢ်ဖံးတၢ်မၤန့ၣ်လီၤ. မတၤအိၣ်လဲၣ် သုသးကွၢ်စၢ်ကွၢ် လၢကပီၢ်ပှၤတမှံၤတပျီၤ လၢဟဲဒီးရ့လိာ်မုာ်လိာ်သးဒီးပှၤအဆိကတၢၢ် မတၤအိၣ်လဲၣ်သုသးကွၢ် လၢသုခိၣ်သုဃၢၤ လၢသုကပၤ သုထံၣ်ဒံးဧါ, တမှံၤတပျီၤအိၣ်လီၤထဲ ပဝဲပှၤသ့ၣ်ညါလီၤသးခဲလၢာ် သုသ့ၣ်ညါလီၤသုသးခဲလၢာ်ကစီဒီဧါ. မတၤအိၣ်လဲၣ် လၢလီၢ်ခံအီၤ ဟဲထီၣ်လၢတၢ်မဲာ်ညါလံ, ယဲသုဘၣ်ဒုးသ့ၣ်ညါသုသးန့ၣ် သုတဒုးသ့ၣ်ညါသုသး ပကသ့ၣ်ညါသုဧါ, ကလီၤသုကတဲလၢအံၤသုသွံၣ်ကံအီၤဒီးက ဟဲထီၣ်လၢတၢ်ကကွၢ် ယဲယမံၤမ့ၢ်စီၤစၢ်ဒိၣ်ထူနီၤ, ယတၢ်အိၣ်ဖှိၣ်အီၤဒီးစီၤထံသီလီၤ. တၢ်မ့ၢ် ယဟဲဒီးယမါ, ယမါဒီး ယလဲၤန့ၢ်ယမါလၢကၠဲးစ့ကၠံ တကုၢ်ခံတၢ်အိၣ်ဖှိၣ်. ယဲဝၤကိးယမံၤလၢနီၢ်ဖီဘျုးစိ, ယအိၣ်တၢ်လီၢ်န့ၣ် ကၠဲးစ့ကၠံမၠိ, ယတၢ်အိၣ်ဖှိၣ်မံၤန့ၣ်လၢ တကုၢ်ခံတၢ်အိၣ်ဖှိၣ်. ယဲပတၢ်အိၣ်လၢကီၢ်ပယီၤထးခီ, ဒီးဃ့ၢ်ကဒီးတုၤလၢ ကညီကီၢ်တကပၤ ကဲမတၤအိၣ်ဒ်လဲၣ်. အဝဲတၢ်လၢခရံာ်တၢ်အိၣ်ဖှိၣ်န့ၣ် မ့ၢ်ဒၣ် တၢ်ရ့လိာ်မုာ်လိာ် fellowship, ဒီးခဲကဟဲဒံး worship ပှၤ, မတၤအိၣ်ဒ်လဲၣ်. မတၤ ကွၢ်လၢသုကပၤ, ဒ်သိး သုမ့ၢ်ဟဲထီၣ်ခံဂၤခံဂၤဖိ ဒ်သိးမုၢ်ကဲနာ်က့သ့လီၤမးန့ၣ်, နာ်က့ဆိပှၤဖျီသးဒ်လီၤစဲး တမ့ၢ်ကအါပတထံၣ်န့ၣ်ကီးဘၣ်. မတၤအိၣ်ဒ်လဲၣ် တမှံၤတပျီၤ လၢဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ် ဟဲတုၤအဆိကတၢၢ်အိၣ်ဒံးဧါ. အိၣ်ဒၣ်ထဲလူရင်းသ့ၣ်တဖၣ်လၢ်, ဖဲပထံၣ်ဘၣ်ဒၣ် ပနီၢ်ဒီးပဖိမုၣ်ခံဂၤ, အဝဲသ့ၣ်ဒ်အါတက့ၢ် ပခရံာ်တၢ်အိၣ်ဖှိၣ်ဒီးဘါထုကဖၣ် တံရွှ့ၣ်လးမ့ၤ, တံရွှ့ၣ်လးမ့ၤ, အဝဲမ့ၢ်ဒၣ်ပညါ တံရွှ့ၣ်လးမ့ၤအမါသးဘိ, ပကွၢ်မနုၤလၢတၢ်ဖိကွဲးနီၤ, မ့ၢ်ပှၤကွၢ်ကဖျါလီၤသုပလိၣ်လီၤစီၤ, ဒီးအဖိမုၣ်ဖိ မ့ၢ်ဘၣ်အဖိမုၣ်နီၤ, အဖိဒိၣ်မုၣ်, အဝဲသ့ၣ် ပသ့ၣ်ညါပတံရွှ့ၣ်လးမ့ၤ, အါတက့ၢ်ဝဲပသးအံၤပူၤလီၤလ့ဖုဒီးသးအံၤငွေလမင်းလီၤ, နာ်က့အဝဲပတံရွှ့ၣ်လးမ့ၤအမါသးဘိကဲ, မ့ၢ်ဆဲးနံၤတဆဲးအသး မ့ၢ်ဝဲတသ့ၣ်ညါ ယဲယမံၤမ့ၢ်နီၢ်ဂ့ၤဂ့ၤခုၣ်လီၤ, ယအိၣ်လၢပကူတၢ်အိၣ်ဖှိၣ်န့ၣ်လီၤ. ယဲယမံၤန့ၣ် နီၢ်ဘျုးစ့, ယတၢ်အိၣ်ဖှိၣ်န့ၣ် ကိးဘ့ၣ်, ကိးဘ့ၣ်, ပတၢ်က့န့ၣ် လဲၤရှ့နၤတၢ်အိၣ်လံအိၣ်တ့ၢ်လီၤမၠးတကပၤလီၤ. ခဲမတၤတမှံၤတပျီၤအိၣ်ဒ်လဲၣ်, တမှံၤတပျီၤ, ဆိဒီးပထံၣ်ဘၣ်ပမိၢ်ကၠံလၢ ဆ့ၣ်နီၤလဲၤလိာ်က့ၤ အဝဲလၢတၢ်ယၤပတံၤတကပၤ, န့ၣ် မိၢ်ကၠံသရၣ်မုၣ်လၢန့ၣ်, ပှၤကဒီးပထံၣ်ဘၣ်ဖုဖံခံဂၤ, အဝဲဒ်မ့ၢ်ဒၣ်ပမင်းသားမင်းသမီးခံဂၤလီၤ. 96 နံၣ်တဂၤ, 85 နံၣ်တဂၤ ဟဲဘါယွၤအစိၣ်ဒွဲ ခဲခရံာ်ဖိယိၤကီၢ်ဖိနွံပှၤကမၣ်န့ၣ်ဆူၣ်အဝဲသ့ၣ်, တပျဲးနီတဘျီ, ဒီးနကွၢ်န့ၣ် တဲတဲဆှီဆှီ အဃိပဝဲသ့ၣ်တဖၣ် တဘျီဘျီပကိးလၢခိၣ်သးဃံစါ, ကိးအဖုဖံ 96 နံၣ် ဟဲဘါယွၤ တပျဲးနီတဘျီ အံၤမ့ၢ်တၢ်စံးဖးလၢခရံာ်တၢ် ဟးမၤလၢဖုစီၤပီ, ဟးမၤလၢအသီဖိ အဖုဒီးအဖံခံဂၤ, နဒ်လဲၣ်လဲၣ် တနံၤညါအံၤ ပသးခုပအိၣ်ဒီးပခိၣ်နၢ်သ့ၣ်တဖၣ်န့ၣ်လီၤ. ကဲတမှံၤတပျီၤအဂၤအိၣ်ဒံးဧါ. ညီဝဲတနီၤနီၤဂၤယတသ့ၣ်ညါဘၣ်, နာ်က့သ့ၣ်ညါယၤယၤ ယတဲတဘၣ် ဟဲထီၣ်တဲတနီတမံၤ, အိၣ်ဒံးဧါ, ကဲ, မ့ၢ်တအိၣ်လၢၤဘၣ်ဒီး ပဝဲသ့ၣ်တဖၣ် ပကဂဲၤဆၢထၢၣ်သကိးကိးဂၤဒဲး, လၢပဒီပုၢ်ဝဲၢ်သ့ၣ်တဖၣ်လၢဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ်အံၤ ပကတူၢ်လိာ်သကိးအီၤ လၢခရံာ်တၢ်အိၣ်ဖှိၣ်ကစၢ်အဝဲသ့ၣ်ဒ်ကဟံးစုကွၢ်မဲာ်အီၤန့ၣ်လီၤ. ပကသးဝံၣ်အဲၣ်နၤလၢကစၢ်ခရံာ်တၢ်အဲၣ်, တၢ်တဘျီဒု ပကသးဝံၣ်စံးထီၣ်ပတြၢၤ, ခံဘျီတဘျီန့ၣ် ပဝဲသ့ၣ်တဖၣ် ပကဟံးစုကွၢ်မဲာ်လိာ်ပသးလၢပဝဲသ့ၣ်တဖၣ် ပဆ့ၣ်နီၤသကိးခံဆ့ၣ်နီၤတဖျၢၣ်ဃီ, တနီၤနီၤပတသ့ၣ်ညါလီၤပသး, ဒီးဘၣ်သ့ၣ်သ့ၣ်တဟံးစုကွၢ်မဲာ်လိာ်ပသးကအိၣ်ဒံး, မ့ၢ်လၢစီၤမိၤစိမိၤကိၣ်ဒံး, ကဟံးစုကွၢ်မဲာ်လၢခရံာ်တၢ်အိၣ်ဖှိၣ်ကစၢ်န့ၣ်လီၤ. ကဲ, ယအဲၣ်နၤလၢကစၢ်ခရံာ်တၢ်အဲၣ်. လၢသူၣ်လၢသးစံးထီၣ်ပတြၢၤသကိးကစၢ်ယွၤ. ယအဲၣ်နၤလၢကစၢ်ခရံာ်တၢ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနပူၤ ယွၤလၢပဘီဖး, ယအဲၣ်နၤလၢကစၢ်ခရံာ်အတၢ်အဲၣ်. သီတဘျီပကဟံးစုကွၢ်မဲာ်လိာ်သး, ယအဲၣ် စံးဘျုးဘၣ် ခိၣ်နၢ် မိၢ်ပၢ်သရၣ်သမါဒီးပုၢ်ဒ့သ့ၣ်တဖၣ် လၢအဝဲသ့ၣ်လဲၤဖျီသးလၢ တၢ်လီၢ်အယံၤ, ဘၣ်ဆၣ်မ့ၢ်လီၤပျဲၢ်ဘီလီၤ, ဒီးဟဲက့ၤ ဒီးဒုးနဲၣ်ပှၤ, ဟဲက့ၤကွၢ်ပှၤ, ဃုာ်ဒီးအမါသးဘိ ပစံးဘျုးဘၣ်အီၤဒိၣ်မး လၢပကမၤသကိးတၢ်ဆူညါ လၢဘီမုၢ်ဒီးသးခုကစီၣ်တၢ်ဖံးတၢ်မၤန့ၣ်လီၤ. တကးဒံးဘၣ် ပအဲၣ်ဒိးဘိးဘၣ်သ့ၣ်ညါစ့ၢ်ကီးဝဲဒၣ် ပအိၣ်ဒီး ပဝဲၢ် Doctor ပဝဲဒ်လံာ်စီဆှံကၠိဒ်ပကိးဒၣ်ပၢ်စီ လၢအမ့ၢ်ဒၣ် သရၣ် Doctor Solomon အိၣ်ဖ့ၣ်ထူ လၢတနွံအံၤက့ၤခီအံၤဒီးပှၤကစၢ်ကလုၢ်ကထါ လၢပဝဲသ့ၣ်တဖၣ် မုၢ်နံၤလီၤဆီအံၤအဃိန့ၣ် ပသးခု, ဒီးပစံးဘျုးဘၣ်ကစၢ်ယွၤ ဒီးပစံးဘျုးဘၣ်အီၤဒိၣ်မးစ့ၢ်ကီးန့ၣ်လီၤ. တကးဒံးဘၣ် တနံၤအံၤပအိၣ်စ့ၢ်ကီးဒီး ပသူၣ်စၢ်သးဘီၣ်သ့ၣ်တဖၣ်လၢကတီခိၣ်ရိၣ်မဲပှၤ လၢတၢ်ဘူၣ်တၢ်ဘါတဘျီအံၤ ဒ်မ့ၢ်ဒၣ်တလဲၤဆၢကြၢးအမုၢ်နံၤအသိးန့ၣ် စးထီၣ်လၢသးစၢ်တၢ်အိၣ်ဖှိၣ်သရၣ် ဃုာ်ဒီးတနံၤအံၤပှၤလၢကမၤသကိးတၢ်သးစၢ်အဆံးဖိသ့ၣ်တဖၣ်မ့ၢ်ဂ့ၤ, သးစၢ်လၢအဒိၣ်ထီၣ်တစဲးမ့ၢ်ဂ့ၤခဲလၢာ် ဃုာ်ဒီးဖိဆံးသ့ၣ်တဖၣ် လၢခဲက Children's Corner ဒီးပှၤလၢကမၤသကိးတၢ်န့ၣ်လီၤ. ပအိၣ်ဒီးဟါခီဆံးတၢ်ဘူၣ်တၢ်ဘါစ့ၢ်ကီး မ့ၢ်ဒၣ်ပပၢ်စီဝဲဒၣ်က့ၤခီဟ့ၣ်နီၤပှၤကစၢ်ကလုၢ်ကထါလီၤ. ပသးခုဒီးကွဲမုာ်စ့ၢ်ကီး ဒူၣ်ဖိထၢဖိကိးဒံနီၢ်ဂၤဒဲး တကးဒံးဘၣ်ပအိၣ်ဒီးပၢ်တၢ်မၤလိကစၢ်ကလုၢ်ကထါန့ၣ်လီၤ. ကိးဘျီဒဲးဒ်န့ၣ် ပဝဲသ့ၣ်တဖၣ် မ့မ့ၢ်လၢပၢ်အတၢ်မၤလိလံာ်စီဆှံန့ၣ် မ့မ့ၢ်ဘၣ်တဂၢၢ်ဒီးတၢ်သံတၢ်ပှၢ်ဒ်န့ၣ် ပဝဲပၢ်သ့ၣ်တဖၣ် automatic ပတၢ်ဆ့ လၢပှၤစူးကွံာ်သးဆံးန့ၣ်လီၤ. ဘၣ်ဆၣ်တနွံညါအံၤန့ၣ် ပအိၣ်လၢပသရၣ်မုၣ်စၢ်လါမုၣ်အၡ့ လၢကမၤလိလံာ်စီဆှံလၢပၢ်သ့ၣ်တဖၣ်အဂီၢ်ဒီးသရၣ်စူးပြိတိာ် အဝဲဟဲက့ၤဟးအိၣ်သကိးဘၣ်အဖၢဒီး က့ၤခီဟ့ၣ်နီၤပၢ်သ့ၣ်တဖၣ်လီၤ. မ့မ့ၢ်လၢပဖုဖိကစၢ်ပၢ် လၢကစၢ်ယွၤကိးက့ၤအီၤမူအကၢၢ်န့ၣ် အဝဲသ့ၣ်တဖၣ်အဟံၣ်န့ၣ် ပဝဲတနီၤဒ်ပကလဲၤဒီး ပဃ့ကညးဘၣ်လၢပိာ်မုၣ်ကရၢခိၣ်နၢ်သ့ၣ်တဖၣ် ကတီခိၣ်ရိၣ်မဲပှၤလၢကမၤက့ၤ 5 နၣ်ရံၣ် တၢ်မၤမုာ်တၢ်ဘူၣ်တၢ်ဘါလၢပဖုဖိကစၢ်ပၢ်အဟံၣ်န့ၣ်တက့ၢ်န့ၣ် မ့ၢ်တၢ်လၢပအဲၣ်ဒိး ဒုးသ့ၣ်ညါစ့ၢ်ကီးဝဲဒၣ်န့ၣ်လီၤ. ဒီးပသးအိၣ်ဘိးဘၣ်သ့ၣ်ညါစ့ၢ်ကီးဝဲဒၣ် နွံလၢကဟဲမုၢ် 5 နံၤန့ၣ် ပဝဲဒၣ်ဒီးလါ February အဆိကတၢၢ်တနွံ တၢ်ဒုၣ်တၢ်အီၣ်တၢ်ထုကဖၣ်စးလၢဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ် ဒီးပှၤလၢက့ၤပှၤ lecture တၢဒ်မ့ၢ်ဒၣ်ပဝဲၢ်ခွါသရၣ်ထွန်းအောင် လၢမ့ၢ်ဝဲဒၣ် ဗန်းမော် လၢထံခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်သရၣ်သဃဲ မ့မ့ၢ် lecture ခံဂၤတဂၤန့ၣ် ပှၤလၢက့ၤအီၤဒ်မ့ၢ်သရၣ်မုၣ် Esther လၢအဝဲဒၣ် က့ၤခီဟ့ၣ်နီၤပှၤအဃိန့ၣ် ပကွဲမုာ်ဘၣ်စ့ၢ်ကီး ပှၤကိးဂၤဒဲးမုၢ် 5 နံၤ လၢနွံလၢကဟဲအံၤန့ၣ် နွံသီန့ၣ် ပအိၣ်ဒီးတၢ်ဒုၣ်တၢ်အီၣ် တၢ်ထုကဖၣ်လၢလါအဆိကတၢၢ်တနွံ မ့ၢ်ကွဲမုာ်ပှၤကိးဂၤဒဲးစ့ၢ်ကီးန့ၣ်လီၤ. သးအိၣ်ဘိးဘၣ်သ့ၣ်ညါဒီးဘါထုကဖၣ်စ့ၢ်ကီး ခရံာ်တၢ်အိၣ်ဖှိၣ်တဖုအံၤ လါ March 1 တနွံ လၢအမ့ၢ် 2 သီန့ၣ် 1 တသီန့ၣ် ပအိၣ်ဒီးပဖိမုၣ်ဖိမုၣ်ခွါခံဂၤတၢ်တ့တၢ်ဖျီအိၣ်ဝဲဒၣ်, 2 သီတသီန့ၣ်မ့ၢ်ဒၣ် ခရံာ်တၢ်အိၣ်ဖှိၣ်တဖုအံၤ တၢ်အိၣ်ဖှိၣ်ပှဲၤထီၣ် 23 ဝီတဝီလၢကစၢ်ယွၤအတၢ်ဆှၢပှၤအဃိလီၤ. ပအိၣ်စ့ၢ်ကီးဒီးသရၣ်မုၣ်မၠီမၠးဖီဒီးပတံၤဘီ လၢအမ့ၢ်တံၤဘီမုၢ်သ့ၣ်တဖၣ်လၢအဝဲသ့ၣ်ကဟဲအိၣ်သကိးပှၤ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်န့ၣ်တက့ၢ်. တကးဒံးဘၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီး အခဲအံၤ တနံၤညါအံၤလီၤလီၤဆီဆီလၢလၢၢ်ဒိၣ် ကီၢ်ဆီထံလံာ်စီဆှံကၠိပျၢ် တၢ်ဟ့ၣ်လီၤက့ၤဝဲဒၣ်ဖိသ့ၣ်တဖၣ်လၢအမ့ၢ်ဒၣ် လံာ်အုၣ်သးသ့ၣ်တဖၣ်လီၤ. ဘါထုကဖၣ်လၢတၢ်ခဲလၢာ်ကလဲၤသးဘၣ်လီၤဘၣ်စးဒီးပသ့ၣ်ညါ ကၠိသ့ၣ်တဖၣ်ကပျၢ်တဖျၢၣ်ဒီးတဖျၢၣ်န့ၣ် အဆၢဘူးထီၣ်ဘူးထီၣ် ပှၤကညီဘျၢထံ ခွ့ရှဲၣ်မ့ၢ်ဂ့ၤ ဃုာ်ဒီးကီၢ်ပယီၤစၢဖှိၣ် MICT MIT သ့ၣ်တဖၣ် ပဖိသ့ၣ်တဖၣ်လၢကဖျိထီၣ်ဒီးလၢ ဟီမုၢ်ရှဲၣ်ကၠိသ့ၣ်တဖၣ်လၢကီၢ်ကၠိသ့ၣ်တဖၣ်ခဲလၢာ် သ့ၣ်နီၣ်ဘါထုကဖၣ်လၢလံာ်စီဆှံကၠိ မိၢ်လံာ်စီဆှံကၠိသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပကသ့ၣ်နီၣ်ဘါထုကဖၣ်လၢတနံၤအံၤဖိခွါ Jeffrey Say လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဒ်န့ၣ်အသိး ပအိၣ်စ့ၢ်ကီးဒီးပဖိခွါလၢမ့ၢ်ယွၤဟ့ၣ်သါ လၢတနံၤအံၤပှဲၤထီၣ် 8 နံၣ် ကသ့ၣ်နီၣ်ဘါထုကဖၣ်ဆၢဂ့ၤစ့ၢ်ကီးလၢအဝဲဒၣ်အဂီၢ်, ဒီးဒူၣ်ဖိထၢဖိလၢချုးန့ၢ်နံၣ်စံးဘျုး တၢ်စံးဘျုးစံးဖှိၣ်သ့ၣ်တဖၣ်စ့ၢ်ကီး သ့ၣ်နီၣ်ဘါထုကဖၣ်လၢအဂီၢ်ကိးဂၤဒဲးန့ၣ်တက့ၢ်. တနံၤအံၤပဒီပုၢ်ဝဲၢ်လၢဟဲလၢအဘူး, ဒီပုၢ်ဝဲၢ်လၢဟဲလၢအယံၤ, လၢဟဲရ့လိာ်မုာ်သးကိးဂၤဒဲး မုၢ်ဆါခီတၢ်ဘူၣ်တၢ်ဘါအံၤဝံၤန့ၣ် ပအိၣ်စ့ၢ်ကီးဒီးနီၢ်ခိတၢ်ကတဲာ်ကတီၤ လၢပဝဲသ့ၣ်တဖၣ် ပကဟံးန့ၢ်စ့ၢ်ကီးတၢ်ကတဲာ်ကတီၤမ့ၢ်ဝံၤမး ပဝဲသ့ၣ်တဖၣ်ပကလီၤဖးလိာ်သကိးပသးန့ၣ် မ့ၢ်တၢ်လၢပအဲၣ်ဒိး ဘိးဘၣ်သ့ၣ်ညါဒီးကွဲမုာ်စ့ၢ်ကီးပှၤကိးဂၤဒဲး လၢမုၢ်ဆါခီတၢ်ဘါအံၤဝံၤ တၢ်တူၢ်လိာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်အဂၤတခါလၢပကသ့ၣ်နီၣ်ဘါထုကဖၣ်ဒ်န့ၣ် မ့ၢ်ဒၣ် သၢနွံတနွံ တလါညါအံၤပအိၣ်ဒီးတီဘျီကၠိ တၢ်ပျၢ်ကၠိလီၤ. ဘါထုကဖၣ်လၢဖိဆံးတဖၣ်ကိၣ်ဆူၣ်ချ့ တကးဒံးဘၣ်သင်္ကြန်တွင်းန့ၣ် ပအိၣ်စ့ၢ်ကီးဒီး Children's Camp လီၤဆီဒၣ်တၢ်ဖိသ့ၣ်တဖၣ်အံၤအဂီၢ် လၢတၢ်ရဲၣ်တၢ်ကျဲၤလီၤလီၤဆီဆီအဃိန့ၣ် ပပာ်ထုကဖၣ်ဆိလၢတၢ်ဂ့ၢ်သ့ၣ်တဖၣ်အံၤန့ၣ်တက့ၢ်. မံကွၢ်ဝဲဒၣ် လၢပတၢ်ဘါယွၤကၠိလီၢ်ခံ ပဘှီထီၣ်ဝဲဒၣ်တၢ်သူၣ်ထီၣ် တမ့ၢ်လၢအဒိၣ်ဘၣ်, မ့ၢ်ဒၣ် ပတမှံၤတပျီၤလၢဟဲဘူၣ်သကိးဘါသကိးယွၤ တနီၤနီၤ ဟဲဝဲဒၣ် အိၣ်ဒီးက့ၢ်ဂ့ၤဂီၤဂ့ၤအသိးန့ၣ်, ပဖိပလံၤလၢဟဲဘါသကိးယွၤဒီး wheelchair သ့ၣ်တဖၣ်မ့ၢ်ဂ့ၤ, လၢအထူၣ်ပျၢ်တၡိၣ်သ့ၣ်တဖၣ်အဂီၢ် ပဘှီထီၣ်န့ၢ်ဝဲဒၣ် တမ့ၢ်လၢတၢ်အဂၤဘၣ် မ့ၢ်ဒၣ်တၢ်ဟးလီၤသၢခါ လၢတၢ်လီၢ်ခံဖိဖဲအံၤ ပကသ့ၣ်နီၣ်ဘါထုကဖၣ်ဒီးပှၤလၢဘှီသကိးတၢ် ဒီးမ့ၢ်လဲၤကွၢ်လၢလူၢ်သီၣ်ဖီဒ့န့ၣ် အိၣ်စ့ၢ်ကီးဒီး တၢ်ဖီအီၣ်လၢပဖိပလံၤလၢဟီၣ်ခိၣ်ဒူသ့ၣ်တဖၣ် ပှၤဖီတၢ်သ့ၣ်တဖၣ် မၤဂ့ၤထီၣ်က့ၤဝဲဒၣ် တၢ်လုၢ် တၢ်ဒုးလီၢ်ခိၣ်ဒူဖိအံၤ ပကသ့ၣ်နီၣ်ဘါထုကဖၣ်စ့ၢ်ကီး ဒီးတကးဒံးဘၣ် အခဲအံၤလၢပတၢ်သွၣ်ခိၣ်န့ၣ် ပဖိးပှဲၤက့ၤဟီၣ်ခိၣ် ဒီးဘၣ်ဘှီက့ၤဝဲဒၣ် မြောင်း သ့ၣ်တဖၣ်အံၤအိၣ်ဝဲဒၣ်အဃိန့ၣ် ပသ့ၣ်နီၣ်ဘါထုကဖၣ် လၢတၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ကမၤကတၢ်မၤမုာ်တၢ်ဘူၣ်တၢ်ဘါ မ့ၢ်သ့ ပဝဲသ့ၣ်တဖၣ် ပကလဲၤသ့ၣ်တဖၣ် ပကလဲၤတၢ်ဒီးသိလ့ၣ်လီၤ. ပဃ့ကညးဃာ် လၢပဝဲခွါကိၣ်ၡ့ၣ်အံၤ ကဆှၢဒၣ်ပဝဲလၢသိလ့ၣ်လီၤ. မ့မ့ၢ်လၢ cycle ပှၤလၢအယ့နံသ့ၣ်တဖၣ်ဒီးအဟံၣ်ဘူးဒုလဲၤသ့သၢ ပဝဲလၢအယံၤသ့ၣ်တဖၣ် ပအဲၣ်ဒိးလၢပကလဲၤတဖျၢၣ်ဃီ ဒ်သိးသိး အဂ့ၢ်ဒ်လဲၣ် ပတၢ်အိၣ်သးဒ်ပသ့ၣ်ညါကိးဂၤဒဲးလီၤ. မုၢ်မံတခံပသ့ၣ်နာ်က့ ပမ့ၢ်သ့ပကလဲၤတၢ်လီၤလၢသိလ့ၣ် ဒီးပကလဲၤတၢ်လၢတကရူၢ်ဃီဆိၣ် မ့ၢ်တၢ်တခါလၢ ကပိာ် safe တစဲးအဃိန့ၣ် ကမၤကတၢ်မၤမုာ်တၢ်ဘူၣ်တၢ်ဘါ ပကဟဲဆူၣ်ဒၣ်ဖဲခဲလၢာ် ဒီးပကလဲၤသကိးလၢသိလ့ၣ်န့ၣ် မ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ တနံၤအံၤကစၢ်ဖိမုၣ်ခွါကိးဒံနီၢ်ဂၤဒဲး ဃုာ်ဒီးတနံၤအံၤ သူၣ်စၢ်သးဘီၣ်လၢချုးန့ၢ်ဒၣ်ကျဲးစၢးကရၢမုၢ်နံၤ ဒီးယွၤအပှၤမုၣ်လၢဘူၣ်သကိးဘါသကိးတၢ်လၢ Zoom meeting အပူၤ လၢသရိာ်စိမိပူၤ ဒီးလၢ line ဖီခိၣ်လၢ YouTube သ့ၣ်တဖၣ်ကိးဒံနီၢ်ဂၤဒဲး အလိၤထူထူတီတီန့ၣ်တက့ၢ်. န့ၣ်မ့ၢ်ပတၢ်ဆၢဂ့ၤ ဒီးမ့ၢ်ပတၢ်စံးဘျုး ဒီးမ့ၢ်စ့ၢ်ကီးတၢ်ထုကဖၣ်ဂ့ၤလၢပပာ်ဖျါထီၣ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ. ဒ်န့ၣ်အသိးလီၤ. ပအိၣ်ဒီးအလံာ်တၢ်စံးဘျုးတဘ့ၣ်လၢမ့ၢ်ဝဲဒၣ်ပဝဲသရၣ် Johnny ထူ ဒီးပဝဲမုၢ်သရၣ်မုၣ်လ့တီထူသ့ၣ်တဖၣ် အဝဲသ့ၣ် အိၣ်ဖျဲၣ်ဆံးစၢ်ထီၣ်ဘၣ်ဝဲ ဖိမုၣ်ဖိဂ့ၤဂ့ၤဘၣ်ဘၣ် ဒီးတၢ်ခဲလၢာ်ခဲဆ့ဘၣ်လီၤဘၣ်စးအဃိန့ၣ် စံးဘျုးစံးဖှိၣ်ဝဲဒၣ်ပခရံာ်တၢ်အိၣ်ဖှိၣ်အဃိဒီး ပသးခုဒိၣ်မး ဒီးပဆၢဂ့ၤဆၢဝါ ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီးဒံး လၢပဝဲသရၣ်သရၣ်မုၣ် ဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးခဲအံၤဒုးပကလဲၤဆူဖိသၣ်သနၢၣ် တၢ်ရဲၣ်တၢ်ကျဲၤသ့ၣ်တဖၣ် တနံၤညါအံၤလၢ ဖိသၣ်သနၢၣ်န့ၣ်ဒီးပှၤလၢကတဲန့ၢ်ပှၤတၢ်တဲမ့ၢ်ဝဲဒၣ် ဖိမုၣ်နီၢ် Jimmy Rose လ့ဖီ, ဒီးပှၤလၢကရူးန့ၢ်ပှၤကစၢ်ကလုၢ်ကထါလံာ်စီဆှံအဆၢသ့ၣ်တဖၣ် မ့ၢ်ဝဲဒၣ် ဖိမုၣ်နီၢ် Kevin မူ, နီၢ် Hillary စၢ်ဆဲးဆၢ, ဒီးနီၢ်အဲၣ်နီစၢ်မူ, နီၢ်ဇူဖီ, နီၢ်ဝါၡ်တံ, ဒီးဖိမုၣ်နီၢ်ထံဆၢသီသ့ၣ်တဖၣ် အဝဲသ့ၣ်ကရူးန့ၢ်ပှၤကစၢ်ကလုၢ်ကထါလံာ်စီဆှံအဆၢမ့ၢ်ဝံၤဒီး ကပိာ်ထွဲထီၣ်အခံလၢ ဖိသၣ်သ့ၣ်တဖၣ်ပာ်ဖှိၣ်တၢ်သးဝံၣ်တယုၢ်ဝံၤအလီၢ်ခံန့ၣ် ပပုၢ်ဒ့မုၣ် အဲၣ်အူအူစ့ ကဘါထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါသ့ၣ်တဖၣ်လၢတၢ်ထုကဖၣ်ဆၢဂ့ၤစ့ၢ်ကီးန့ၣ်လီၤ. ခဲအံၤဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ ထွံၣ်ဟီၣ်ခိၣ်လၢအသူၣ်လီသးလီတၢ်တဒုန့ၣ်လီၤ. တၢ်စံးဝဲတဘျီ ထွံၣ်ဟီၣ်ခိၣ်အိၣ်ဝဲဒၣ်တဒုန့ၣ်လီၤ. ဘၣ်တနံၤန့ၣ် အဝဲထံၣ်ဝဲတၢ်ညၣ်တကျိၤဒံးဒီး ဒီးအဝဲလဲၤသီၣ်ဆူထံကျိကီၢ်ပူၤဒီး ဒ်သိးကအီၣ်ဘၣ်တၢ်ညၣ်န့ၣ်လီၤ. ဖဲန့ၣ်အဆၢကတီၢ်ဂၤ ကွၢ်လီၤလၢထံကျါကါ ထံန့ၣ်အကဒုဟဲထီၣ်လၢတၢ်ညၣ်တလိၤန့ၣ်လီၤ. ဖဲန့ၣ်အဆၢကတီၢ်ဂၤ ထွံၣ်ဟီၣ်ခိၣ်အဂၤ အိၣ်တဒု, ဒီးအဝဲသးလီတၢ်ညၣ်တလိၤန့ၣ်လီၤ. ဖဲန့ၣ်တၢ်လၢဝဲတၢ်ညၣ်တလိၤန့ၣ်ဒီး အါထီၣ်အကိာ်ဒီး တၢ်ညၣ်တလိၤန့ၣ်လီၤတဲာ်လၢထံကျါန့ၣ်လီၤ. တၢ်ဘျုး. တၢ် တမၤလိလၢ ပှၤသူၣ်လီသးလီတၢ်အါန့ၣ် တဂ့ၤဘၣ်လီၤ. ကတိၤဒိအဆၢဒိၣ် 28 အဆၢဖိ 25. မ့ၢ်ပှၤလၢအသူၣ်လီတၢ်န့ၣ် ထိၣ်ဂဲၤတၢ်အ့ၣ်လိာ်ဆိးက့လိာ်လီၤ. မ့မ့ၢ်ပှၤလၢတန့ၢ်သးလၢယွၤန့ၣ် ကဘီၣ်ထီၣ်ညီထီၣ်န့ၣ်လီၤ. တၢ်ဘျုး. ကတိၤဒိအဆၢဒိၣ် 22 အဆၢဖိ 4. တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ်ထူးတၢ်တီၤ တၢ်လၤကပီၤဒီးတၢ်မူန့ၣ်လီၤ. ယိၤၡူ အဆၢဒိၣ် 1 အဆၢဖိ 9. ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. စံးဆၢတၢ်မုာ်မုာ်န့ၣ် ဘိးဃာ်ကွံာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ထုးဝဲတၢ်သးထီၣ်လီၤ. ကတိၤဒိအဆၢဒိၣ် 15 အဆၢဖိ 1. လၢနပတၢ်ခဲလၢာ်အဖီခိၣ်န့ၣ် ပၢၢ်နသးတက့ၢ်. အဂ့ၢ်ဒ်အံၤ, တၢ်မူထီၣ်ပလၢအပူၤလီၤ. ကတိၤဒိအဆၢဒိၣ် 4 အဆၢဖိ 23. ပှၤလၢအဃုထၢအမံၤဂ့ၤအသးဂ့ၤန့ၣ် အလီၢ်အိၣ်ဒိၣ်န့ၢ်တၢ်ထူးဒိၣ်တၢ်တီၤအါတက့ၢ်လီၤ. ဒီးတၢ်အဲၣ်ဂ့ၤန့ၣ် ကျိၣ်ဧိၤစ့ဧိၤဒီးထံဧိၤလွဲဧိၤတက့ၢ်လီၤ. ကတိၤဒိအဆၢဒိၣ် 22 အဆၢဖိ 1. တန့ၢ်နသးလၢယွၤလၢနသးဒီဖျၢၣ်အံၤတက့ၢ်. ဒီးသုတတန့ၢ်နသးလၢနတၢ်ကူၣ်တၢ်ဆးဒၣ်န့ၣ်တဂ့ၤ. သ့ၣ်ညါယွၤလၢနကဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. ကတိၤဒိအဆၢဒိၣ် 3 အဆၢဖိ 5, 6. ဘါထုကဖၣ်, ပှၤစီဆှံယွၤဧၢ, တၢ်ဘျုးဒိၣ်မး ဘူးကတၢၢ် 6 နံၣ် 6 သီတၢ်အိၣ်မူ စီၤသးဝဲအဆှၢခီဖျိပှၤ တသီဘၣ်တသီ ပလဲၤပက့ၤ ဖံးမၤပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဃိ ပစံးက့ၤနၤလၢတၢ်ဘျုးဒိၣ်မး, ဒီးတနံၤညါအံၤ ပချုးန့ၢ်ဘၣ်ကဒီး ကစၢ်သးဘိယွၤမၤနၢၤတၢ်သံ ဒီးဂဲၤဆၢထၢၣ်သမူထီၣ်က့ၤ မုၢ်နံၤသီကဒီးတနံၤအဃိ စံးက့ၤနၤလၢတၢ်ဘျုးဒိၣ်မး, မ်ပၢ်မံၤကဒိးဘၣ်တၢ်စံးထီၣ်ပတြၢၤ, မ်ပၢ်မံၤကဒိးဘၣ်တၢ်လၤတၢ်ကပီၤအစိၤစိၤဃၣ်ဃၣ်ဒီးတုၤလၢတၢ်လၢတၢ်ပှဲၤတက့ၢ်. ပၢ်စီဆှံယွၤဧၢ, ပဟဲဒီးပာ်ဖှိၣ်ထီၣ်သကိးပသးလၢ နတၢ်လုၢ်ဟံၣ်စီဆှံတဖျၢၣ်ညါအံၤအပူၤ, ပနၢ်ဟူဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ် ဒီးလီၤလီၤဆီဆီဒၣ်တၢ် ခဲအံၤလၢပမဲာ်ညါန့ၣ် ပထံၣ်ဘၣ်ပုၢ်ဆံးသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်, မ့ၢ်ပှၤသ့ၣ်တဖၣ်လၢမၤလၤကပီၤနၤ, ဒီးတကတီၢ်ညါအံၤစ့ၢ်ကီး ပသးအိၣ်ဃ့ထီၣ်ကဒီးတၢ်လၢပုၢ်ဆံးသ့ၣ်တဖၣ်အံၤအဂီၢ်, တၢ်ဆိကတၢၢ်နကပျၢ်ဘၣ်ယတၢ်ဂံၢ်စၢ်, ဒီးနကတူၢ်လိာ်ကနၣ်ဘၣ်ယတၢ်ထုကဖၣ် လၢမုၢ်ဆါဒီးကတီၢ်နၣ်ရံၣ်တက့ၢ်. ပၢ်စီဆှံယွၤဧၢ, ပသးအိၣ်ဃ့ထီၣ်တၢ်လၢပုၢ်ဆံးသ့ၣ်တဖၣ်အံၤ, ပုၢ်ဆံးသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါ, မ့ၢ်ပှၤသ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်, မ့ၢ်ပှၤသ့ၣ်တဖၣ် လၢတၢ်လၢ်ဖိလၢအအိၣ်ဒီးအီၤန့ၣ် တခူၣ်လီၤဝဲဘၣ်. မ့မ့ၢ်တခီ ဟ့ၣ်ဆၢဒီးမၤလၤကပီၤက့ၤ ကစၢ်သးဘိယွၤအဃိ, ပုၢ်ဆံးသ့ၣ်တဖၣ်အံၤ ကဘၣ်ဆိၣ်ဂ့ၤဆိၣ်ဝါ, ဒီးပုၢ်ဆံးသ့ၣ်တဖၣ်အံၤခဲလၢာ်ဃၣ်ဃၣ်န့ၣ် ပသ့ၣ်ညါလၢမ့ၢ်ဝဲဒၣ်ပှၤလၢအဖံးလိမၤဒိးတၢ်သ့ၣ်တဖၣ်အဃိန့ၣ် ပၢ်သးဘိယွၤဧၢ, နကဆိၣ်ဂ့ၤလၢတၢ်ဖံးလိမၤဒိးအပူၤ, ကမ့ၢ်ပှၤသ့ၣ်တဖၣ်လၢကျဲးစၢးတၢ်စုာ်စုာ်, ကမ့ၢ်ပှၤသ့ၣ်တဖၣ်လၢဖျိစိ, ကမ့ၢ်ပှၤသ့ၣ်တဖၣ်လၢ ဒိကနၣ်မိၢ်ပၢ်ခိၣ်နၢ်သရၣ်သမါအကလုၢ်, ဒီးတံၢ်ဘၣ်ဒီးပသ့ၣ်ညါဘၣ်လၢ နလါဘဲအသးလၢာ်တပၤဖဲန့ၣ်ကဘၣ်နုာ်လီၤစ့ၢ်ကီးလၢနံၣ်ကတၢၢ်တၢ်ဒိးစဲးစ့ၢ်ကီးအဃိသတးန့ၣ် ပၢ်သးဘိယွၤနကဆိၣ်ဂ့ၤ, နကဟ့ၣ်ပုၢ်ဆံးသ့ၣ်တဖၣ်လၢခိၣ်နူာ်လၢစတြံသးလၢတိၢ်န့ၢ်တၢ်ညီသးပ့ၤနီၣ်တၢ်ကီကိးဂၤဒဲး, ဒီးတုၤလၢနုာ်လီၤတၢ်သံကွၢ်စံးဆၢတဘ့ၣ်ဘၣ်တဘ့ၣ်ကဝံၤအဃံလၤ, ဒီးတုၤမ့ၢ်တၢ်ဆၢဟးထီၣ်ဒီးကမ့ၢ်ဖိသ့ၣ်တဖၣ်လၢမၤနၢၤတၢ်, မၤနၢၤလံာ်လဲၢ်မၤနၢၤအတီၤကသ့ဝဲအဂီၢ် ပၢ်သးဘိယွၤပျိးဘၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပုၢ်ဆံးသ့ၣ်တဖၣ်လၢတၢ်လီၢ်တတီၤညါအံၤ တနီၤဒုဒီးတဟဲထီၣ်ဘၣ်, လၢမိၢ်ပၢ်မိၢ်ဟုးလၢ်စ့ၢ်ကီး မ့ၢ်စ့ၢ်ကီးပုၢ်ဆံးသ့ၣ်တဖၣ် အဝဲသ့ၣ်တဖၣ်ဒုတမ့ၢ်ဒ်ပှၤမၤလိတၢ်သ့ၣ်တဖၣ်စ့ၢ်ကီးဘၣ်. အဃိန့ၣ် တနံၤဘၣ်တနံၤလၢတၢ်ဂဲၤလိာ်ခိၣ်ဂဲၤလိာ်ကွဲလၢဟံၣ်လၢဃီစ့ၢ်ကီး နကဆိၣ်ဂ့ၤအီၤ နကဒုးပူၤဖျဲးအီၤဒီးတၢ်ဘၣ်ဒိဘၣ်ထံးကလုာ်ကလုာ် ကသ့ဝဲအဂီၢ် ပၢ်သးဘိယွၤပျိးဘၣ်နတၢ်မၤစၢၤန့ၣ်လီၤ. ပုၢ်ဆံးကိးဂၤဒဲးအံၤ တနံၤညါအံၤ မ့မ့ၢ်ဖိဆံးသ့ၣ်တဖၣ်ဘၣ်ဆၣ်သနာ်က့န့ၣ်နီၢ် မုၢ်တနံၤ ကမ့ၢ်ဖိသ့ၣ်တဖၣ်လၢဒိၣ်တုာ်ခိၣ်ပှဲၤဖျိစိလၢနီၢ်ခိလၢနီၢ်သး, ဒီးလၢအဝဲသ့ၣ်တဖၣ်အဃိန့ၣ် ကမ့ၢ်က့ၤတၢ်သးခုလၢမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် ဒိၣ်ကတၢၢ် ကမ့ၢ်တၢ်သးခုလၢကစၢ်သးဘိယွၤအဂီၢ်ကသ့ဝဲအဂီၢ် ပၢ်သးဘိယွၤပျိးဘၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်မိၢ်ပၢ်ခိၣ်နၢ်သရၣ်သမါကိးဂၤဒဲး လၢဟံးစုနဲၣ်ကျဲဖိဆံးသ့ၣ်တဖၣ်, နကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်တိာ်တၢ်မုၢ်လၢ်ကစၢ်သးဘိယွၤကမၤလၢထီၣ်ပှဲၤထီၣ်န့ၢ်အီၤ, ဒီးသရၣ်မုၣ်သရၣ်သ့ၣ်တဖၣ် တၢ်ဘၣ်ထွဲခဲလၢာ်ကမ့ၢ်တၢ်ဘၣ်ထွဲလၢမုာ်ဝဲခုၣ်ဝဲ ကသ့ဝဲအဂီၢ် ပၢ်သးဘိယွၤပျိးဘၣ်နတၢ်မၤစၢၤန့ၣ်လီၤ. နဆိၣ်ဂ့ၤဆှၢခီဖျိပှၤတုၤလၢတနံၤညါအံၤအသိး, တနံၤညါအံၤဒီးပတၢ်အိၣ်မူခါဆူညါစ့ၢ်ကီး ဆှၢခီဖျိဒံးပှၤတုၤလၢတၢ်လၢတၢ်ပှဲၤ, ဒီးတကတီၢ်နၣ်ရံၣ်ညါအံၤစ့ၢ်ကီး နၣ်ရံၣ်တၢ်ဆၢကတီၢ် တၢ်ရဲၣ်တၢ်ကျဲၤလၢအအိၣ်လီၤတဲာ်သ့ၣ်တဖၣ် ပဒိးပၢဒိးအးလီၤပသးလၢနစုပူၤလီၤ. သူပှၤဘီပှၤမၤစၢၤပှၤ ပဃ့ခီဖျိနဖိခွါခရံာ်မံၤလီၤ တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. စံးဘျုးဘၣ် ဖိမုၣ်ဖိခွါကိးဂၤဒဲး လၢဟံးန့ၢ်တၢ်ဆၢကတီၢ် လၢဖိသၣ်သနၢၣ်ဃုာ်ဒီး သရၣ်သရၣ်မုၣ်သ့ၣ်တဖၣ်လၢအတီခိၣ်ရိၣ်မဲ ဒီးသိၣ်လိနဲၣ်ယုၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီး ပစံးဘျုးဘၣ်သုဒိၣ်မးန့ၣ်လီၤ. ဒီးခဲအံၤန့ၣ် ပလဲၤလၢတၢ်ဖးခီဆၢ လံာ်စီဆှံအဆၢကတီၢ်လီၤ. ပှၤလၢကတီခိၣ်ရိၣ်မဲဒုးမ့ၢ်ဝဲဒၣ် ပပုၢ်ဒ့မုၣ်န့ၢ်ဂ့ၢ်ဖီန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤန့ၣ်လီၤ. ပဖးခီဆၢသကိးလံာ်စီဆှံဖဲထါသးဝံၤအလီၢ်ခံ အနီၣ်ဂံၢ် 8. ကဖးဆိလၢလံာ်စီဆှံအလီၢ်လံ. ဒီးတၢ်ကမၤအသးလၢအလီၢ်ခံန့ၣ်, ယွၤစံးဝဲဒၣ်, ယကလူလီၤဂာ်လီၤယသးလၢကယဲၢ်တၢ်ညၣ်ခဲလၢာ်အလိၤ အိၣ်သးခွါဧၢ, လၢနဖိသးခွါအဖၢမုၢ်ဒီးသးခုတက့ၢ်, ဒီးမၤမုာ်နသးလၢနဖိသးခွါအမုၢ်နံၤအတီၢ်ပူၤတက့ၢ်. လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသး, ဖဲနကစံး, တၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးဆးဒံးအမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. ဖဲပျံၤစ့တထီၣ်တဲာ်ဒံးဘၣ်ဒီး တလၢထူတသ့ၣ်ဖးဒံးဘၣ်, ဒီးဖဲအထံဆဲးတဟးဂီၤဒံးဘၣ်လၢထံထီၣ်ပၢ, ဒီးဆဲးတဟးဂီၤဒံးဘၣ်ဖဲထံပူၤအဃၢၤဘၣ်. တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. မၤသးဒ်န့ၣ်ဒီး ယဖိဧၢ, အိၣ်ဒီးနဂံၢ်ဆူၣ်ထီၣ်နဘါဆူၣ်ထီၣ်လၢတၢ်ဘျုးတၢ်ဖှိၣ်လၢအအိၣ်လၢယ့ၣ်ၡူးခရံာ်အပူၤတက့ၢ်. နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိ, လၢပှၤနီတဂၤတဂ့ၤ, မ့မ့ၢ်မ်နကဲလၢတၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ဒီးတုၤအဟးထီၣ်ဝဲဆူကျဲပူၤဒီးပှၤတဂၤဟဲဃ့ၢ်ဆူအအိၣ်, ဒီးချံးလီၤအခီၣ်, သရၣ်လၢအဂ့ၤဧၢ, ဒ်သိးယကန့ၢ်ဘၣ်သါတၢ်မူအထူအယိာ်ဒီးယဘၣ်မၤတၢ်မနုၤတမံၤလဲၣ်. တၢ်မၤလိာ်တဖၣ်နသ့ၣ်ညါလံ, မၤသံပှၤကညီတဂ့ၤ, အဲၣ်ဘၢမါအဲၣ်ဘၢဝၤတဂ့ၤ, ဖံးတၢ်တဂ့ၤ, အုၣ်နသးကဘျံးကဘျၣ်လၢတၢ် အုၣ်နသးကဘျံးကဘျၣ်တဂ့ၤ, လီအီၣ်ပှၤဂၤအတၢ်တဂ့ၤ, ယူးယီၣ်နမိၢ်ဒီးနပၢ်တက့ၢ်လီၤ. ပကဖးသကိးဒ်သိးသိး, ဒီးယ့ၣ်ၡူးကွၢ်အီၤ, ဒီးအဲၣ်အီၤ, ဒီးစံးဘၣ်အီၤ, နတလၢတပှဲၤဘၣ်အိၣ်တမံၤလီၤ. ဖဲဒၣ်နတၢ်အိၣ်တဖၣ်န့ၣ် လဲၤဆါကွံာ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, ဒီးဟဲပိာ်ယခံတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်အဆၢကတီၢ်, ဒီးလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်အမုာ်တယုၢ်လၢ ပ senior youth သ့ၣ်တဖၣ်, သးစၢ်လၢမၤသကိးတၢ်လၢအပူၤကွံာ်သ့ၣ်တဖၣ်, အဝဲသ့ၣ်ကသးဝံၣ် ခွါယဲၢ်တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. ဒီးအဆိ ပှၤလၢကလုၢ်ထီၣ်ဆိန့ၢ်ပှၤတၢ်မၤဘူၣ် မ့ၢ်ဝဲဒၣ်ပပုၢ်ဒ့မုၣ် နီၢ်ဟ့ၣ်ဘျုးသီန့ၣ်လီၤ. ပလုၢ်ထီၣ်တၢ်မၤဘူၣ်, တၢ်အဲၣ်ပာ်သးဘိစီဆှံယွၤအိၣ်လၢမူခိၣ်, ပစံးဘျုးကစၢ်ဘျုးအဖှိၣ်ဒိၣ်မး, ကစၢ်ဟ့ၣ်ပှၤတၢ်အါမံၤအကျါ, ကစၢ်ဟ့ၣ်စ့ၢ်ကီးပှၤ တၢ်မၤဘူၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်မၤဘူၣ်ဖိသ့ၣ်တဖၣ်အံၤစ့ၢ်ကီး ကဟဲလၢကျဲအါဘိန့ၣ်လီၤ. မ့ၢ်တကဆှီဘၣ်ဒီး ကစၢ်ကသ့ဝဲမၤကဆှီ ဒီးတူၢ်လိာ်ဘၣ်အီၤလၢခရံာ်ဘီမုၢ်အတၢ်ဒိၣ်ထီၣ်လဲၤထီၣ်ထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး စုဖိလၢအဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်တက့ၢ်. ဆိၣ်ဂ့ၤဒိၣ်မးဘူး ဆိၣ်ဂ့ၤပှၤခဲလၢာ်ထဲလၢခရံာ်မူခိၣ် ပဃ့နၤဒီး ပလုၢ်ထီၣ်သကိးဒိၣ်မးဘူးဆူနအိၣ်လီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣၣ်. တၢ်ဘျုးဒိၣ်မး စံးဘျုးဘၣ် သူၣ်ဘီၣ်သးစၢ်သ့ၣ်တဖၣ်လၢ မၤတ့ၢ်တၢ်ကိးဂၤဒဲး လၢဟ့ၣ်ထီၣ် ဒီးစံးထီၣ်ပတြၢၤမၤလၤကပီၤကစၢ်ယွၤလၢအမုာ်အဃိန့ၣ်လီၤ. ဒီးဆၢကတီၢ်နၣ်ရံၣ်န့ၣ် ပကလဲၤဆူတၢ်ဖးဖျါထီၣ် ယွၤအကလုၢ်ကထါတၢ်မ့ၢ်တၢ်တီ လံာ်စီဆှံအဆၢ ဒ်တၢ်ကစီၣ်ကဟဲဝဲအသိး, ဒီးတဘျီဃီလၢတၢ်သဂၢၢ်ယွၤအကလုၢ်ကထါအဂီၢ်, ကမျၢၢ်ထါသးဝံၣ်လၢပကသးဝံၣ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ်, တနံၤညါအံၤပှၤလၢကဖးဖျါထီၣ် ပကကိးထီၣ်ထါသးဝံၣ် မ့ၢ်ဝဲဒၣ်ပပုၢ်ဒ့ခွါ စီၤ Victory န့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤ, မ့ၢ်ဝံၤဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် ပကတီခိၣ်ရိၣ်မဲသကိး လၢထါသးဝံၣ်အံၤစ့ၢ်ကီးန့ၣ်လီၤ. ပကဖးဒိကနၣ်သကိး တၢ်ကစီၣ်လၢ သရၣ်ဃုတ့ၢ်ဃာ်ဝဲန့ၣ်လီၤ. တၢတတီၢ်န့ၣ် ဖျါဝဲဖဲလံာ်ယိၤၡူအဆၢဒိၣ် 1 အဆၢဖိ 7, လံာ်ယိၤၡူအဆၢဒိၣ် 1 အဆၢဖိ 7, ဆဲးပာ်ဆူၣ်နသးဒီးတံၤထီၣ်တက့ၢ်, ဒ်သိးနကပလီၢ်နသး, ဒီးမၤတၢ်ကယဲၢ်, မၤတၢ်ဒ်ကယဲၢ်တၢ်သိၣ်တၢ်သီ လၢယခ့ယပှၤစီၤမိၤၡ့မၤလိာ်နၤန့ၣ်တက့ၢ်. ဆူထွဲမ့ၢ်ဂ့ၤ, ဆူဆူစ့ၣ်မ့ၢ်ဂ့ၤ, ဃၣ်ကပၤလၢအီၤတဂ့ၤ, ဒ်သိးဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်လီၤ. ခံတီၤတတီၤန့ၣ် ဖျါဝဲဖဲလံာ်မိၤၡ့အဆၢဒိၣ် 6 အဆၢဖိ 3 တုၤလၢ 4 န့ၣ်လီၤ. ဖဲဒၣ်ပှၤလၢအဒိးဘျၢအသးဆူယ့ၣ်ၡူးခရံာ်အပူၤ, ပဝဲဒၣ်အံၤ ပဒိးဘျၢပသးဆူအတၢ်သံအပူၤန့ၣ် သုတသ့ၣ်ညါဘၣ်ဧါ. မၤသးဒ်န့ၣ်ဒီး ပဘၣ်တၢ်ခူၣ်လီၤဃုာ်ဒီးအီၤဆူတၢ်သံအပူၤ လၢတၢ်ဘျၢအဃိ, ဒ်သိးဒ်ခရံာ်ဂဲၤဆၢထၢၣ်က့ၤလၢတၢ်သံအပူၤ လၢပၢ်အလၤကပီၤအသိးန့ၣ်, ပကလဲၤတၢ်ပဝဲဒၣ်လၢတၢ်မူအသီဒ်န့ၣ်အသိးစ့ၢ်ကီးလီၤ. အကထါသးဝံၣ်ဖဲလံာ် ထါသးဝံၣ်နီၣ်ဂံၢ် 227 စူၢ်အီၣ်နာ်အီၤ, 227 စူၢ်အီၣ်နာ်အီၤန့ၣ်လီၤ. တၢ်ဘျုးဒိၣ်မးလီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပဝဲ သရၣ် Doctor Solomon အိၣ်ဖ့ၣ်ထူအစုပူၤ လၢကဟ့ၣ်ခီဟ့ၣ်နီၤအိၣ်သကိးပှၤ လၢယွၤအကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဆိန့ၣ်စံးဘျုးဘၣ်ကစၢ်ယွၤအတၢ်ဘျုးတၢ်ဖှိၣ်လီၤ. ပမ့ၢ်တဲဝဲဒၣ် တၢ်ဘျုးတၢ်ဖှိၣ်န့ၣ် တၢ်ကတိၤအံၤန့ၣ်န့ၣ်မ့ၢ်ဒၣ် ပှၤခရံာ်ဖိအတၢ်ကတိၤလီၤ. တၢ်ဘျုးတၢ်ဖှိၣ်လၢကိၣ်လၤဝါကျိာ်န့ၣ်ဒုး ပတဲဝဲဒၣ် grace ခီပညီန့ၣ် တၢ်လၢ တမ့ၢ်လၢပဂုာ်ကျဲးစၢးအဃိဘၣ်, မ့ၢ်ဒၣ်ထဲလၢ ပမၤန့ၢ်ဘၣ်တၢ်ကလီကလီအပူၤ, ဒီးပမူဘၣ်ဝဲတၢ်သ့ၣ်တဖၣ်အဂီၢ်န့ၣ် ပဂုၢ်ထီၣ်တွးထီၣ်က့ၤဝဲစံးဘျုးစံးဖှိၣ်လီၤ. ဒီးဒ်န့ၣ်အသိး ပက့ၤကွၢ်က့ၤဝဲဒၣ် တၢ်ကတိၤအဝဲန့ၣ် ပယီၤကျိာ် ခရံာ်ဖိသ့ၣ်တဖၣ်အဂီၢ်န့ၣ် ပှၤကိးလၢ ကျေးဇူးတော် တၢ်ဘျုးတၢ်ဖှိၣ်, ဒီးပှၤလၢအတသ့ၣ်ညါယွၤသ့ၣ်တဖၣ် တနၢ်ပၢၢ်တၢ်ကတိၤအဝဲန့ၣ်ဘၣ်. လၢတၢ်န့ၣ်အဃိသတးဒီး ပယီၤအတၢ်ကတိၤနီၢ်နီၢ်န့ၣ်ဒုးန့ၣ်တအိၣ်ဘၣ်. အိၣ်ဒၣ်ထဲလၢ ပယီၤခရံာ်ဖိသ့ၣ်တဖၣ် ဒ်သိးဒီးပှၤလၢအဂီၢ်န့ၣ်ဒုးန့ၣ် ပၢ်သကိးပုၢ်သကိး ပၢ်သကိးကစၢ်ယ့ၣ်ၡူးအတၢ်ဘျုးတၢ်ဖှိၣ်သ့ၣ်တဖၣ် အဂီၢ်န့ၣ်ဒုးန့ၣ် တၢ်ကတိၤဝဲန့ၣ် သရၣ်ယူဒၤသၣ်န့ၣ် မၤလီၤဝဲန့ၢ်ဝဲဒၣ်တၢ်ကတိၤ တ့လီၤန့ၢ်ဝဲဒၣ်တၢ်ကတိၤလၢမ့ၢ် ကျေးဇူးတော် ဒီးပဝဲသ့ၣ်တဖၣ်န့ၣ် မုၢ်မဆါတနံၤ ပစံးဘျုးကစၢ်ယွၤအတၢ်ဘျုးတၢ်ဖှိၣ် မ့ၢ်ဂ့ၢ်ဒ်လဲၣ်န့ၣ် တမ့ၢ်လၢပကြၢးဝဲဘၣ်ဝဲအဃိဘၣ်. ဒီးမ့ၢ်ဝဲဒၣ်ထဲလၢကစၢ်ယွၤဟ့ၣ်ဝဲဒၣ်တၢ်ခွဲးတၢ်ယာ်အဃိဒီး မုၢ်မဆါတနံၤအံၤ ပအိၣ်ဒီးတၢ်ခွဲးတၢ်ယာ် လၢပကပူၤထီၣ်ပါထီၣ်ဘၣ်ကစၢ်ယွၤ တၢ်ပူၤထီၣ်ပါထီၣ်ဘၣ်ကစၢ်ယွၤအံၤန့ၣ်မ့ၢ် တၢ်ပူၤဖျဲးအကျဲ, တၢ်ပူၤထီၣ်ပါထီၣ်ယွၤကစၢ်ယွၤအံၤန့ၣ် မ့ၢ်တၢ်လၢအမၤလၢမၤပှဲၤပတၢ်မုၢ်လၢ်အကျဲသ့ၣ်တဖၣ်န့ၣ်လီၤ. တနံၤညါအံၤန့ၣ်မ့ၢ်ဝဲဒၣ် သးစၢ်အမုၢ်နံၤ, မၤကဲတဘျီ ပအိၣ်ဖှိၣ်လၢပှၤကညီပျၢထံခွ့ၡၢၣ်ဒီး ပတဲသကိးတၢ်, ဝဲၤကျိၤလၢသးစၢ်အမုၢ်နံၤဒီး တၢ်ယတဲက့ၤတၢ်ဝဲန့ၣ် ပကပာ်တၢ်ဒ်န့ၣ်လီၤဧါ, မ့တမ့ၢ်ပကဆီတလဲဧါဒီး လၢခံဒီးခွ့ၡၢၣ်န့ၣ်တဲဝဲဒၣ် ပကပျီက့ၤဒီး ကမ့ၢ်ဝဲဒၣ်ပှၤကညီပျၢထံခွ့ၡၢၣ်သးစၢ်မုၢ်နံၤ, သးစၢ်လၢအိၣ်လၢပှၤကညီပျၢထံခွ့ၡၢၣ်ခဲလၢာ်ခဲဆ့အမုၢ်နံၤ တမ့ၢ်ဝဲဝဲၤကျိၤတခါအဝဲန့ၣ်အမုၢ်နံၤတမ့ၢ်ဘၣ်ဘၣ်နီၤ. တၢ်န့ၣ်အဝဲန့ၣ် ပကပျီက့ၤဒီး တၢ်သ့ၣ်တဖၣ်ဒုးအိၣ်ပာ်စၢၤအဃိဒီးတနံၤညါအံၤန့ၣ် ပကပာ်ဝဲဒ်သိးဒီး မ့ၢ်ဒၣ်ပှၤကညီပျၢထံခွ့ၡၢၣ်သးစၢ်အမုၢ်နံၤ လၢန့ၣ်တဘျီန့ၣ်ဒုးန့ၣ် ပကိးတ့ၢ်အီၤ ကျဲးစၢးကရၢအမုၢ်နံၤဒီး ခီဖျိလၢတၢ်အိၣ်သးအဖီခိၣ်ဒီး တၢ်ဆီတလဲအိၣ်ထီၣ် ဒီးဒ်သိးဒီးပက focus ဝဲဒၣ် တဲဝဲဒၣ် သူၣ်ဘီၣ်သးစၢ်အဂ့ၢ်လိၤလိၤကသ့ဝဲအဂီၢ်န့ၣ် ဒီးဝဲၤကျိၤလၢသးစၢ်တၢ်ဖံးတၢ်မၤသ့ၣ်တဖၣ်အိၣ်ထီၣ်ဝဲအသိးဒီး မုၢ်တနံၤအံၤန့ၣ်မ့ၢ်ဝဲဒၣ်ပှၤကညီပျၢထံခွ့ၡၢၣ် သးစၢ်သ့ၣ်တဖၣ်အမုၢ်နံၤန့ၣ်လီၤ. ဒီးသးစၢ်သ့ၣ်တဖၣ်အမုၢ်နံၤဒီး ပကတဲသကိးယွၤကလုၢ်ကထါဒီး မုၢ်မဆါတနံၤသးစၢ်သ့ၣ်တဖၣ် မၤအသးဒ်လဲၣ်, မၤသးဒ်လဲၣ်, ဖးတၢ်သ့ၣ်တုၤယဲၢ် အခီပညီ အဝဲသ့ၣ်မၤတၢ်မနုၤလဲၣ်, how are they living, in what way that they are living, အခီပညီ ကျဲဒ်လဲၣ် အဝဲသ့ၣ်မူဝဲဒၣ်ဒ်လဲၣ်, ပလၢၢ်ဘၣ်ဝဲဒ်လဲၣ်, တၢ်ဝဲအဖီခိၣ်ပဆိကမိၣ်ဒီး လီၤဆီဆီလၢ ပလဲၤခီဖျိဘၣ်အဆၢကတီၢ်န့ၣ် ထံရူၢ်ကီၢ်သဲး အတၢ်မၤတၢ် တၢ်မၤကီမၤခဲပတၢ်အိၣ်မူန့ၣ် ပသးပ့ၤနီၣ်တသ့ဘၣ်. သးပ့ၤနီၣ်တသ့ဘၣ်. ဘၣ်ဆၣ်သနာ်က့ဒီး ယဲတၢ်လၢယၤန့ၣ်အီၤန့ၣ် အါတက့ၢ်န့ၣ် ယမ့ၢ်ကတိၤတၢ် အါတက့ၢ်န့ၣ် ယကတိၤတၢ် ဒ်ယတၢ်ထံၣ်အသိးဒီး ယတကွၢ်ခိၣ်ကွၢ်ခံကဲၣ်ဆိ ဘၣ်ဆၣ်ခဲန့ၣ် ပှၤမၤလၢ live ဖိတၢ်ဖိ video record ဖိဒီး ယကထံဃာ်တစဲးဖိ လၢပာ်ထွဲဒီး ထံရူၢ်ကီၢ်သဲးတကပၤတစဲးဖိနီၤ ဒ်လဲၣ်ဒ်လဲၣ် တၢ်န့ၣ် record အိၣ်ထီၣ်ဒီး ယဲလၢယပျံၤတၢ်တစဲး နီၤန့ၣ် record မ့ၢ်တအိၣ်ဒ် အါတက့ၢ်ယဟးပိာ်တၢ်နါစိလီၤ တၢ်ယဲအစ့ၣ်အိၣ်ဝဲဒ်န့ၣ်မ့ၢ်နီၤ ဒ်လဲၣ်ဒ်လဲၣ် မီၤစိရိၤတဖုဒီးမၤကီမၤခဲတၢ် မၤကီမၤခဲသူၣ်ဘီၣ်သးစၢ်သ့ၣ်တဖၣ်ဒီး ဒုၣ်ဒါလဲၣ်န့ၣ် ပာ်မူမူလၢသ့ၣ်တဖၣ် ဖဲန့ၣ်အဆၢကတီၢ်ဒီး ပပှၤကညီပျၢထံခွ့ၡၢၣ်သးစၢ်ဖိသ့ၣ်တဖၣ်အဂီၢ်န့ၣ် ဒီးပတၢ်မုၢ်လၢ်န့ၣ်အိၣ်မနုၤလဲၣ်. ပက့ၤကွၢ်က့ၤဒီး တနံၤညါအံၤ 2025 အဂီၢ်န့ၣ် ပှၤကညီပျၢထံခွ့ၡၢၣ်ပာ်လီၤဝဲဒၣ်တၢ်တိာ်ထူလၢမ့ၢ် ဟံးဃာ်ဂၢၢ်ကျၢၤပျၢထံခရံာ်ဖိတၢ်စူၢ်တၢ်နာ်အဖီခိၣ် ဒီးတၢ်အိၣ်ဖှိၣ်ပိာ်ထွဲထီၣ်အခံဒီး ဒီးပှၤသူၣ်ဘီၣ်သးစၢ်ဖိသ့ၣ်တဖၣ်အဂီၢ်န့ၣ်ဒုးန့ၣ် အိၣ်ဝဲဒၣ်လၢ တၢ်အိၣ်မူအိၣ်ဂဲၤဆိးကျၢၤလၢပျၢထံခရံာ်ဖိအတၢ်စူၢ်တၢ်နာ်အပူၤအဂီၢ်န့ၣ် အဝဲသ့ၣ်ပာ်လီၤဝဲအသိးဒီး တနံၤညါအံၤတၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤလီၤဝဲ ဒီးသန့ၤထီၣ်က့ၤအသးလၢမ့ၢ်ကဲ ပျၢထံခရံာ်ဖိအတၢ်စူၢ်တၢ်နာ် မိၢ်ပှၢ်ယဲၢ်ထံၣ်အဖီခိၣ်န့ၣ်လီၤ. အခီၣ်ထံးတမံၤန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် လၢထံခရံာ်ဖိတဖၣ်နာ်ဝဲလၢလံာ်စီဆှံမ့ၢ်ယွၤကလုၢ်ကထါ, မ့ၢ်တၢ်စိတၢ်ကမီၤထဲတမံၤဧိၤ ပာ်ဃာ်ဒီးတၢ်ပာ်အဂ့ၢ်လီၤန့ၣ် အဖီခိၣ်ဒီး တၢ်ဝဲန့ၣ် ပမ့ၢ်တဲလၢကိၣ်လၤဝါကျိာ်န့ၣ်မ့ၢ်ဒၣ် authority of the scripture, authority of the scripture. အခီပညီန့ၣ် လံာ်စီဆှံန့ၣ်မ့ၢ်ဒၣ်တၢ်အစိကမီၤအဒိၣ်ကတၢၢ် လၢ မုၢ်မဆါတနံၤအံၤပဝဲသ့ၣ်တဖၣ် ပတၢ်အိၣ်မူအဂီၢ်လီၤ. တၢ်ပျဲထံသ့ၣ်တဖၣ်နာ်ဝဲဒၣ်ဒ်န့ၣ်အသိးဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ် တၢ်မနုၤလဲၣ်န့ၣ် ပတၢ်မုၢ်လၢ်န့ၣ် ပတၢ်မုၢ်လၢ် ဒီးပတၢ်စိတၢ်ကမီၤအဒိၣ်ကတၢၢ်န့ၣ် တၢ်စိတၢ်ကမီၤအခိၣ်ကျၢၢ် ဒီးဒုးတၢ်လဲၣ်တၢ်ကတိၤလၢဖဲအံၤန့ၣ် ထဲတမံၤဧိၤ, တၢ်စိတၢ်ကမီၤထဲတမံၤဧိၤန့ၣ် မ့ၢ်ဒၣ်ယွၤကလုၢ်ကထါလီၤ. တနံၤအံၤသုဃ့ဧါ, တၢ်စိတၢ်ကမီၤထဲတမံၤဧိၤန့ၣ် မ့ၢ်ယွၤကလုၢ်ကထါလီၤ. အဃိဒီး တၢ်လၢယအဲၣ်ဒိးတဲဝဲဒၣ်တၢ်မနုၤလဲၣ်န့ၣ် ဖဲလၢ 2021 နံၣ် ပှၤတဂၤမၤကီမၤခဲတၢ် ပထံပကီၢ်စးထီၣ်ဖဲန့ၣ်ဒီး ယသံကွၢ်ကစၢ်ယွၤကွၢ်, ယသံကွၢ်ကစၢ်ယွၤ, ကစၢ်ယွၤတၢ်လၢယၤန့ၣ် လၢညါနီၢ်ဆံးကတဲဧါ အိၣ်ဒၣ်တမ့ၢ်လၢပှၤကဲဒိၣ်ဘၣ်, တမ့ၢ်လၢယတအိၣ်ဘူးလၢယဟံၣ်နီ, ယအိၣ်ဘူးလၢယဟံၣ်နီတဘျီဘၣ်. တၢ်န့ၣ် ယပၢ်န့ၣ် မၤတ့ၢ်တၢ်သးခုကစီၣ် မၤကွၢ်တ့ၢ်တၢ်အိၣ်ဖှိၣ် ပဒိၣ်ထီၣ်ဒီးတၢ်သးခုကစီၣ် တုၤမုၢ်မဆါနံၤပဟံၣ်တအိၣ်ဘၣ်. အဃိဒီး တၢ်အိၣ်တၢ်ဆိးမ့ၢ်ဂ့ၤ, တၢ်အီၣ်တၢ်အီသ့ၣ်တဖၣ်အဂီၢ်မ့ၢ်ဂ့ၤ, တၢ်ဖှီၣ်တၢ်ယာ်အံၤန့ၣ် တမ့ၢ်တၢ်အကီအခဲလၢယဂီၢ်ဘၣ်. ဘၣ်ဆၣ်သနာ်က့ဒီး ပှၤတတီတလိၤ ပှၤလံၣ်အီၣ်လီအီၣ်သ့ၣ်တဖၣ်အဖီလာ် နအိၣ်ဘၣ်ဝဲန့ၣ် အိၣ်တမုာ်ဘၣ် ကစၢ်ယွၤ. အဃိဒီး ဝံသးစူၤဒီးအုၣ်က့ၤခီၣ်က့ၤယၤ တၢ်န့ၣ်အဖီခိၣ်န့ၣ် ယဃ့ဘါထုကဖၣ်ဒၣ် ခံသီသၢသီ ခံသီသၢသီ, ဒီးအဖီခိၣ်န့ၣ် ယမၤန့ၢ်ဘၣ်တၢ်စံးဆၢတခါ ခီဖျိလၢထါစံးထီၣ်ပတြၢၤ အယုၢ် 23, ယွၤမ့ၢ်ယပှၤကွၢ်သိ, တၢ်န့ၣ်အဖီခိၣ်န့ၣ် ယမၤန့ၢ်က့ၤ မ့ၢ်က့ၤ ယွၤအတၢ်လီၣ်ဖျါဝံၤဒီး ကဲထီၣ်က့ၤတၢ်ထူၣ်ဖျဲးအကျဲလၢယဂီၢ်. God is my shepherd. အခီပညီန့ၣ် အဝဲလံာ်စီဆှံတတီၤအံၤန့ၣ် သိၣ်က့ၤသီက့ၤယၤဒ်လဲၣ်န့ၣ်, ယဖိခွါဧၢ, နမ့ၢ်ပှၤတဂၤလၢအနာ်ယွၤ, နမ့ၢ်ပှၤတဂၤလၢအအိၣ်မူဝဲဒၣ်လၢ ယွၤအတၢ်ဖံးတၢ်မၤအပူၤန့ၣ်လီၤ. ဒီးနဂုာ်ကျဲးစၢးပာ်ဝဲဒၣ် ယွၤအတၢ်မ့ၢ်တၢ်တီအကျဲအဃိဒီး နတမ့ၢ်ပှၤကူပှၤကညီတဂၤလၢအအိၣ်ဘၣ်ဝဲလၢဟီၣ်ခိၣ်အစီၤပၤအဖီလာ်ဘၣ်. နမ့ၢ်ပှၤကူပှၤကညီတဂၤလၢအအိၣ်ဘၣ်ဝဲဒၣ်လၢ ယၤမ့ၢ်ယွၤလၢအပၢဝဲဒၣ်ဟီၣ်ခိၣ်မူခိၣ်ခဲလၢာ်ခဲဆ့အဖီလာ်လိၤလိၤလီၤ. So အခီပညီန့ၣ် I am directly under the God administration. တမ့ၢ်မတၤအပၢဝဲဒၣ်, ယအိၣ်မူဝဲဒၣ်န့ၣ် ယအိၣ်မူလၢယွၤအတၢ်ပၢလီၤ. ယအိၣ်မူလၢယွၤအတၢ်ပၢလီၤ. တၢ်ဝဲန့ၣ်မ့ၢ်ဒၣ် တၢ်နာ်တခါလၢဟဲအိၣ်ထီၣ်လၢ God is my shepherd, ယွၤမ့ၢ်ယပှၤကွၢ်သိ. အဃိန့ၣ် သူၣ်ဘီၣ်သးစၢ်သ့ၣ်ဧၢ, တနံၤညါအံၤပဘၣ်သ့ၣ်ညါဝဲဒၣ် တၢ်စိတၢ်ကမီၤအိၣ်ထဲယွၤကလုၢ်ကထါလီၤ. တလိၣ်ပျံၤတၢ်ဘၣ်, တလိၣ်ပာ်ယိၣ်တၢ်ဘၣ်. ဖဲနလဲၤတၢ်တပူၤလၢ်လၢ်န့ၣ်, ဒီးယွၤကဒုးပိာ်ထီၣ်ညီထီၣ်နၤသပှၢ်ကတၢၢ်လီၤ. စီၤယိၤၡူးဒိးန့ၢ်က့ၤတၢ်အၢၣ်လီၤအီလီၤ ခီဖျိလၢကစၢ်ယွၤလီၤ. အဃိန့ၣ် ပဝဲသ့ၣ်တဖၣ်မုၢ်မဆါတနံၤအံၤန့ၣ် အလီၢ်အိၣ်လၢ ပကဂုာ်ကျဲးစၢး ဒိကနၣ်က့ၤယွၤကလုၢ်ကထါ, ပကဂုာ်ကျဲးစၢးဖးဝဲယွၤကလုၢ်ကထါ, ပကဂုာ်ကျဲးစၢးအိၣ်မူဒီးသူၣ်ထီၣ်က့ၤပတၢ်အိၣ်မူလၢယွၤကလုၢ်ကထါအဂီၢ်န့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် တၢ်စိတၢ်ကမီၤထဲတမံၤဧိၤန့ၣ် မ့ၢ်ထဲယွၤကလုၢ်ကထါလီၤ. နစ့ဃုထံၣ်ဃုသ့ၣ်ညါ ဒီးတၢ်အိၣ်မူအတၢ်မ့ၢ်တၢ်တီခဲလၢာ်ခဲဆ့အဖီခိၣ် နကထံၣ်ဘၣ်တၢ်စံးဆၢသပှၢ်ကတၢၢ် လၢယွၤကလုၢ်ကထါအပူၤန့ၣ် တၢ်ဝဲန့ၣ် ပသမၢအလီၢ်တအိၣ်ဘၣ်န့ၣ် ဒီးမုၢ်မဆါတနံၤ ပဝဲဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ပဘၣ်သ့ၣ်ညါဝဲလီၤ. မုၢ်မဆါတနံၤန့ၣ် ပဝဲသ့ၣ်တဖၣ် ပအိးထီၣ် line ဖီခိၣ်ဒီး မ့ၢ် social media ဖီခိၣ် ဖးကဒံဖးကဒါတၢ်, ဖးကဒံဖးကဒါတၢ်အပျီၣ်, ဖးကဒံဖးဒါ နမ့ၢ်ဖးဝဲဒၣ်အပျီၣ်ဒုး တၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်တဘျီတခီၣ်န့ၣ် နဖးဝဲဒၣ်ဒ်သိးဒီး ဒုးကဲထီၣ်က့ၤတၢ်စၢဃာ်လၢနသူၣ်ဂ့ၢ်သးကျိၤအဂီၢ်န့ၣ် မ့ၢ်တၢ်တမံၤလၢကဲထီၣ်က့ၤအကမၣ်လီၤ. အဃိဒီးတၢ်လၢယၤန့ၣ် ယဖးဝဲဒၣ် မ့ၢ်အိးထီၣ် computer န့ၣ်, နီၢ်နီၢ်န့ၣ် ယအိးထီၣ် computer အဆိကတၢၢ်န့ၣ် အိၣ်ဒၣ်ဒ်သိးဒီး ယကဖးလံာ်ဖးလဲၢ်ဒီး ယကကွဲးလံာ်ကွဲးလဲၢ် ဒီးယကမၤ research ဝဲလီၤ. ဘၣ်ဆၣ် ဖးတဘျီဃီဒီး လဲၤတုၤလၢယစုန့ၣ် automatic လဲၤတုၤလၢ line ဖီခိၣ် ဟးမၤလၢ Google ဖီခိၣ်ဒီး ဟးကွၢ်ဝဲဒၣ်တၢ်ကစီၣ်သ့ၣ်တဖၣ်, တၢ်ကစီၣ်သ့ၣ်တဖၣ်ဝံၤဒီး သူၣ်ဒိၣ်သးဖျိး, သူၣ်ဒိၣ်သးဖျိးဒီးတၢ်လၢနပာ်မၤသ့ၣ်တဖၣ်န့ၣ် နမၤတကဲထီၣ်လၢၤဘၣ်. လၢခံကတၢၢ်န့ၣ် ကဲထီၣ်ဒ်လဲၣ်န့ၣ် နဖးဝဲဒၣ်တၢ်ကစီၣ်သ့ၣ်တဖၣ်အပူၤဒီး တၢ်ကစီၣ်သ့ၣ်တဖၣ်လၢအဟ့ၣ်ဝဲဒၣ်ဟီၣ်ခိၣ်အတၢ်မ့ၢ်တၢ်တီ, တနီၤနီၤလံၣ်အီၣ်လီအီၣ်နၤ, တနီၤနီၤတဲဝဲဒၣ်ဟီၣ်ခိၣ်အတၢ်မ့ၢ်တၢ်တီသ့ၣ်တဖၣ် မၤလီၤပှီၢ်နသး, ဒုးတၢ်လဲၣ်န့ၣ် မၤသံဝဲဒၣ်နသူၣ်ဂ့ၢ်သးကျိၤလီၤ. ဒီးတၢ်လၢယၤန့ၣ် တဘျီတခီၣ်နဖးတၢ်ကစီၣ်ဒီး ယွၤအသးစီဆှံဟါမၢ်န့ၣ် ယသ့ၣ်ညါဖဲလဲၣ်ခဲ လၢအခီၣ်ထံးန့ၣ် ယတပလီၢ်သူၣ် ပာ်သူၣ်ပာ်သးက့ၤစ့ၢ်ဘၣ်. လၢခံဒီးယသ့ၣ်ညါက့ၤတၢ်တမံၤန့ၣ်ဒီး မနၤခီယဖးဝဲဒီး တၢ်ကစီၣ်ညါပူၤ ပယီၤသုးဖိမ့ၢ်သံမ့ၢ်အါဒီး ယသူၣ်ခုသးခုဘၣ်. စးထီၣ်လၢဖဲန့ၣ် ယကွၢ်တၢ်ဝဲန့ၣ် ယသူၣ်ဝံၣ်သးကျိၤန့ၣ် ဟါမၢ်မနုၤညါအံၤမး. အခီပညီန့ၣ် လဲၤသးဒ်လဲၣ်န့ၣ် တၢ်စိတၢ်ကမီၤအံၤန့ၣ် တဟဲဝဲဒၣ်လၢမ့ၢ်ကဲ script သ့ၣ်တဖၣ် တၢ်ကစီၣ်သ့ၣ်တဖၣ်လၢအဟဲလၢဟီၣ်ခိၣ်ဘၣ်. တၢ်စိတၢ်ကမီၤနီၢ်နီၢ်န့ၣ် ကပာ်ဟဲဒၣ်လၢယွၤကလုၢ်ကထါလီၤ. စးထီၣ်လၢဖဲန့ၣ်ဆၢကတီၢ်ဒီး ယက့ၤမၤစှၤလီၤက့ၤဝဲဒၣ် တၢ်ဆၢကတီၢ်လၢမ့ၢ်ကဲ တၢ်ကစီၣ်သ့ၣ်တဖၣ်အဖီခိၣ်, ဒီးနမ့ၢ်ကနၣ်အမဲရကၤအတၢ်ကစီၣ်လၢယသးဖျိးတဘျီတဘျီတခီၣ်လီၤနံၤအီၤ, လဲၤသးဒ်န့ၣ်အိၣ်, ဟးဖးကဒံဖးကဒါဝံၤဒီး တဘျီတခီၣ်န့ၣ် မၤဘၣ်ဒိဝဲဒၣ် နသူၣ်ဝံၣ်သးကျိၤအါမး. ဖဲန့ၣ်ဆၢကတီၢ်န့ၣ် တၢ်တမံၤလၢအမၤအုၣ်က့ၤခီၣ်က့ၤယၤန့ၣ်မ့ၢ်ဒၣ် တၢ်ဖးက့ၤလံာ်စီဆှံလီၤ. တၢ်ဖးက့ၤလံာ်စီဆှံလီၤ. ဖဲလၢနဖးဝဲဒၣ် မ့ၢ်ကဲတၢ်ကစီၣ်သ့ၣ်တဖၣ် တၢ်ကစီၣ်ဟဲလၢမ့ၢ်ကဲ ကီၢ်သူလ့ၤ တၢ်ကစီၣ်ဟဲလၢမ့ၢ်ကဲ တၢ်န့ၣ်မ့ၢ် တၢ်လၢပှၤလၢအပၢၢ်ဆၢတၢ်သ့ၣ်တဖၣ်အိၣ် နဖးဖးတၢ်အခါန့ၣ် တဘျီတခီၣ်တၢ်မုၢ်လၢ်တအိၣ်, တဘျီတခီၣ်လၢ တၢ်မုၢ်လၢ်လၢအလီအီၣ်နၤအိၣ်, ဘၣ်ဆၣ်တၢ်မုၢ်လၢ် တၢ်လၢကမၤလၢမၤပှဲၤဝဲဒၣ် ပှၤစူၢ်က့ၤနာ်က့ၤတၢ်ဖိတဂၤဂၤ အတၢ်မုၢ်လၢ်နီၢ်နီၢ်န့ၣ် မ့ၢ်ဒၣ်ထဲလၢယွၤကလုၢ်ကထါအဃိဒီး ပကပာ်ဝဲဒၣ်ဒ်သိးဒီး authority, the supreme authority အခီပညီန့ၣ် အစိကမီၤအဒိၣ်ကတၢၢ်န့ၣ် အိၣ်ဟဲဝဲဒၣ်လၢယွၤကလုၢ်ကထါလီၤန့ၣ် ပပာ်ဝဲ ပပာ်သ့ၣ်ညါလီၤ. ယဲလံာ်စီဆှံအပူၤန့ၣ် ယကးကဒီးလံာ်စီဆှံတဆၢန့ၣ် အိၣ်ဒၣ်ထါစံးထီၣ်ပတြၢၤအယုၢ် 20 ဆၢဖိ 7 ဘၣ်. ပှၤတနီၤနီၤသန့အသးလၢလံာ်ကဟၣ်တဖၣ်, ပှၤတနီၤနီၤလၢသန့အသးလၢကသ့ၣ်တဖၣ်, မ့မ့ၢ်ပဝဲဒၣ်အံၤပဝဲသ့ၣ်တဖၣ် ပကသန့ပသး ပကသ့ၣ်နီၣ်ထီၣ်က့ၤယွၤကစၢ်အမံၤ ဒီးပှၤလၢအသန့အသးလၢကသ့ၣ်ဒီးလံာ်ကဟၣ်န့ၣ် ကလီၤဃံၤဝဲဒီး ပှၤလၢအသန့အသးလၢမုၢ်လၢ်ဝဲဒီးယွၤအမံၤန့ၣ် ကပာ်ပာ်ဆၢထဲာ်လီၤ. တၢ်န့ၣ်တခါန့ၣ် ယကးဝဲမနုၤညါ ယအဲၣ်ဘၣ်ဝဲဒၣ်လံာ်စီဆှံဝဲ အဃိန့ၣ်ဒ်န့ၣ် ယကွၢ်တၢ်မနုၤအသးတၢ်ဝဲဝဲန့ၣ် ယကးလဲၣ်န့ၣ် ယဆိကမိၣ်ဒၣ်အါမး ဒ်သိးဒီး တၢ်န့ၣ် ကီၢ်အမဲရကၤသုးမုၢ်ဂီၢ်မုၢ်အံၤန့ၣ် အဝဲသ့ၣ်တဖၣ်အဂံၢ်ဘါဆူၣ်မးဆူၣ်လီၤ. အဝဲသ့ၣ်တဲဝဲဒၣ်လၢ carrier, carrier စံးတၢ်န့ၣ် သုးကဘီလၢအတီၣ်ဝဲဒၣ် ကဘီယူၤအခိၣ် 200 300 သ့ၣ်တဖၣ်ဟးဝဲဒၣ် ခဲလၢာ်ခဲဆ့အိၣ် 12 ခိၣ် 13 ခိၣ် ဒီးအဂံၢ်ဘါဆူၣ်မနုၤညါ တၢ်လၢသုးကဘီတခိၣ်တခိၣ်န့ၣ် carrier တခိၣ်တခိၣ်န့ၣ် မ့ၢ်တဲဒီး ပာ်ဟးသကိးတၢ်လၢ မ့ၢ်ကဲအဝဲသ့ၣ်အ team နီၤ အ team တဖၣ်အိၣ်ဝဲဒၣ်ဒ်သိး commander တခါအသိးလီၤ. Command တခါအသိးလီၤ. ပတဲလၢ ပှၤကညီကျိာ်ယတဲတဘၣ်ကွၢ် အိၣ်ဒၣ် ပတဲလၢ စစ်ဌာနချုပ် တခါအသိးလီၤ. ဟးဝဲဒၣ်ဒ်န့ၣ် အဝဲသ့ၣ်အဂံၢ်ဘါဆူၣ်မနုၤညါ ဘၣ်ဆၣ်တၢ်ဂ့ၢ်တနီၤနီၤန့ၣ် အဝဲသ့ၣ် မ့ၢ်စးကွၢ်လၢကစၢ်အစိကမီၤန့ၣ် တမ့ၢ်တၢ်မနုၤမးလၢၤဘၣ်. အဃိန့ၣ် ယသ့ၣ်နီၣ်ဝဲဒၣ် လၢညါကီၢ် Donald Trump တၢ်ကတိၤတခါန့ၣ် အဝဲလၢအပူၤကွံာ်တဘျီကဲဝဲဒၣ်ကီၢ်ခိၣ်အဆၢကတီၢ် ပာ်သဂၢၢ်တၢ်လၢ COVID အတၢ်ဆါအဆၢကတီၢ် အသးဖျိးကံကဲး အဝဲန့ၣ်ပာ်တဲဝဲဒၣ်တၢ်လၢအမဲရကၤသုးန့ၣ် ဂံၢ်ဘါဆူၣ်ကဒုတၢ်ခဲလၢာ်န့ၣ် ခးဝဲဒၣ်သ့လီၤ. တဲဝဲဒၣ်ဒ်န့ၣ်လီၤ. ပာ်လၢ COVID အဆၢကတီၢ်လီၤ. COVID အခးန့ၣ် အဝဲကလဲၤခးဝဲမနုၤလဲၣ်တဲတဘၣ်လၢၤ လဲၤသးဒ် လဲၤတုၤလၢ COVID အခး ပသးဘၣ်ခးလၢမနုၤလဲၣ်တဲလီၤ. ယတဲန့ၣ်မး ယသ့ၣ်နီၣ်လၢအတၢ်ကတိၤဖိ အခီပညီန့ၣ် တၢ်သ့ၣ်တဖၣ်န့ၣ် ကသ့ၣ်သ့ၣ်တဖၣ် လံာ်ကဟၣ်သ့ၣ်တဖၣ် တမ့ၢ်တၢ်မနုၤမးဘၣ်. လံာ်စီဆှံတဲဝဲဒၣ် မ့မ့ၢ်လၢတၢ်သ့ၣ်နီၣ်ယွၤကစၢ်အမံၤန့ၣ် ဒီးယွၤကလုၢ်ကထါန့ၣ် မ့ၢ်တၢ်မ့ၢ်တၢ်တီလီၤ. လၢတၢ်န့ၣ်အဃိသတးဒီး ပဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်ဧၢ, ဒ်ပျဲထံခရံာ်ဖိအတၢ်စူၢ်တၢ်နာ် အဂံၢ်ထံးအခီၣ်ထံးတဲဝဲ biblical authority, authority of the scripture လံာ်စီဆှံန့ၣ် မ့ၢ်ဒၣ်ထဲအစိကမီၤအခိၣ်ကျၢၢ်တခါန့ၣ် ပကသ့ၣ်နီၣ်ထီၣ်သကိးတက့ၢ်. တၢ်ဂ့ၢ်ခံမံၤတခါန့ၣ် ဖဲန့ၣ်ကွဲးဝဲဒၣ်ဒ်လဲၣ်န့ၣ် ပျဲထံခရံာ်ဖိတဖၣ်နာ်ဝဲဒၣ် လၢပျဲထံအတၢ်အိၣ်ဖှိၣ်မ့ၢ်လံာ်စီဆှံအသီတကတြူၢ် အတၢ်အိၣ်ဖှိၣ်ဒီး ဟ့ၣ်တၢ်ဒိးန့ၢ် တၢ်ဒိးပျဲထံ ထဲလဲၣ်, တၢ်ဒိးပျဲထဲလၢပှၤလၢစူၢ်က့ၤနာ်က့ၤအီၤတဖၣ်န့ၣ်လီၤ. တၢ်ဝဲ believer baptism နနာ်အီၤဝံၤမး အခီပညီန့ၣ် ပှၤဒိးပျဲဝဲဒၣ်န့ၣ်လီၤ. တၢ်ဝဲန့ၣ်ဒုးန့ၣ် ပျဲထံခရံာ်ဖိအတၢ်စူၢ်တၢ်နာ်ဟဲတ့ၢ်ဝဲဒၣ် အခီၣ်ထံးခီၣ်ဘိဒုးန့ၣ်ဒုး ဟဲဝဲဒၣ်ဒ်သိးဒီး အခီပညီန့ၣ် ဖဲန့ၣ်ဆၢကတီၢ်န့ၣ်ဒုးန့ၣ် တၢ်ကီတၢ်ခဲအိၣ်ထီၣ်လၢဖိသၣ်အိၣ်ဖျဲၣ်ထီၣ်သီသီသ့ၣ်တဖၣ်န့ၣ် ဟ့ၣ်ဒိးပျဲဆိပာ်စၢၤဝံၤဒီးမး မ့ၢ်ကဲတၢ်စူၢ်တၢ်နာ်န့ၣ် အဝဲသ့ၣ်ပံးပိက့ၤဝဲလၢခံန့ၣ်လီၤ. ဘၣ်ဆၣ်တၢ်ဝဲန့ၣ် အဝဲသ့ၣ်တတူၢ်လိာ်ဘၣ်. မ့မ့ၢ်တခီန့ၣ် ပာ်ဟဲလၢတၢ်စူၢ်တၢ်နာ်ဆိ ဒီးဝံၤမး ပဝဲ အခီပညီန့ၣ် တၢ်စူၢ်တၢ်နာ်အဆိ ဝံၤဒီးမး မ့ၢ်ကဲတၢ်ဒိးပျဲန့ၣ် ကဘၣ်ဟဲဝဲဒၣ်လၢခံလီၤန့ၣ် အဝဲသ့ၣ်တဖၣ်နာ်တ့ၢ်ဝဲအဖီခိၣ်န့ၣ် တနံၤညါအံၤ တၢ်ဂ့ၢ်တမံၤအဖီန့ၣ် ယအဲၣ်ဒိးဟ့ၣ်ဂံၢ်ဘါသူၣ်ဘီၣ်သးစၢ်သ့ၣ်တဖၣ်န့ၣ် baptism of the Spirit အခီပညီန့ၣ် ယွၤအသးစီဆှံအတၢ်ဟ့ၣ်တၢ်ဒိးပျဲလၢနဂီၢ်, ယွၤအသးစီဆှံအတၢ်ဟ့ၣ်တၢ်ဒိးပျဲဒီး မၤဆီတလဲက့ၤ နတၢ်အိၣ်မူအဂီၢ်, တၢ်ဝဲအဖီခိၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကမၤလိသကိးလီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 5 န့ၣ် တဲဝဲဒၣ်ဒ်လဲၣ်န့ၣ် ယဲန့ၣ် ယ့ၣ်ၡူးကတိၤစဲဝဲ ဒီးစံးဘၣ်အီၤ, စံးဘၣ်တဲဘၣ်တီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ် လဲၤနုာ်လီၤဆူယွၤအပိာ်မုၣ်တသ့ဘၣ်. တၢ်အိၣ်ဖျဲၣ်လၢအညၣ်, တၢ်အိၣ်ဖျဲၣ်အညၣ်တၢ်ညၣ်, ဒီးတၢ်အိၣ်ဖျဲၣ်လၢသးမ့ၢ်သးလီၤ. မ့ၢ်ယစံးဘၣ်နၤလၢသုအိၣ်ဖျဲၣ်ကဒီးကဆူဒီး, သုကမၢကမၣ်တဂ့ၤ. လဲၤသးတုၤလဲၣ်န့ၣ် ပတၢ်ပာ်သူၣ်ပာ်သးသ့ၣ်တဖၣ် တပာ်မ့ၢ်လၢ မ့ၢ်ကဲ အခီပညီတၢ်တအိၣ်ဖျဲၣ်န့ၣ်မ့ၢ်ဒၣ်တၢ်မူအပနီၣ်, အခီပညီပှၤတဂၤလၢအပူၤကွံာ်သံန့ၣ်, ပှၤတဂၤအပူၤကွံာ်သံ, အခဲအံၤန့ၣ် ခီဖျိလၢခူၣ်လီၤဝံၤဒီး က့ၤစဲထဲအခါဒီး မူထီၣ်က့ၤဝဲန့ၣ်လီၤ. ခူၣ်လီၤဝဲဒီး က့ၤစဲထဲက့ၤခါ မူထီၣ်က့ၤ, ဒီးပာ်သးသ့စီလၢထံ, ပာ်သးသ့စီလၢသးစီဆှံ ပာ်သးသ့စီလၢသးစီဆှံ. တၢ်ဝဲန့ၣ်မ့ၢ်တၢ်တမံၤလၢမ့ၢ်ဒၣ် believer baptism တခါန့ၣ် ဒ်ပမ့ၢ်ပျဲထံသးစၢ်သ့ၣ်တဖၣ်အသိးဒီး ပပာ်သ့ၣ်ညါဝဲဒၣ် လီၤလီၤဆီဆီလၢပပာ်မၤပာ်ထွဲလီၤအသးလၢ ပတၢ်အိၣ်မူနီၢ်နီၢ်မ့ၢ်ဝဲဒၣ်န့ၣ်, ပဝဲသ့ၣ်တဖၣ်အံၤန့ၣ် ပာ်တၢ်သ့စီတ့ၢ်အီၤလၢထံလံ. ပဝဲသ့ၣ်တဖၣ်န့ၣ် ပာ်တၢ်မၤကဆှီတ့ၢ်အီၤလၢသးစီဆှံဝံၤလံ. အဃိန့ၣ် ပပာ်အိၣ်မူလၢတၢ်မူအပနီၣ်န့ၣ်လီၤ. တၢ်မူပနီၣ်, နသံကွၢ်, နမ့ၢ်လဲၤသံကွၢ်ပှၤသးစၢ်တဂၤန့ၣ်, မ့မ့ၢ်ပှၤလၢအစူၢ်က့ၤနာ်က့ၤတၢ်နီၢ်နီၢ်န့ၣ် နတဲတဘျီဃီဒီး နကမၤမနုၤလဲၣ်, How are you? နမၤသးဒ်လဲၣ်, နအိၣ်နဆိးဒ်လဲၣ်, အတၢ်စံးဆၢသ့ၣ်တဖၣ် ပှၤလၢယဒိးကနၣ်ဘၣ်ဝဲတၢ်စံးဆၢသ့ၣ်တဖၣ်န့ၣ် လီၤအါယၤမး, ခီပညီန့ၣ် ကဲထီၣ်က့ၤတၢ်ဂံၢ်တၢ်ဘါ တၢ်မူကစီၣ်, တၢ်မူကစီၣ်, တၢ်မူအပနီၣ်အံၤန့ၣ် အိၣ်ပာ်စဲး, ဒီးတၢ်မူအတၢ်ကတိၤန့ၣ် အိၣ်ပာ်စဲးလၢအထးခိၣ်, ဒီးပှၤတနီၤနီၤတဲဝဲဒၣ် ပာ်မၤဒ်လဲၣ်တဲတဘၣ်အိၣ်, အိၣ်ထဲတၢ်သံပနီၣ်, အိၣ် ပပာ်မၤလိတၢ်လၢမနုၤလဲၣ်တဲတဘၣ်ဘၣ်, ဒီးပပာ်ဃံးဝဲဒၣ်ဖဲလဲၣ်တဲတဘၣ်ဘၣ်, ဒီးပပာ် တဲန့ၣ်ဘၣ် အခီပညီန့ၣ် တၢ်လၢ uncertain end ဒီး uncertain future ဒီး အခီပညီ တၢ်တလီၤတံၢ်လီၤဆဲးလၢ တၢ်အိၣ်မူလၢဆူညါအံၤအဂီၢ်န့ၣ် နမ့ၢ်စံးဆၢမ့ၢ်န့ၣ် တၢ်မ့ၢ်မ့ၢ်ဒၣ်တၢ်သံပနီၣ်လီၤ. အဲၣ်ဒိးအခီပညီန့ၣ် တမ့ၢ်ပျဲထံခရံာ်ဖိနီၢ်နီၢ်ဘၣ်န့ၣ်လီၤ. ယအဲၣ်ဒိးတဲတၢ်န့ၣ်လီၤ. အဲၣ်ဒိးတဲတမ့ၢ်ပျဲထံခရံာ်ဖိနီၢ်နီၢ်ဘၣ်. တၢ်လၢအခီပညီ ပှၤတဂၤလၢပာ်တၢ်ဒိးပျဲတ့ၢ်အီၤလၢသးဒီး ပှၤတဂၤလၢပာ်တၢ်ဒိးပျဲတ့ၢ်အီၤလၢသးစီဆှံန့ၣ် ကပာ်အိၣ်ဒီးတၢ်မူအပနီၣ် အဃိန့ၣ် နမ့ၢ်ထံၣ်ဘၣ်ပှၤတဂၤအဝဲအံၤဒီး သးတၢ်ရဲၣ်တၢ်ကျဲၤအိၣ်ဒ်န့ၣ်လီၤ. တၢ်ဝဲအံၤမ့ၢ်ဝံၤန့ၣ် တၢ်ဝဲအံၤကမၤဃူလၢ် တၢ်ဝဲအံၤသၢလါ တၢ်ဝဲအံၤလွံၢ်လါ မ့ၢ်ဝံၤဒီးသးကလဲၤဆူဖဲန့ၣ် သးကအိၣ်ကဒ်န့ၣ် မ့မ့ၢ်လၢတၢ်န့ၣ်ဒုးတၢ်န့ၣ် ကပာ်အိၣ်ဒီးမ့ၢ်ကဲတၢ်မူအပနီၣ် ဒီးအတၢ်မူအတၢ်ကွၢ်စိအဂီၢ် အလီၢ်အိၣ်လၢပဝဲသ့ၣ်တဖၣ် ပပာ်အိၣ်ကတဲာ်ကတီၤအသးလီၤတံၢ်လီၤဆဲးလီၤ. မ်အသုတထံၣ်ဝဲဒၣ် မ်ပှၤဂီၢ်မုၢ်သ့ၣ်တဖၣ် မ်ပှၤဟီၣ်ခိၣ်ဖိသ့ၣ်တဖၣ် အသုတထံၣ်ဝဲ ပဝဲခရံာ်ဖိသးစၢ်သ့ၣ်တဖၣ်လၢ တၢ်သံအပနီၣ်အပူၤတဂ့ၤ. ပအိၣ်မူဘၣ်လၢတၢ်သံအပူၤမး, တၢ်သံအပူၤ ဘၣ်ဆၣ်သနာ်က့ဒီး တၢ်သံအပူၤဘၣ်ဆၣ်သနာ်က့ဒီး မ့ၢ်ကဲပမူဝဲမ့ၢ်လၢကစၢ်ယွၤအဃိလီၤန့ၣ် ပတဲပၠးဝဲဒၣ်သ့ ယသ့ၣ်နီၣ်ဝဲဒၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်လၢလံာ်စီဆှံညါပူၤန့ၣ် တပျုာ်ဂၤ လၢအကျါန့ၣ်မး လီၤလီၤဆီဆီ တၢ်န့ၣ်စီၤဒၤနံးယ့လး ပှၤဝဲန့ၣ်လဲၤ ပှၤတ့ၢ်လီၤအီၤလၢတၢ်န့ၣ် ခ့ယုၢ်အပူၤ တၢ်သံအပူၤ မုၢ်မဆါတနံၤပဝဲသ့ၣ်တဖၣ် ပာ်တၢ်တ့လီၤလၢခ့ယုၢ်အပူၤ, ခ့ယုၢ်အပူၤလီၤ. ပတဲလၢ စစ်မှုထမ်း ခ့ယုၢ်အပူၤလီၤ တၢ်ဝဲန့ၣ် ခ့ယုၢ်အပူၤ ဘၣ်ဆၣ်သနာ်က့အဝဲန့ၣ်မူဝဲဒၣ် သ့ၣ်ညါယွၤအဃိဒီး ပှၤသးစၢ်အဝဲအံၤန့ၣ် မူဝဲဒၣ်လၢတၢ်မူပနီၣ် မူဝဲ ပှၤတ့ၢ်လီၤလၢတၢ်သံအပူၤ ဘၣ်ဆၣ်အဝဲမူဝဲ မ့ၢ်လၢအဝဲအိၣ်ဒီးတၢ်မူအကစီၣ်လၢအသးပူၤအဃိလီၤ. ဒီးမ်ပဝဲသးစၢ်သ့ၣ်တဖၣ် ပကဂုာ်ကျဲးစၢးသူၣ်ထီၣ်ဝဲဒၣ် ဒ်ပှၤပျဲထံ ဝံၤဒီး မ့ၢ်ကဲစဲထဲးက့ၤဝဲအသိး တၢ်မူအပနီၣ်တမံၤအံၤ ဒုးကဲထီၣ်က့ၤတၢ်အုၣ်သး လၢဟီၣ်ခိၣ်ဖိခဲလၢာ်အဂီၢ်န့ၣ် တၢ်တမံၤလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. သၢထံၣ်တထံၣ်န့ၣ် တဲဝဲဒၣ် ပျဲထံခရံာ်ဖိတဖၣ်နာ်ဝဲလၢပှၤတဂၤ ပှၤနာ်တၢ်တဂၤဒီးတဂၤမ့ၢ်ပှၤလုၢ်တၢ်အဒိၣ်, ဒ်ပစံးတၢ်အသိး ပှၤတဂၤဒီးတဂၤ လဲၤဃီဆူယွၤအအိၣ် လိၤလိၤသ့ဝဲန့ၣ်လီၤ. အခီပညီန့ၣ် တၢ်ဝဲအံၤန့ၣ်ဒုန့ၣ် priesthood of all believer ဒီးလၢညါတဘျီန့ၣ် တချုးကစၢ်ခရံာ်အစိၣ်အဆၢကတီၢ်န့ၣ် ဒီးလၢအပူၤကွံာ်န့ၣ် ပမ့ၢ်မၤလိဝဲဒၣ် တၢ်ဘူၣ်ထီၣ်ဘါထီၣ်ယွၤအလုၢ်အလၢ်သ့ၣ်တဖၣ်အပူၤန့ၣ် တၢ်ဘူၣ်ထီၣ်ဘါထီၣ်ယွၤတမံၤကကဲထီၣ်အဂီၢ်န့ၣ် လိၣ်ဘၣ်ဝဲဒၣ်အကါကတၢၢ် တၢ်ဂ့ၢ်သၢမံၤ three elements တၢ်န့ၣ်န့ၣ် ပှၤလုၢ်တၢ်အဒိၣ်လိၣ်ဘၣ်ဝဲ, ပှၤလုၢ်တၢ်အဒိၣ်မ့ၢ်တအိၣ်ဒီးလၢ ပှၤလုၢ်တၢ်တအိၣ်ဘၣ်, အဃိဒီးပှၤဘါထီၣ်ယွၤတသ့ဘၣ်. ဒီးခံမံၤတမံၤန့ၣ် တၢ်လုၢ်သိဖိန့ၣ်လိၣ်ဘၣ်ဝဲ, ဒီးသၢမံၤတမံၤန့ၣ် တၢ်လုၢ်လီၢ် ဒဲစီဆှံ မ့ၢ်ကဲ တၢ်န့ၣ် တၢ်လုၢ်ဟံၣ် တၢ်ဝဲန့ၣ်လိၣ်ဘၣ်ဝဲလီၤ. တၢ်လုၢ်ဟံၣ် ဒဲစီဆှံ မ့တမ့ၢ်လၢတၢ်လုၢ်လီၢ်ဖိသ့ၣ်တဖၣ် တၢ်ဝဲန့ၣ်လိၣ်ဘၣ်ဝဲလီၤ. Three elements ပှၤလုၢ်တၢ်အဒိၣ်, တၢ်လုၢ်သိဖိ, ဒီးမ့ၢ်ကဲ တၢ်န့ၣ် တၢ်လုၢ်သိဖိ ဝံၤဒီး တၢ်လုၢ်ဟံၣ် သဲခါန့ၣ်လိၤဝဲ, ဘၣ်ဆၣ်လဲၤတုၤလၢကစၢ်ခရံာ်အစိၤအဆၢကတီၢ်ဒီး အသွံၣ်စီဆှံဒီးအတၢ်ဟ့ၣ်လီၤအသးအတၢ်ဘျုးတၢ်ဖှိၣ်အဃိန့ၣ် ပတဲလၢဖဲအံၤန့ၣ် တၢ်ဘျုးတၢ်ဖှိၣ်က့စူဒီးအဝဲန့ၣ်ဟဲနုာ်လီၤ. တၢ်လုၢ်သိဖိန့ၣ်မ့ၢ်ဒၣ်ပနီၢ်ကစၢ်လီၤ. ပှၤလုၢ်တၢ်အဒိၣ်န့ၣ်မ့ၢ်ဒၣ်ပနီၢ်ကစၢ်လီၤ. တၢ်လုၢ်လီၢ်, ယွၤအတၢ်လုၢ်ဟံၣ်န့ၣ်မ့ၢ်ဒၣ်ပနီၢ်ကစၢ်လီၤ. ကဲထီၣ်က့ၤဒ်န့ၣ်, ကစၢ်ခရံာ်န့ၣ်ပှၤလုၢ်တၢ်အဒိၣ်, ကစၢ်ခရံာ်န့ၣ်ပတၢ်လုၢ်သိဖိ, ကစၢ်ခရံာ်န့ၣ်မ့ၢ်ဒၣ် temple လၢအမ့ၢ်တၢ်လုၢ်ဟံၣ်. အဃိဒီး မုၢ်မဆါတနံၤအံၤ ပျဲထံခရံာ်ဖိသ့ၣ်တဖၣ်အတၢ်စူၢ်တၢ်နာ်လၢအမ့ၢ် believer, priesthood of all believer အခီပညီန့ၣ် ပှၤလၢအစူၢ်က့ၤနာ်က့ၤကစၢ်ခရံာ်တဂၤလၢ်လၢ်န့ၣ် မ့ၢ်ဒၣ်ပှၤလုၢ်တၢ်အဒိၣ်လီၤ. တၢ်ဂ့ၢ်တမံၤအံၤန့ၣ် ပကအလီၢ်အိၣ်လၢပဝဲသ့ၣ်တဖၣ် ပကစူးကါက့ၤအီၤ လၢပဝဲပှၤကညီပျဲထံ Christian သူၣ်ပိၢ်သးစၢ်ဖိသ့ၣ်တဖၣ်အဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပပာ်မၤလိဝဲဒၣ်မနုၤလဲၣ်န့ၣ် အိၣ်ဒၣ် ယွၤမ့ၢ် အခီပညီန့ၣ် ပတၢ်မုၢ်လၢ်န့ၣ် အခီပညီန့ၣ် ကိးဆၢကိးကတီၢ်ဒဲး 24 နၣ်ရံၣ်န့ၣ် ပမၤဘၣ်ထွဲဒီးကစၢ်ယွၤသ့လီၤ. သုတၢ်မုၢ်လၢ်တဟးဂီၤနီတဘျီဘၣ် ယအဲၣ်ဒိးတဲဝဲဒၣ်, သုတၢ်မုၢ်လၢ်တဟးဂီၤနီတဘျီ, လၢမုၢ်နၤမ့ၢ်ဂ့ၤ, မုၢ်ဆါမ့ၢ်ဂ့ၤ, လၢဖးဖီမုၢ်မ့ၢ်ဂ့ၤ, နအိၣ်လၢကျဲမ့ၢ်ဂ့ၤ, နအိၣ်လၢ မ့ၢ်က့ၤ ကဘီယူၤဖီခိၣ်မ့ၢ်ဂ့ၤ, နအိၣ်လၢ ဆိုင်ကယ် ဖီခိၣ်မ့ၢ်ဂ့ၤ, နအိၣ်လၢပှၢ်လၢ်ကျါ, ပှၤတနီၤနီၤပာ်ဃံၤလၢပှၢ်လၢ်ကျါန့ၣ်, ပှၤတနီၤနီၤ နအိၣ်ဒၣ်ဖဲလဲၣ်ဖဲလဲၣ်အံၤန့ၣ် ယွၤကနၢ်ကစၢ်န့ၣ်အိၣ်ဒီးနၤဒီး နကိးထီၣ်ယွၤ ဖဲလဲၣ်အဆၢကတီၢ် ဖဲလဲၣ်အဆၢကတီၢ် နကိးထီၣ်သ့လီၤ. တမ့ၢ်လၢပသရၣ်အိၣ်တအိၣ်မး လၢတဘျီတခီၣ်န့ၣ် လဲၤသးဒ်န့ၣ် ပလဲၤအိၣ်ဘၣ်တၢ်လီၢ်ဖဲန့ၣ် ပသရၣ်တအိၣ်အဃိဒီး ပှၤပှၤန့ၣ်ယွၤတအိၣ်ဘၣ်, တၢ်သ့ၣ်တဖၣ်န့ၣ် တၢ်စူၢ်တၢ်နာ်သ့ၣ်န့ၣ်သ့ၣ်တဖၣ်န့ၣ် တဘျီတခီၣ် ဟဲနုာ်လီၤဝဲဒၣ်သ့. ဘၣ်ဆၣ်သနာ်က့ဒီး ဒ်ပမ့ၢ်ပျဲထံခရံာ်ဖိသ့ၣ်တဖၣ်အသိးဒီး တၢ်တမံၤလၢပဝဲသ့ၣ်တဖၣ်ပတဲဝဲဒၣ် ပမ့ၢ်ပဝဲသ့ၣ်တဖၣ်ခဲလၢာ် ပနာ်ကစၢ်ခရံာ်အဃိဒီး ပကဲထီၣ်ဘၣ်ပှၤလုၢ်တၢ်အဒိၣ် ပကိးထီၣ်ယွၤတၢ်ရဲၣ်သ့လီၤ. အဃိဒီး တၢ်လၢသုလိၣ်ဘၣ်တမံၤလၢ်လၢ်န့ၣ် အလီၢ်အိၣ်လၢသုဘၣ်ကိးထီၣ်ယွၤ, တၢ်လီၢ်အိၣ်လၢသုဘၣ်ကိးထီၣ်ယွၤလီၤ. ဒီးတၢ်ဂ့ၢ်တမံၤန့ၣ် ဖဲလၢ တၢ်န့ၣ် တသီဘၣ်တသီ အလီၢ်အိၣ်လၢပဝဲသ့ၣ်တဖၣ် ပဘၣ်ဒုးကဲထီၣ်က့ၤ ပှၤလုၢ်တၢ်အဒိၣ်ကိးနံၤဒဲးလီၤ. ပကဲထီၣ်ဘၣ် ပဘၣ်ဒုးကဲထီၣ်ပှၤလုၢ်တၢ်အဒိၣ်ကိးနံၤဒဲးစံးတၢ်န့ၣ် ပဘၣ်လုၢ်ထီၣ်ပနီၢ်ခိဒီးပနီၢ်သးဆူကစၢ်ယွၤအအိၣ် လၢတၢ်ထုကဖၣ် လၢတၢ်ဖးလံာ်စီဆှံအဂီၢ်န့ၣ် အလီၢ်အိၣ်ဝဲလီၤ. တၢ်ဝဲန့ၣ်မ့ၢ်ဒၣ်တၢ်တမံၤလၢအဟ့ၣ်မၤနၢၤဝဲဒၣ် တၢ်အိၣ်မူအတၢ်မၤနၢၤသ့လီၤ. မၤနၢၤသိဖျိကွံာ်ဝဲ အခီပညီန့ၣ် တၢ်ကီတၢ်ခဲသ့ၣ်တဖၣ်လၢကွၢ်ဆၢၣ်မဲာ်သ့ၣ်တဖၣ်ခဲလၢာ်ခဲဆ့သ့လီၤ. Don't forget you are priest. အခီပညီန့ၣ် သးပ့ၤနီၣ်တဂ့ၤ, သုမ့ၢ်ဒၣ်ပှၤလုၢ်တၢ်အဒိၣ်အဃိဒီး ကိးနံၤဒဲးန့ၣ် ဖးလံာ်စီဆှံ ဃ့ဘါထုကဖၣ်, ဒီးမၤဘၣ်ထွဲဒီးကစၢ်ယွၤ, တၢ်ဂ့ၢ်တမံၤန့ၣ် ကယွၤကဟ့ၣ်သု တၢ်ပူၤဖျဲးအကျဲသပှၢ်ကတၢၢ်လီၤန့ၣ် ယနာ်ဝဲလီၤ. အဃိန့ၣ် ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်ဧၢ, သုမ့ၢ်ဒၣ်ပှၤလုၢ်တၢ်အဒိၣ်လီၤ. အဃိဒီး ခီဝဲဒၣ်တၢ်ဆၢကတီၢ်တဂ့ၤ, ခီဝဲဒၣ်မ့ၢ်ကဲ မတၤဟဲမးပကဘါယွၤ, မတၤဟဲမးပကကိးထီၣ်ယွၤ တၢ်ဒ်န့ၣ်န့ၣ်မၤတဂ့ၤ. တၢ်လၢသုမိၣ်န့ၢ်သးလီသ့ၣ်တဖၣ်, တၢ်လၢအလီၢ်အိၣ်လၢသုဘၣ်မၤပူၤဖျဲးထီၣ်သုသးသ့ၣ်တဖၣ်အံၤန့ၣ် သုကိးထီၣ်ဝဲဒၣ် ကစၢ်ယွၤသုအိၣ်ဖဲလဲၣ်ဖဲလဲၣ်သ့ဝဲဒၣ်န့ၣ် အလီၢ်အိၣ်လၢသုဘၣ်အိၣ်ဒီးတၢ်စူၢ်တၢ်နာ်အလၢအပှဲၤ, ဒီးတၢ်စူၢ်တၢ်နာ်လၢအ strong န့ၣ်လီၤ. အခီပညီ တၢ်စူၢ်တၢ်နာ်လၢအဂံၢ်ဆူၣ်ဘါဆူၣ်တမံၤ လၢသုတၢ်အိၣ်မူအဂီၢ် ကပာ်သ့ဝဲဒၣ်န့ၣ်လီၤန့ၣ် ပကဒိၣ်နီၣ်ဖံးဃာ်တက့ၢ်. တၢ်ဂ့ၢ်လွံၢ်ထံၣ်တထံၣ်လၢပျဲထံခရံာ်ဖိသ့ၣ်တဖၣ် အတၢ်နာ်ဂ့ၢ် တၢ်နာ်မိၢ်ပှၢ်အပူၤန့ၣ် တဲဝဲဒၣ် ပျဲထံခရံာ်ဖိတဖၣ်နာ်ဝဲလၢတၢ်ဘူၣ်တၢ်ဘါမ့ၢ် တၢ်သပျ့ဒီးတဂၤဒီးတဂၤအတၢ်ပာ်ထီၣ်ယွၤဒ်နၢ်ပၢၢ်အီၤ ဒီးအတၢ်နာ်အိၣ်ဝဲအသိးန့ၣ်လီၤ. လၢညါယနၢ်ဟူဘူးသရၣ်ဒိၣ် Edward အဝဲဟ့ၣ်ဂံၢ်ဟ့ၣ်ဘါတဘျီန့ၣ် တဲဝဲဒၣ်ဒ်လဲၣ်န့ၣ် ပှၤတဂၤ ဃ့ဘါထုကဖၣ်တၢ်, ဒီးလဲၤထီၣ်သ့ၣ်ခံန့ၣ်, လဲၤထီၣ်သ့ၣ်ခံဒီးစံၣ်လီၤတပၤ, စံၣ်လီၤတပၤတၢ်ဖးလၢ်ဒီး တမ့ၢ်လၢခရံာ်ဖိဘၣ်, အိၣ်ဒၣ်န့ၣ် ဟးပိာ်ဝဲဒၣ်အသကိးခရံာ်ဖိသ့ၣ်တဖၣ်ဝံၤဒီး ဟးထီၣ်ဝဲဒၣ် Sunday school ဖိတၢ်ဖိဒီး ခရံာ်ဖိသ့ၣ်တဖၣ်ပာ်မနုၤလဲၣ်န့ၣ် အဝဲသ့ၣ်ညါဝဲဒၣ်. တဘျီဝဲလဲၤထီၣ်သ့ၣ်ခံဒီးစံၣ်လီၤတပၤ, စံၣ်လီၤတပၤကိးထီၣ်ကစၢ်ယွၤဒီး ကစၢ်ယွၤဟ့ၣ်ဝဲဒၣ်တၢ်ထံၣ်ဒီးကစၢ်ယွၤဟ့ၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါ ကျဲလၢအဝဲစံၣ်လီၤက့ၤဝဲတၢ်ဖးလၢ်သ့လီၤ. ဘၣ်ယတဲပျးက့ၤ ယထီၣ်သ့ၣ်ခံအဖီခိၣ်ဒီးယစံၣ်လီၤတပၤဝဲဒၣ်, ဘၣ်ဆၣ်ဖဲန့ၣ်အခါယကိးထီၣ်ကစၢ်ယွၤ, ကစၢ်ယွၤအီၤန့ၣ် ဒိကနၣ်ယကလုၢ်လီၤ. အဃိဒီးယစံၣ်လီၤက့ၤသ့လီၤ. ဒီးအသကိးသံကွၢ် နဘါယွၤဒ်လဲၣ်န့ၣ် ဖဲန့ၣ်အခါန့ၣ် ပယီၤ Sunday school န့ၣ် ပယီၤ church သ့ၣ်တဖၣ်သိၣ်လိန့ၢ်ဝဲဒၣ် ကိုယ်တော်ချပေးအစာကျွေး ကျေးဇူးကြီး လၢအအိၣ်ဖးမး, အဝဲဃံဘါထုကဖၣ်ဒ်န့ၣ်, အခီပညီန့ၣ်ဒ်န့ၣ် တၢ်လၢနကိးထီၣ်အံၤန့ၣ် ကစၢ်ယွၤတကနၣ်ဝဲဒၣ် မ့ၢ်က့ၤ လံာ်မဲာ်ဖျဲၣ် တဖျဲၣ်ဘၣ်တဖျဲၣ် literally ဘၣ်. မ့မ့ၢ်တခီန့ၣ် ကစၢ်ယွၤကနၣ်ဝဲဒၣ်သး, နအဲၣ်ဒိးမၤ နအဲၣ်ဒိးသးလီမနုၤလဲၣ်. နသးညါပူၤအိၣ်မနုၤလဲၣ်န့ၣ် ကစၢ်ယွၤသးလီဝဲလီၤ. အဃိန့ၣ်ဒ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပပာ်ထီၣ်ကစၢ်ယွၤ, ဖဲပအိၣ်ဒီးတၢ်သပျ့ၤ, ပအိၣ်ဒီးတၢ်သပျ့ၤလၢမ့ၢ်က့ၤ ဖဲတၢ်လၢပကိးထီၣ်ယွၤန့ၣ် ဖဲတၢ်န့ၣ် အခိၣ်တလိၤ အခံတလိၤ အရေးတကြီး ဘၣ်. တၢ်ကတိၤသ့ၣ်တဖၣ် အခိၣ်လိၤဂ့ၤ အခိၣ်တလိၤဂ့ၤ, လံာ်မဲာ်ဖျဲၣ်ကမၣ်ဂ့ၤ ပာ်ဂ့ၤ အကါဒိၣ်ဒိၣ်ဘၣ်, အကါဒိၣ်လၢနီၢ်နီၢ်သးလီၤ. နသးအံၤန့ၣ် မ့ၢ်ဆၢမုၢ်လၢ်ကစၢ်ယွၤနီၢ်နီၢ်န့ၣ်, ဒီးကကဲထီၣ်က့ၤဝဲဒၣ် တၢ်အိၣ်မူအတၢ်ဆိၣ်ဂ့ၤဆိၣ်ဝါ ဒီးတၢ်ဘျုးတၢ်ဖှိၣ်သ့ဝဲဒၣ်န့ၣ်လီၤ. ဒီးတၢ်ပာ်ထီၣ်ယွၤအက့ၢ်အဂီၤမး ယအဲၣ်ဒိးအုၣ်သး တဘျီန့ၣ် တၢ်ဖံးတၢ်မၤအါ, တၢ်ဖံးတၢ်မၤအါဒုးတၢ်လၢမနၤခီ 12 နၣ်ရံၣ် 1 နၣ်ရံၣ်မး ယမံဘၣ်ဝဲဒၣ်. ပှဲၤထီၣ်ဒီး ယသရၣ်တဲဝဲဒၣ်, ဖဲန့ၣ်အခါ ယမၤလၢ ခရံာ်ရှဲၣ်သရၣ်သမါဝဲၢ်ကျိၤလီၤ. သရၣ်အီၤန့ၣ်တဲဝဲဒၣ်, ဟဲတုၤ 6 နၣ်ရံၣ်တီတီဒီး မ့ၢ်ဂ့ၤဒ်လဲၣ်န့ၣ် 6 နၣ်ရံၣ်တီတီ နမ့ၢ်ဟဲတုၤမးတခါတခါမးမးမးဝံၤဒီး ပလဲၤတုၤလၢအ့စ့ၣ်အဆၢကတီၢ်ဒီး ကပၤလၢ 7 နၣ်ရံၣ်ကွၢ်တံၢ်လီၤ. အဝဲတဲဝဲဒ်န့ၣ် ယဘၣ်လဲၤတုၤလၢ 6 နၣ်ရံၣ်န့ၣ်, ဘၣ်ဆၣ်နာ်ဖဲလၢယပၢၢ်လီၤအဆၢကတီၢ်ဒီး ပာ်လၢ 6 နၣ်ရံၣ်တီတီအံၤဘၣ်. 6 နၣ်ရံၣ်တီတီဒီး ယပာ်မၤမနုၤလဲၣ်တဲတဘၣ်, ယတပျၢ်မဲာ်ပျၢ်နါလၢၤဘၣ်, အိၣ်ဒၣ်ယဟံးလီၤစဲပံဒီး ယလဲၤဆူရူတဘျီဃီလီၤ. ဖဲန့ၣ်အဆၢကတီၢ် ဖဲလၢယဒီး ယယီၢ်ဝဲဒၣ် လံာ်ယီၢ်ခီၣ်အဆၢကတီၢ်န့ၣ်, တၢ်ထုကဖၣ်လၢကိးဂီၤဒဲး ယဃ့ဘါထုကဖၣ်တၢ်အမဲာ်ညါန့ၣ် ယဃ့ဘါထုကဖၣ်လီၤဆီတၢ်ထုကဖၣ်တမံၤ, တၢ်ထုကဖၣ်လီၤလီၤဆီဆီအိၣ်ဝဲဒၣ်, ယဃ့ဘါထုကဖၣ်ဝံၤဒီး နီၢ်နီၢ်န့ၣ် တအိၣ်လၢသရိာ်ပူၤဘၣ်, တအိၣ်လၢဒဲပူၤဘၣ်, တအိၣ်လၢလံာ်စီဆှံအမဲာ်ညါဘၣ်, အိၣ်ဒၣ်လၢယအိၣ်ဒၣ်လၢစဲပံဖီခိၣ်လီၤ. ယဃ့ဘါထုကဖၣ်ကစၢ်ယွၤ ဖဲယယီၢ်ဝဲဒၣ်စဲပံဆၢကတီၢ်န့ၣ်, ဒီးမုၢ်ဝဲတနံၤ, မုၢ်ဝဲတနံၤစံးတၢ်န့ၣ် 6 လါ 7 လါအတီၢ်ပူၤန့ၣ် ယမၤန့ၢ်က့ၤတၢ်စံးဆၢလၢ တၢ်ထုကဖၣ်လၢယဃ့ဘါထုကဖၣ်တ့ၢ်အီၤလၢ မ့ၢ်က့ၤစဲပံဖီခိၣ်န့ၣ်လီၤ. အဃိန့ၣ်ဒ်န့ၣ် အခီပညီန့ၣ် သုအိၣ်ဒီးတၢ်သပျ့ၤလီၤ. သုအိၣ်လၢဖဲလဲၣ်ဖဲလဲၣ်, သုအိၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် ကစၢ်ယွၤန့ၣ်အိၣ်ဝဲဒၣ်တၢ်လီၢ်ကိးတီၤဒဲးဝံၤဒီး ကစၢ်ယွၤန့ၣ်သု တၢ်ပာ်သူၣ်ပာ်သးအံၤန့ၣ် မ့ၢ်လိဒီးကစၢ်ယွၤဒီး တၢ်ထုကဖၣ်သ့ၣ်တဖၣ်အံၤန့ၣ် မ့ၢ်တၢ်တမံၤလၢအမၤလၢမၤပှဲၤဝဲဒၣ် ပှၤသးစၢ်သ့ၣ်တဖၣ် အတၢ်အိၣ်မူဒီး ဟ့ၣ်ဝဲဒၣ်တၢ်ထူၣ်ဖျဲးအကျဲန့ၣ် ကသ့ဝဲဒၣ်သပှၢ်ကတၢၢ်လီၤန့ၣ် ပဝဲသ့ၣ်တဖၣ်အဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပပာ်သ့ၣ်ညါဝဲဒၣ်နီၤ. လၢတၢ်န့ၣ်အဃိသတးဒီး ဖဲန့ၣ်သုဝဲန့ၣ် freedom of worship န့ၣ် တၢ်ဂ့ၢ်တမံၤလၢအသိၣ်လိလီၤတံၢ်လီၤဆဲးလၢပှၤသူၣ်ဘီၣ်သးစၢ်တမံၤန့ၣ် တဲဝဲဒၣ်တၢ်မနုၤလဲၣ်န့ၣ် try to live as a people who are free, who are in freedom. အခီပညီန့ၣ် သလဲၤစိၤ ပဝဲသ့ၣ်တဖၣ်န့ၣ် ပတပာ်အိၣ်မူဝဲဒၣ်လၢတၢ်စဲဃာ်အပူၤဘၣ်, ပပာ်အိၣ်မူလၢတၢ်ထူၣ်ဖျဲးအပူၤ, ပပာ်အိၣ်မူလၢတၢ်သပျ့ၤအပူၤအဂီၢ်န့ၣ် အလီၢ်အိၣ်ဝဲလီၤ. အဃိန့ၣ်ဒ်န့ၣ် တၢ်ဝဲန့ၣ်တမံၤန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပပာ်ဂုာ်ကျဲးစၢး စူးကါဝဲဒၣ်လၢပတၢ်အိၣ်မူအဂီၢ်န့ၣ် အကအါဒိၣ်ဝဲလီၤ. တၢ်လၢယအဲၣ်ဒိးတဲဝဲဒၣ်န့ၣ် ကပာ်တသ့ၣ်သုကနၢ်ပၢၢ်ကိးဂၤတဲတဘၣ်ဘၣ်. မုၢ်မဆါန့ၣ်အဒိန့ၣ် ယအဲၣ်ဒိးတဲဝဲဒၣ် တၢ်စိတၢ်ကမီၤလၢဟီၣ်ခိၣ်န့ၣ် ဟဲတဲဝဲဒၣ် ဒ်လဲၣ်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 , ဟဲစဲဃာ်ဝဲဒၣ်ပတၢ်အိၣ်မူန့ၣ် အခီပညီန့ၣ် ခိးစဲဃာ် ဟီၣ်ခိၣ်အတၢ်စဲဃာ်သ့ၣ်တဖၣ်တဂ့ၤ, trying to free အခီပညီန့ၣ်, အခီပညီ trying to free အခီပညီ freedom အခီပညီ လၢတၢ်ဃုထံၣ်က့ၤ ကစၢ်ယွၤအဂီၢ်န့ၣ် အလီၢ်အိၣ်လၢပပာ်အိၣ်မူဝဲဒၣ်လၢတၢ်သပျ့ၤအပူၤအဂီၢ်န့ၣ် အလီၢ်အိၣ်ဝဲလီၤ. အဃိန့ၣ် မုၢ်မဆါတနံၤအံၤ ယဟးဒီးတၢ်အိၣ်ဖှိၣ်သ့ၣ်တဖၣ်, ယဟံၣ်ဂံၢ်ဘါဝဲဒၣ်သးစၢ်သ့ၣ်တဖၣ် တၢ်ကတိၤတခါဘၣ် တၢ်ကတိၤတခါန့ၣ် အါတက့ၢ်န့ၣ် ယဟံၣ်ဂံၢ်ဘါဝဲဒၣ် တၢ်ကတိၤတခါန့ၣ်အိၣ်ဒၣ် ဃ့ၢ်စၢ်ခီလီၤ ယတဲဝဲဒၣ်န့ၣ်, အိၣ်ဝဲန့ၣ်ဃ့ၢ်စၢ်ခီ ယတဲဒ်န့ၣ်, တၢ်လၢသုန့ၣ် ယတဲဝဲဒၣ် တၢ်မနုၤအဃိသတးန့ၣ် you are freedom, you have your freedom. တၢ်မနုၤအိၣ်ဒၣ်ကစၢ်ယွၤန့ၣ် တ့လီၤပာ်လီၤကတၢၢ်ဧါ, အိၣ်ဒီးတၢ်သပျ့ၤလၢ ဒ်သိးဒီးပကပူၤသကိးဘါသကိးဒၣ်ယွၤ အလီၢ်အိၣ်လၢ ဘၣ်ဆၣ် ဖဲလၢသုလဲၤတၢ်တဘျီလၢ်လၢ်န့ၣ် ကစၢ်ယွၤအိၣ်လီၤ. စီၤပတၢ်န့ၣ် ပတဲလၢတၢ်စူၢ်တၢ်နာ်ဒီး ပသ့ၣ်နီၣ်ထီၣ်က့ၤ စီၤ တၢ်န့ၣ် စီၤအၤဘြၤဟၣ် စီၤအံၤစၢ် စီၤယၤကိာ်န့ၣ် လၢအကျါန့ၣ်မး စီၤအၤဘြၤဟၣ်ဒီးစီၤယၤကိာ်အဂ့ၢ် ပှၤတဝီထွဲလီၤ, အိၣ်တ့ၢ်ဝဲဒၣ်တၢ်လီၢ်တတီၤ, အလီၢ်အိၣ်လၢပာ်ထွဲလီၤ, ထွဲလီၤဒီး တၢ်စူၢ်တၢ်နာ်န့ၣ်မး တၢ်လၢခရံာ်ဖိအတၢ်စူၢ်တၢ်နာ် ဒီးတၢ်နာ်ယွၤအံၤန့ၣ် ယအဲၣ်ဒိးတဲဝဲဒၣ် အခီပညီ ယကတဲခံဘျီမး နတၢ်နာ်ကစၢ်ယွၤအံၤန့ၣ် အဲၣ်ဒိးတဲဝဲမနုၤလဲၣ်န့ၣ် တၢ်ပာ်တ့ၢ်တၢ်လီၤတံၢ်လီၤဆဲး, ဝံၤဒီးတၢ်ဟးထီၣ်ဆူတၢ်တလီၤတံၢ်လီၤဆဲးန့ၣ် မ့ၢ်တၢ်နာ်လီၤ. စီၤအၤဘြၤဟၣ် တၢ်ပာ်တ့ၢ်တၢ်လၢအလီၤတံၢ်လီၤဆဲး, ဝံၤဒီးတၢ်ဟးထီၣ်ဆူတၢ်တလီၤတံၢ်လီၤဆဲးန့ၣ် မ့ၢ်တၢ်နာ်ကစၢ်ယွၤလီၤ. နၢ်ပၢၢ်နီၤ, တၢ်ပာ်တ့ၢ်တၢ်လီၤတံၢ်လီၤဆဲးဝံၤဒီး တၢ်ဟးထီၣ်ဆူတၢ်တလီၤတံၢ်လီၤဆဲး တၢ်နာ်အဝဲန့ၣ်လီၤ. အဃိန့ၣ် for the freedom အဃိန့ၣ် လၢတၢ်န့ၣ်အဃိသတးအလီၢ်လၢပဝဲသ့ၣ်တဖၣ် ပပာ် practice ဝဲဒၣ်ပ freedom ဒ်သိးဒီးပကထံၣ်ဘၣ်ယွၤနီၢ်နီၢ်လီၤ. ပပာ်တ့ၢ်ဝဲတၢ်လီၤတံၢ်လီၤဆဲး, ကစၢ်ကိးထီၣ်အၤဘြၤဟၣ်လဲၤဝဲလီၤ. စီၤယၤကိာ်ပာ်တ့ၢ်ဝဲဒၣ်အမိၢ်အပၢ်, ဒီးဝံၤဒီးဃ့ၢ်လီၤ. ယွၤအိၣ်ဝဲဒၣ်, ယွၤဆိၣ်ဂ့ၤဝဲ, ယွၤမၤအါထီၣ်ဝဲ, ဒီးယွၤမၤသးထီၣ်ဝဲ, ယွၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ပှဲၤလုာ်ကွံာ်လၢ အဝဲအတၢ်အိၣ်မူအဂီၢ်အသိးဒီး မုၢ်မဆါတနံၤပှၤသးပှၢ်သ့ၣ်, ပှၤသးစၢ်သ့ၣ်တဖၣ်အဂီၢ်န့ၣ် အလီၢ်လၢပဝဲသ့ၣ်တဖၣ် ပပာ် practice ဝဲဒၣ် that freedom န့ၣ် အကါဒိၣ်လီၤန့ၣ် တၢ်အဝဲန့ၣ် တၢ်တမံၤလၢယမၤန့ၢ်ဘၣ်တၢ်မၤလိလၢ တၢ်ဂ့ၢ်လွံၢ်ထံၣ်တထံၣ်န့ၣ်လီၤ. အကတၢၢ်တထံၣ် လၢတဲဝဲဒၣ်တၢ် separation of church and state ဖဲန့ၣ်တဲဝဲဒၣ် ပျဲထံခရံာ်ဖိတဖၣ်နာ်ဝဲလၢတၢ်အိၣ်ဖှိၣ်ဘၣ်အိၣ်လီၤဖးဒီး တၢ်ပၢတၢ်ပြးလီၤ, တၢ်ပၢတၢ်ပြးတဖၣ်လီၤ. Separation of church and state လၢတၢ်န့ၣ်အဃိသတး တဘၣ်မၤထွဲဒီးထံဂ့ၢ်ကီၢ်ဂ့ၢ်ဘၣ်, တဘၣ်မၤထွဲဒီးထံရူၢ်ကီၢ်သဲးဘၣ်အဂ့ၢ်, ပျဲထံခရံာ်ဖိသ့ၣ်တဖၣ်နာ်ဝဲအံၤန့ၣ် တၢ်တမံၤလၢအသိၣ်လိပှၤန့ၣ် တၢ်မနုၤလဲၣ်န့ၣ် အိၣ်ဒၣ် ခူဆိယွၤအပီမုၢ်. ဖဲအံၤန့ၣ် လံာ်ယိၤဟၣ် 18 အဆၢဖိ, လံာ်ယိၤဟၣ် 18 အဆၢဖိ 36 န့ၣ် တဲဝဲဒၣ်ဒ်လဲၣ်န့ၣ်, ယ့ၣ်ၡူးစံးဆၢဝဲ, ယပီယမုၢ်တပာ်ဃာ်ဒီးဟီၣ်ခိၣ်အံၤဘၣ်. ယပီယမုၢ်မ့ၢ်ပာ်ဃာ်ဒီးဟီၣ်ခိၣ်အံၤဒီး, ဒ်သိးအသုတလီၤလၢပှၤယူဒၤဖိအစုပူၤတဂ့ၤဒီး, ယခ့ယပှၤကဒုးတၢ်လီၤ. မ့မ့ၢ်ခဲကနံၣ်အံၤ ယပီယမုၢ်တမ့ၢ်ဘၣ်လၢဖဲအံၤဘၣ်. အဃိန့ၣ် ပဝဲသ့ၣ်တဖၣ် ပအိၣ်မူဒၣ်လၢကစၢ်ခရံာ်အပီမုၢ်အဃိဒီး, တၢ်သ့ၣ်တဖၣ်အံၤတပာ်ထွဲဒီးပဝဲသ့ၣ်တဖၣ်ဘၣ်. လၢတၢ်န့ၣ်အဃိ အလီၢ်လၢပဝဲသ့ၣ်တဖၣ် ပပာ်မၤဂုာ်ကျဲးစၢးဒီး ဟံးဝဲဟံးဃာ်ဂၢၢ်ကျၢၤဝဲဒၣ်ပတၢ်စူၢ်တၢ်နာ် လၢမ့ၢ်ခူဆိယွၤအပီမုၢ် အတၢ်တီတၢ်လိၤ, ဒီးကယဲၢ်တၢ်လၢ ပလိၣ်ဘၣ်တမံၤလၢ် ပကအီၣ်ဘၣ်ဒ်လဲၣ်, ပကသူဘၣ်ဒ်လဲၣ်, ပကအိၣ်မူဘၣ်ဒ်လဲၣ်, တၢ်သ့ၣ်တဖၣ်ခဲလၢာ်ခဲဆ့န့ၣ်, ဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါသပှၢ်ကတၢၢ်လီၤ. အဃိဒီး ယဲန့ၣ် ယဟဲလၢလံာ်စီဆှံကၠိဒီး ယကကၠီၣ်ညါလံာ်စီဆှံကၠိအတၢ်ဂ့ၢ်တၢ်ဘှါဖိသ့ၣ်တဖၣ်ဆူ တၢ်န့ၣ် သူၣ်ဖှီၣ်သးစၢ်သ့ၣ်တဖၣ် လၢအန့ၣ်တဘျီန့ၣ် ယနီၢ်ကစၢ်ဒၣ်ဝဲ ဖဲလၢယဖျိထီၣ်အတီၢ်တဆံဝံၤဒီး တၢ်မုၢ်လၢ်တအိၣ်ဘၣ်. နကထီၣ်ဝဲမနုၤလဲၣ်. ဖဲန့ၣ်အခါန့ၣ် တၢ်ကီတၢ်ခဲအိၣ်, တၢ်ကီတၢ်ခဲအိၣ်လၢထံကီၢ်လီၤ. ဖဲန့ၣ်အခါထံဂ့ၢ်ကီၢ်ဂ့ၢ်လီၤ. ကၠိဖိသ့ၣ်တဖၣ်မၤဝဲဒၣ် college ကၠိဖိသ့ၣ်တဖၣ် မၤကီမၤခဲအဃိအတဲတဘၣ်ဘၣ်. ဖဲန့ၣ်အဆၢကတီၢ်န့ၣ်လၢပှၤတအိးထီၣ် college ကၠိအဆၢကတီၢ်အိၣ်, ဒီးဖဲလၢယဖျိထီၣ်လၢအကဆူးအဆၢကတီၢ်လီၤ. ဒီးတၢ်ခွဲးတၢ်ယာ် တအိၣ်တၢ်မနုၤမးဘၣ်. ဘၣ်ဆၣ်သနာ်က့ဒီး တၢ်ခွဲးတၢ်ယာ်အိၣ်ထဲတမံၤလၢယကခူဆိယွၤအပီမုၢ်လီၤ. ယကခူဆိယွၤအပီမုၢ် တုၤမုၢ်မဆါတနံၤန့ၣ် ယတထီၣ်ဘၣ် college ကၠိလၢၤဘၣ်. College ကၠိဝဲန့ၣ် ယဲန့ၣ် ယခူဆိယွၤ ဒိးန့ၢ်ဘၣ်တၢ်ခွဲးတၢ်ယာ် ယကခူဆိယွၤအပီမုၢ်, ဒိးန့ၢ်ဘၣ်တၢ်ခွဲးတၢ်ယာ် ယကခူဆိယွၤအပီမုၢ်ဒီး ယကလီၤဖးက့ၤလၢဟီၣ်ခိၣ်အပီမုၢ်သ့ၣ်တဖၣ်ဝံၤဒီး ယကလဲၤဆူယွၤအပီမုၢ်အဂီၢ်န့ၣ် တၢ်ခွဲးတၢ်ယာ်အိးထီၣ်က့ၤဒီး ကစၢ်ယွၤကိးက့ၤယၤလၢကျဲဖဲန့ၣ်, ဒီးယလဲၤထီၣ်လံာ်စီဆှံကၠိန့ၣ်, လဲၤထီၣ်လံာ်စီဆှံကၠိဒီး တၢ်လၢယၤန့ၣ် လၢဆ့ဆ့ကတၢၢ် တၢ်တမုာ်ထီၣ်လံာ်စီဆှံကၠိကဲၣ်, တၢ်တမုာ်ထီၣ်ကၠိကဲၣ်ဆိး, ဒီးတအဲၣ်ဒိးဖးလံာ်ကဲၣ်ဆိးဘၣ်. တအဲၣ်ဒိးဖးလံာ်ဘၣ်. ဘၣ်ဆၣ်သနာ်က့ဒီးလၢပာ်ယိၣ်ဝဲဒၣ် ဒ်သိးတၢ်ဆၢကတီၢ်ကယံာ်အဃိဒီး မၤဖျိအတီၢ်တဆံ ခီဖျိလၢတၢ်ထုကဖၣ် ဒီးတၢ်ပျံၤတၢ်ဖုးမၤဖျိတဆီတဆီရူန့ၣ် ဒုးလဲၤအသးဒ်န့ၣ်, ဒီးလဲၤတုၤလၢလံာ်စီဆှံကၠိဒီး ယကွၢ်လီၤဒီးပာ်ထီၣ် 7 နံၣ်စီ ယဆိကမိၣ် ယဝဲဖးယံာ်ကညါဘၣ်. ယကလဲၤခီဖျိ 7 နံၣ်ဒ်လဲၣ် ဆိကမိၣ်ဒ်န့ၣ်, တၢ်န့ၣ်န့ၣ် လၢအတချုးလဲၤနုာ်လီၤဆူမ့ၢ်ကဲ လံာ်စီဆှံကၠိအဆၢကတီၢ်, ဘၣ်ဆၣ်နထီၣ်လံာ်စီဆှံကၠိတဘျီဃီဒီး 7 နံၣ်အီၤန့ၣ်တဝံၤလၢၤဘၣ်. ခဲလၢာ်ခဲဆ့ယတၢ်အိၣ်မူန့ၣ် ယမၤလိဘၣ်လံာ်စီဆှံကၠိ အဆၢကတီၢ်အိၣ်ဝဲ 13 နံၣ်, 13 နံၣ်, မၤလိတ့ၢ် 7 နံၣ် ဝံၤဒီးယမၤလိတ့ၢ် 3 နံၣ်လၢ MIT, ဒီးကစၢ်အိးထီၣ်န့ၢ်တၢ်ခွဲးတၢ်ယာ်လၢ 2012 နံၣ် ယလဲၤမၤလိဘၣ် 2 နံၣ် master လၢ Boston လၢမ့ၢ် ယလံာ်စီဆှံကၠိန့ၣ် အိၣ်ဝဲဒၣ်လၢ Harvard University campus ပူၤ, Harvard University တၢ်န့ၣ်အလီၢ် area ဖိဖဲန့ၣ်ဒီး ယလဲၤအိၣ်ဘၣ်ဖဲန့ၣ် 2 နံၣ်, ဒီးဝံၤဒီးတကးဘၣ် ယလဲၤဆူ Chicago ဒီးယလဲၤမၤလိဘၣ်ဝဲဒၣ် တၢ်မၤလိလၢယလိၣ်ဘၣ်ဝဲသ့ၣ်တဖၣ်အဂီၢ်, ဒီးထဲတၢ်ထီၣ်လံာ်စီဆှံကၠိန့ၣ် ယံာ်ဝဲဒၣ် 13 နံၣ်, 13 နံၣ်ဘၣ်ဆၣ်သနာ်က့ဒီး ဆိကမိၣ်ဒိၣ်ယၤန့ၣ်ဒီး တသ့တၢ်မနုၤမး မ့ၢ်စ့ၢ်ကီးလၢလံာ်စီဆှံအတၢ်မ့ၢ်တၢ်တီ ကစၢ်အတၢ်မ့ၢ်တၢ်တီန့ၣ် တၢ်လၢပသ့ၣ်ညါအံၤန့ၣ် ဖးကမူၣ်ဖိတၢ်လဲၣ်န့ၣ်တအိၣ်ဘၣ်. ဘၣ်ဆၣ်သနာ်က့ ယအဲၣ်ဒိးတဲဝဲတၢ်မနုၤလဲၣ်န့ၣ် ထဲယမၤလိဝဲဒၣ်လံာ်စီဆှံကၠိ တမၤတၢ်မနုၤမး, တမၤတၢ်မနုၤမးဘၣ်. ဒီးမၤလိဒၣ်ထဲလံာ်စီဆှံကၠိဒီး ဃူစိယွၤအပိာ်မုၣ်ဒီး ကစၢ်ဆိၣ်ဂ့ၤဆိၣ်ဝါ တၢ်လၢအလိၣ်သ့ၣ်တဖၣ် တုၤမုၢ်မဆါတနံၤယအီၣ်ဘၣ်ဝဲ, ယအိၣ်ဘၣ်ဝဲ, ယဆိးဘၣ်ဝဲ, တၢ်လၢအကယဲၢ် တၢ်လၢကစၢ်ယွၤဟ့ၣ်လိၣ်ဘၣ်ဝဲတမံၤလၢ်လၢ်န့ၣ် မၤလၢမၤပှဲၤဝဲဒၣ် တုၤတၢ်လၢတၢ်ပှဲၤဒီးတၢ်လီၤလိၢ်လီၤလးသ့ၣ်တဖၣ်အံၤန့ၣ် အလီၢ်အိၣ်လၢယပာ်အုၣ်သးလၢပှၤသးစၢ်သ့ၣ်တဖၣ်အမဲာ်ညါလီၤ. အဃိန့ၣ် တၢ်ဃူစိယွၤအပိာ်မုၣ် တၢ်လၢယအဲၣ်ဒိးတဲဝဲဒၣ်အဆိန့ၣ်မး, သုထီၣ်စ့ၢ်ကၠိမ့ၢ်တအိၣ်ဒီး ဟဲထီၣ်လံာ်ဆၢကၠိလိၤ အဲၣ်ဒိးတဲဝဲတၢ်န့ၣ်လီၤ. ရှဲရှဲအဲၣ်ဒိးတဲဝဲတၢ်, အဲၣ်ဒိးတဲဝဲဒၣ် အခီပညီန့ၣ် ဃုစီၤယွၤအပိာ်မုၣ် ဒီးအတၢ်တီတၢ်လိၤ ဒီးကယဲၢ်တၢ်လၢပတၢ်အိၣ်မူအတၢ်လိၣ်သ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်တၢ်လၢတၢ်ပှဲၤလၢပဝဲသ့ၣ်တဖၣ် ပတၢ်အိၣ်မူအဂီၢ်န့ၣ်လီၤ. ယကတဲတၢ်တခါကွၢ်, ယအဲၣ်ဒိးတဲဝဲဒၣ်သးစၢ်မုၢ်နံၤဒီး ယအဲၣ်ဒိးတဲတၢ်တခါ, တဲတၢ်တခါဒီး ဘၣ်ဆၣ် ယသရၣ်မုၣ်ဝဲတသ့ကၢ်အံၤ ဘၣ်ဆၣ်ယအဲၣ်ဒိးတဲမး ဒီးဖဲပပာ်တၢ်အဲၣ်တီအဆၢကတီၢ်လီၤ. အတီပှဲၤတဲဝဲဒၣ် နပာ်တၢ်အဲၣ်တီလၢလံာ်ဆၢကၠိဖိန့ၣ် နကလီၤဒိမ့ၢ်ဒဲး, ဒီးနီၢ်နီၢ်တခီန့ၣ် ဖဲလၢပတုာ်ထီၣ်ဟံၣ်ဖိဃီဖိဝံၤဒီး ပအိၣ်မူဘၣ်လၢယွၤအပိာ်မုၣ်အတၢ်ဖံးတၢ်မၤအပူၤန့ၣ်, ဒီးတလီၤဒိမ့ၢ်အမဲာ်ညါန့ၣ် အဝဲသ့ၣ်တၢ်လဲၤအိၣ်ဘၣ်လၢအမဲရကၤ 3 နံၣ် 4 နံၣ်ဒီး ယဖိခွါစံးတဂၤန့ၣ် လဲၤအိၣ်ဖျဲၣ်လၢအမဲရကၤမး. အခီပညီန့ၣ် လဲၤသးတၢ်ဆိၣ်ဂ့ၤဆိၣ်ဝါအလၢပှဲၤလၢ ပဝဲသ့ၣ်တဖၣ်ပတၢ်အိၣ်မူအဂီၢ်န့ၣ် ဒီးအိၣ်ပာ်စဲးလီၤ. အဃိန့ၣ်ဒုန့ၣ် တၢ်လၢတၢ်ဃုစီၤယွၤအပိာ်မုၣ်န့ၣ် တၢ်ဃုထဲလၢအတကမၣ်နီတဘျီန့ၣ် ပှၤသးစၢ်သ့ၣ်တဖၣ်ကပာ်သ့ၣ်ညါဝဲ မၤလီၤဖးဒီးဟီၣ်ခိၣ်ထံဂုၤကီၢ်ဂၤသ့ၣ်တဖၣ် ဝံၤဒီးမၤပာ်ထွဲက့ၤလၢယွၤအပိာ်မုၣ်အဂီၢ်န့ၣ် တနံၤညါအံၤ ပျဲထံခရံာ်ဖိသ့ၣ်တဖၣ် သိၣ်လိဝဲဒၣ် ပဝဲ ပပှၤသူၣ်ဘီၣ်သးစၢ်န့ၣ်လီၤ. သ့ၣ်ညါလၢလံာ်စီဆှံန့ၣ်မ့ၢ်ဒၣ် တၢ်ဆိကမိၣ်အဒိၣ်ကတၢၢ်, ဒီး ဒ် ပှၤအနီၢ် အက့ၢ်အဂီၤအသီအသိး ဂုာ်ကျဲးစၢးမူလၢတၢ်မုၢ်လၢ်အပူၤ, ဒီး ဝံသးစူၤဒီး သ့ၣ်နီၣ်ထီၣ်က့ၤ သုမ့ၢ်ပှၤလုၢ်တၢ်အဒိၣ်သ့ၣ်တဖၣ်ဒီး အလီၢ်အိၣ်လၢသုပာ်ဖးလံာ်စီဆှံဃ့ပာ်ထူၣ်ဘၣ်ကိးနံၤဒဲး လၢတၢ်ပာ်ထွဲဒီးကစၢ်ယွၤအဂီၢ်, ဒီးဂုာ်ကျဲးစၢး ဒုးအိၣ်ထီၣ် တၢ်ဘူၣ် တၢ်မၤဘၣ်ထွဲဒီးကစၢ်ယွၤလၢတၢ်သဘျ့အပူၤ, ဒ်အမ့ၢ် ပဝဲသ့ၣ်တဖၣ်မ့ၢ်ပှၤသဘျ့သ့ၣ်တဖၣ်အသိး, ဒီးလၢခံကတၢၢ်န့ၣ်မ့ၢ်ဒၣ်ဃုစီၤယွၤအပိာ်မုၣ်န့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ် ပသရၣ် ဒိၣ်နီၢ်မးလၢဟ့ၣ်ခီဟ့ၣ်နီၤအိၣ်သကိး ပဝဲသ့ၣ်တဖၣ်လၢယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. အခဲအံၤပကနၢ်ဟူဘၣ်တၢ်သးဝံၣ် အသီကဒီးတယုၢ်လၢ သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကလဲၤဆူတၢ်ထုကဖၣ်အဆၢကတီၢ်လီၤ. လၢတၢ်ထုကဖၣ်အကတီၢ်အံၤန့ၣ်ဒီး ပှၤလၢကဆှၢပှၤ မ့ၢ်ဝဲဒၣ်ပပုၢ်ဒ့မုၢ်သရၣ်မုၣ်ဖီကဘိၣ်ဝါန့ၣ်လီၤ. ဒီးတၢ်ထုကဖၣ်အဂ့ၢ်လီၤလီၤဆီဆီတဘီလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤ. တနံၤညါအံၤ တၢ်မၤပျံၤမၤဖုး သူၣ်ဘီၣ်သးစၢ်သ့ၣ်တဖၣ် ကအိၣ်ဝဲဒၣ်အါမံၤအါမံၤလီၤ. ဘၣ်ဆၣ်သနာ်က့ဒီး လၢတၢ်ပျံၤသ့ၣ်တဖၣ်အကျါန့ၣ် တၢ်အဒိၣ်ကတၢၢ် သူၣ်ဘီၣ်သးစၢ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢအပျံၤကစၢ်ယွၤ လၢအတၢ်အိၣ်မူအပူၤ, ဒီးကမ့ၢ်ပှၤသ့ၣ်တဖၣ်လၢမၤန့ၢ်ကစၢ်ယွၤလၢအတၢ်အိၣ်မူအပူၤလီၤတံၢ်လီၤဆဲး, လိၣ်ဘၣ်တၢ်ထုကဖၣ် လီၤလီၤဆီဆီလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ဒီးဒ်ကစၢ်သးမုၣ်စီဆှံကတိၤတၢ်ဒီး ပသရၣ်မုၣ်လၢကဘါထုကဖၣ်တၢ်အသိးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤ ပကပာ်ဖှိၣ်ထီၣ်က့ၤပသးလၢသးတဖျၢၣ်ဃီ, ဒီးပကလဲၤဆူတၢ်ထုကဖၣ်အလၢအပှဲၤန့ၣ်လီၤ. ဒီးအဲၣ်ဒိးဃ့ကညးဘၣ်စ့ၢ်ကီးသူၣ်ဘီၣ်သးစၢ်သ့ၣ်တဖၣ် လၢတၢ်ဂ့ၢ်ကီမ့ၢ်တအိၣ်မး လၢတၢ်ထုကဖၣ်အဆၢကတီၢ် ပကဂဲၤဆၢထၢၣ် ဒီးဘါထုကဖၣ်သကိးတၢ်လၢတၢ်သးတဖျၢၣ်ဃီ, ပကဆၢထၢၣ်လၢပလီၢ်ဒၣ်ဝဲလီၤ. ဒီးဘါထုကဖၣ်သကိးတၢ် လၢတၢ်ထုကဖၣ်အကတီၢ်ခဲကၢစ့ၢ်ကီးန့ၣ်တက့ၢ်. ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢမ့ၢ်ဝံၤဒီး သရၣ်မုၣ်ကဘါထုကဖၣ် တၢ်ထုကဖၣ်ဝံၤဒီး ပကဆီၣ်ထွဲက့ၤလၢဒိကနၣ်စၢ်အဂီၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ဝံၤယၤလၢဟီၣ်ခိၣ်ဒီး မုၢ်ထီၣ်လၢယၤ လၢယွၤမဲာ်ညါ ဘၣ်ဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးပပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ် အဆၢကတီၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, နအဲၣ်ပှၤနဆိၣ်ဂ့ၤပှၤ နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် အဒိၣ်ကတၢၢ်မုၢ်တနံၤညါအံၤဒၣ်လဲာ် ပချုးန့ၢ်ဘၣ်ကဒီးဒံး ပသးစၢ်မုၢ်နံၤ လၢနံၤတနံၤညါအံၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ပစံးဘျုးနၤဝံၤဒီးပသးအိၣ်ဃ့သကွံာ်ကညးတၢ်လၢနၤလီၤ. အစိပျၢ်ကွံာ်န့ၢ်ယနီၢ်ကစၢ်ဒၣ်ယဲ, ယတၢ်ဂံၢ်စၢ်ဘါစၢ်လၢယမၤကဘၣ်ဘၣ်နၤလၢတနံၤဘၣ်တနံၤတၢ်အိၣ်မူ, ဃုာ်ဒီးပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးသးကညီၤဒိကနၣ်ဘၣ်ဒံးပတၢ်ဃ့သကွံာ်ကညးနၤ လၢကသီၣ်ထီၣ်လၢနၣ်ရံၣ်ကတီၢ်ခဲအံၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤက့ၤပမိၢ်တၢ်အိၣ်ဖှိၣ်တဖုညါအံၤ, အိၣ်သူၣ်လီၤတ့ၢ်လံအသးအနံၣ် 20 ဘျဲၣ်အတၢ်အိၣ်မူ, တၢ်ဟဲခီဖျိတမ့ၢ်တၢ်လၢအဘီၣ်သလီၢ်ဘၣ်, ဘၣ်ဆၣ်သနာ်က့ဒီး ဒ်ခရံာ်တၢ်အိၣ်ဖှိၣ်တဖုအသိး ဆၢထၢၣ်ဂၢၢ်ကျၢၤဘၣ်တ့ၢ်လံဝဲ, ခါဆူညါလၢတၢ်လဲၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး, ပၢ်ယွၤကဆှၢဒံးအီၤစးထီၣ်လၢပပၢ်သရၣ်ဒိၣ်, ဃုာ်ဒီးပှၤလၢအမၤသကိးတၢ်ကိးဒံနီၢ်ဂၤဒဲး, ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး, တဂၤလၢအလီၢ်ကျဲအသနၢၣ်ဒၣ်ဝဲကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်အိၣ်ဖှိၣ်တဖုညါအံၤအိၣ်စ့ၢ်ကီးဒီး အတၢ်ဟူးတၢ်ဂဲၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤဒ်လီၤလီၤဆီဆီလၢကတီၢ်ဒီးနၣ်ရံၣ်ခဲအံၤ ပအိၣ်စ့ၢ်ကီးဒီးတၢ်သူၣ်ထီၣ်ဘှီထီၣ်သ့ၣ်တဖၣ်, လၢပတၢ်ဘါယွၤကၠိသရိာ်အလီၢ်ခံမ့ၢ်ဂ့ၤ, ဒ်န့ၣ်အသိး လၢပလူၤသီဖီဒ့တၢ်ဖီအီၣ်တ့ၢ်အီၣ်လီၤမ့ၢ်ဂ့ၤ, ပအိၣ်စ့ၢ်ကီးဒီးတၢ်ဘှီထီၣ် တၢ်သူၣ်ထီၣ်ဘှီထီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်ဒ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢ ဟံးန့ၢ်မူဒါ သုးကျဲၤကတဲာ်ကတီၤတၢ်ကိးဒံနီၢ်ဂၤဒဲးစ့ၢ်ကီး, ကစၢ်သးဘိယွၤကဟ့ၣ်ကူၣ်သ့နဲၣ်ကျဲဘၣ်ဒံးအီၤန့ၣ်တက့ၢ်. အဒိၣ်ကတၢၢ်ပစံးဘျုးနၤဒိၣ်မးလၢတနံၤညါအံၤ ပအိၣ်စ့ၢ်ကီးဒီးပပုၢ်ခံဂၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤလီၤ. ပှၤအါဒံအါဂၤဒ်ချုးန့ၢ်နံၤအိၣ်ဖျဲၣ်ဆၢက့ၤကအိၣ်လီၤ. ဘၣ်ဆၣ်ဒီးတနံၤညါအံၤ လၢပသ့ၣ်ညါတ့ၢ်လံမ့ၢ်ဒၣ်ပပုၢ် Jeffrey စ့မ့ၢ်ဂ့ၤ, ဒ်န့ၣ်အသိးယွၤဟ့ၣ်သါမ့ၢ်ဂ့ၤ, အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢချုးန့ၢ်နုာ်အပျဲၢ်ဆၢက့ၤလၢတနံၤညါအံၤ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိတၢ်ဘျုးလီၤ. ကစၢ်သးဘိယွၤဧၢ, ခါဆူညါစ့ၢ်ကီးဆှၢဘၣ်ဒံးအီၤန့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီးဒ်မ့ၢ်ဖိသၣ်အသိး မ့ၢ်ဒၣ်ပှၤမၤလိတၢ်ဖိလီၤ. ကစၢ်သးဘိယွၤကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ လၢဟဲခီဖျိသးလၢကစၢ်သးဘိယွၤအအိၣ်သ့န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်အတၢ်ဖံးတၢ်မၤ လၢအကျါအိၣ်စ့ၢ်ကီးဒီးတၢ်တိာ် လၢ လါမၢ်ၡး 1 တနွံကမၤဝဲဒၣ် တၢ်အိၣ်ဖှိၣ်အမုၢ်နံၤအတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒံး ပတၢ်ရဲၣ်တၢ်ကျဲၤတဘျီညါအံၤ တချုးဒံးလၢပစးထီၣ်ဒံးအီၤဘၣ်ဒီး ပကွဲမုာ်ဆိနၤလၢနကကတဲာ်ကတီၤပမူတမူညါအံၤ တၢ်ရဲၣ်တၢ်ကျဲၤကဖျါဃံဖျါလၤဝဲ, ဒီးကကဲထီၣ်က့ၤသးတၢ်ဂံၢ်တၢ်ဘါလၢပှၤလၢအထံၣ်ဘၣ်ဝဲကိးဒံနီၢ်ဂၤဒဲးအဂီၢ်ကသ့န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤသရၣ်သရၣ်မုၣ်လၢကဘၣ်ဟ့ၣ်ခီယွၤအကလုၢ်ကထါန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, လါမၢ်ၡး 1 တသီစ့ၢ်ကီး ပအိၣ်စ့ၢ်ကီးဒီးပဒီပုၢ်ဝဲၢ်ခံဂၤအတၢ်ဒိးတ့ဒိးဖျီအသး လၢမ့ၢ်ပမိၢ်စီၤတံသီခရံာ်တၢ်အိၣ်ဖှိၣ်အသးကံၢ်ပူၤစ့ၢ်ကီး ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ်ပမူတမူညါအံၤ ကဖျါဃံဖျါလၤဝဲ ဒီးကလီၤဂာ်ဒ်မူလၢကနၤအသိးကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ပၢ်ယွၤဧၢ, ပတၢ်အိၣ်ဖှိၣ်တဖုညါအံၤအပူၤ အိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်အါမးစ့ၢ်ကီးန့ၣ်လီၤ. တဂၤလၢလီၢ်ကျဲသနၢၣ်ဒၣ်ဝဲ ဝဲၤကျိၤခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ်အပူၤ ကမၤသကိးတၢ်လၢတၢ်အဲၣ်တၢ်သးတဖျၢၣ်ဃီလၢတၢ်နၢ်ပၢၢ်လိာ်သး ကသ့အဂီၢ်န့ၣ် စံးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢဝဲၤကျိၤအါမးအကျါ ဝဲၤကျိၤလၢသးစၢ်တၢ်မၤဂီၤအိၣ်သူၣ်လီၤစ့ၢ်ကီးအသး ဒီးဒ်န့ၣ်အသိးပသ့ၣ်ညါဘၣ်လၢတနံၤညါအံၤ ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ် ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အဂ့ၢ် ခီဖျိလၢပခိၣ်ပနၢ် ခွဲးဆၢသရၣ်သမါသ့ၣ်တဖၣ် ပာ်လီၤန့ၢ်စ့ၢ်ကီးပှၤမုၢ်နံၤတနံၤညါအံၤ လၢပက သ့စံးဘျုးက့ၤကစၢ်ယွၤအဂီၢ်စ့ၢ်ကီးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, မုၢ်နံၤဒ်အံၤ ပကဒိးန့ၢ်အီၤတမ့ၢ်တၢ်လၢအညီဝဲဘၣ်. သနာ်က့ဒီး အဝဲအံၤမ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး ပဝဲသူၣ်စၢ်သးဘီၣ်သ့ၣ်တဖၣ် ပဒိးန့ၢ်ဘၣ်ဒ်တၢ်ခွဲးတၢ်ယာ် လီၤလီၤဆီဆီမုၢ်တနံၤညါအံၤ လၢအမ့ၢ်ဒၣ်သူၣ်ဘီၣ်သးစၢ်မုၢ်နံၤအဃိသတးဒီး ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်က့ၤဒ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, ဒ်န့ၣ်အသိးလၢတၢ်လီၢ်အါပူၤအါတီၤမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ပမ့ၢ်ကွၢ်က့ၤပထံပကီၢ်တၢ်အိၣ်သးအံၤဒ်ကစၢ်သးဘိယွၤဧၢ, အိၣ်ထဲတၢ်သူၣ်လီၤဘှံးသးလီၤတီၤအလီၢ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ပျဲနကလုၢ်ကထါမူဒီးပၢပှၤန့ၣ် ထီဘိတဘိယူၢ်ဃီ ပတၢ်အိၣ်မူကပှဲၤဒီးတၢ်သးခုလီၤ. အဃိသတးဒီးပဝဲကိးဒံနီၢ်ဂၤဒဲး မ်ပသုတပာ်ပသးလၢပှၤကညီပၢပှၤတဂ့ၤ, ပကပာ်လီၤဒၣ်ပသးလၢကစၢ်ယွၤပၢပှၤဒီးတနံၤဘၣ်တနံၤ ပကသးခုဘၣ်လၢပတၢ်အိၣ်မူပူၤသ့န့ၣ် မၤစၢၤဘၣ်တက့ၢ်. ပကွၢ်ကဒါက့ၤသူၣ်ဘီၣ်သးစၢ်သ့ၣ်တဖၣ်လီၤ. ခီဖျိလၢတၢ်အိၣ်သးတၢ်ကီတၢ်ခဲဒ်အံၤအဃိသတးဒီး တနီၤကဘၣ်ဟးထီၣ်ဝဲဒၣ်လၢထံဂုၤကီၢ်ဂၤ လၢတၢ်ဖံးလိမၤဒိးအဂီၢ်, တနီၤလၢတၢ်ဖံးအီၣ်မၤအီၣ်အဂီၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်က့ၤဒ်သူၣ်ဘီၣ်သးစၢ်သ့ၣ်တဖၣ် လၢဟးအိၣ်လၢပှၤထံပှၤကီၢ်သ့ၣ်တဖၣ်စ့ၢ်ကီး, မ့ၢ်အိၣ်ယံၤဒီးမိၢ်တၢ်အိၣ်ဖှိၣ်, မ့ၢ်အိၣ်ယံၤဒီးဒူသဝီဟံၣ်ဖိဃီဖိဘၣ်ဆၣ်သနာ်က့ဒီး ကမ့ၢ်ပှၤသ့ၣ်တဖၣ်လၢထီဘိတဘိယူၢ်ဃီ ပာ်ဒိၣ်ကစၢ်ယွၤလၢအသးကံၢ်ပူၤ, ဒီးကမူကရ့လိာ်သးဒီးနၤကသ့န့ၣ် မၤစၢၤဘၣ်တက့ၢ်. အဝဲသ့ၣ်တဖၣ်ဖဲအိၣ်တၢ်လီၢ်တပူၤလၢ်လၢ် ကမ့ၢ်က့ၤတၢ်ကပီၤအဂ့ၤကတၢၢ်လၢပှၤလၢခိၣ်ဃၢၤအဂီၢ်ကသ့စ့ၢ်ကီး မၤစၢၤဘၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒ်သူၣ်စၢ်သးဘီၣ် လၢပဆၢထၢၣ်လၢနမဲာ်ညါဖဲအံၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤဧၢ ဆိၣ်ဂ့ၤပှၤန့ၣ်တက့ၢ်. အါဒၣ်တၢ်တက့ၢ် ပကွၢ်ကဒါက့ၤသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ပှၤမၤလိတၢ်ဖိလီၤ. အဃိသတးဒီးပအိၣ်လၢပထံပကီၢ်တဘ့ၣ်ညါအံၤအပူၤဒီး ပဘၣ်ကွၢ်ဆၢၣ်မဲာ်ဒီးတၢ်မၤပျံၤမၤဖုးပှၤလၢကျဲအါမံၤလီၤ. ဘၣ်ဆၣ်သနာ်က့ဒီး ဒ်ပသရၣ်ပာ်ဖျါထီၣ်တ့ၢ်လံတၢ်ထုကဖၣ်အဂ့ၢ်လံ, တၢ်ပျံၤအါမံၤအကျါ မ်ပကမ့ၢ်ပှၤသ့ၣ်တဖၣ်လၢပျံၤသကိးကစၢ်ယွၤ, ဒီးအိၣ်ကဒုသကိးလၢကစၢ်သးဘိယွၤအကဒုးလၢကသ့အဂီၢ်န့ၣ် ဝံသးစူၤဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ဒ်န့ၣ်အသိးသူၣ်ဘီၣ်သးစၢ်သ့ၣ်တဖၣ် ပသ့ၣ်ညါဘၣ်လၢအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢမၤလိတၢ် ဒီးတနီၤလၢတၢ်ဖံးတၢ်မၤအပူၤကိးစ့ၢ်ကီးန့ၣ်လီၤ. တဂၤလၢအလီၢ်ကျဲသနၢၣ်ဒၣ်ဝဲဆိၣ်ဂ့ၤအီၤလၢတၢ်ဖံးတၢ်မၤ လၢတၢ်ဖံးလိမၤဒိးအပူၤစ့ၢ်ကီးန့ၣ်တက့ၢ်. တၢ်မ့ၢ်မၤဖုး ပျံၤမၤဖုးပှၤလၢကျဲအကလုာ်ကလုာ်ဘၣ်ဆၣ်သနာ်က့ဒီး မ်ပသုတလီၤဆူလီၤပလ့ၤကွံာ်လၢတၢ်ဖးဖီနီတဂၤတဂ့ၤ, ပကမ့ၢ်သကိးပှၤသ့ၣ်တဖၣ်လၢ ဆူၣ်ထီၣ်ချ့ထီၣ် ဒီးဒ်န့ၣ်အသိး ပကမ့ၢ်ပှၤသ့ၣ်တဖၣ်လၢတိဖျိတၢ်လၢနီၢ်ခိဒီးလၢသူၣ်လၢသး အဒိၣ်ကတၢၢ် ပကတူၢ်ဘၣ်ဝဲလၢပဖီတၢၣ်ဒ်ပပာ်လီၤအီၤအသိးကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ပၢ်ယွၤဧၢ, ပဒိးအးလီၤပၢလီၤစ့ၢ်ကီးလၢနစုပူၤစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီး ကအိၣ်ဒီးအတၢ်လိၣ်အတၢ်မိၣ်န့ၢ်သးလီသ့ၣ်တဖၣ် တဂၤတမံၤတဂၤတမံၤလၢပတထံၣ်ပတသ့ၣ်ညါကအိၣ်လီၤ. ဆိၣ်ဂ့ၤမၤလၢမၤပှဲၤဘၣ်န့ၣ်တက့ၢ်. တနံၤညါအံၤဒ်အမ့ၢ်ဝဲဒၣ် သးစၢ်မုၢ်နံၤအသိး အဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢသ့ဆိကမိၣ်ထီၣ်က့ၤ ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလၢဘၣ်အီၤအဒိၣ်ကတၢၢ်အိၣ်မူဘၣ်တုၤဝဲလၢ တၢ်ဆၢကတီၢ်ခဲအံၤ မ့ၢ်တၢ်ဆၢကတီၢ်ခွဲးယာ်ဂ့ၤလၢအဂီၢ်ဒီး ကမ့ၢ်ပှၤသ့ၣ်တဖၣ်လၢသ့စံးဘျုးစံးထီၣ်ပတြၢၤက့ၤနၤ လၢတၢ်အိၣ်မူပူၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ကတီၢ်ဒီးနၣ်ရံၣ်ခဲအံၤ ပဝဲယွၤပှၤဂီၢ်မုၢ်သ့ၣ်တဖၣ် လၢပတၢ်ပာ်ဖှိၣ်ထီၣ်ပသးတမ့ၢ်ထဲလၢပအိၣ်လၢတၢ်လုၢ်စီဆှံပူၤဘၣ်. ပ အိၣ်စ့ၢ်ကီးဒီးပခိၣ်ပနၢ်လၢတၢ်လီၢ်အါပူၤအါတီၤလၢအဝဲသ့ၣ်တဖၣ်တၢ်ပာ်ဖှိၣ်ထီၣ်အသးအိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤက့ၤယွၤပှၤဂီၢ်မုၢ် လၢပာ်ဖှိၣ်ထီၣ်အသးလၢတၢ်လီၢ်ဖဲအံၤမ့ၢ်ဂ့ၤ, ဒ်န့ၣ်အသိးလၢထံဂုၤကီၢ်ဂၤ လၢထံချၢကီၢ်ချၢ လၢတၢ်ဘူၣ်သကိးဘါသကိးအဂီၢ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဘၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤဘၣ်ဒံးမုၢ်ကမဲဖိဃဲ ပှၤတကူအတလၢ ပှၤဘၣ်မိၣ်ဘၣ်မး အဒိၣ်ကတၢၢ် ပသ့ၣ်ညါဘၣ် လၢဆၢကတီၢ်ခဲအံၤ ပဖုဖိကစၢၢ်ပၢ်နီၢ်ကစၢ်ဒၣ်ဝဲ ပာ်တ့ၢ်ကွံာ်နၢ်ဟူနတၢ်ကိးဒီးအဝဲ ပာ်တ့ၢ်ကွံာ်ဒဲဟီၣ်ခိၣ်, ဒီးဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဆၢဘၣ်စ့ၢ်ကီး ဒံးဟံၣ်ဖိဃီဖိလၢအိၣ်လီၤတဲာ်တ့ၢ်ဒံးသ့ၣ်တဖၣ်, နကမၤမံမၤမ့ၢ်ဘၣ်က့ၤအသူၣ်အသးကသ့အဂီၢ်စ့ၢ်ကီး ပၢ်ယွၤဧၢ, ဝံသးစူၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးပှၤဘၣ်ဆူးဘၣ်ဆါသ့ၣ်တဖၣ်, တနီၤကအိၣ်လၢတၢ်ဆါဟံၣ်ဆါဒၢး, တနီၤကအိၣ်လၢဟံၣ်လၢဃီ, တနီၤဒၣ်လဲာ် ကအိၣ်လၢကုၢ်ခိၣ်ပှၢ်လၢ်ကျါကအိၣ်လီၤ. ဝံသးစူၤဆိၣ်ဂ့ၤဘၣ်အီၤဒီးမၤဘျါဘၣ်က့ၤအီၤ, ထံခုၣ်တလီခီတၢ်အီၣ်တမီဒၣ်လဲာ် ကကဲထီၣ်က့ၤကသံၣ်ဖီၣ်ကသီခါဂ့ၤကတၢၢ်ကသ့န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤက့ၤ ပထံပကီၢ်တဘ့ၣ်ညါအံၤ, မ်ထံကီၢ်တဘ့ၣ်ညါအံၤ သုတမ့ၢ်လၢပှၤကညီပၢပှၤတက့ၢ်. ကစၢ်သးဘိယွၤကပၢက့ၤပှၤ, ဒီးဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီး ပကမူဒံးတၢ်ဘၣ်ကစၢ်သးဘိယွၤအသးအသိးကသ့န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီး ဒီးကဘၣ်သုးလီၢ်သုးကျဲအိၣ်ဝဲဒၣ်န့ၣ်လီၤ. မုၢ်နံၤလၢပတသ့ၣ်ညါ ကစၢ်သးဘိယွၤကအိးထီၣ်န့ၢ်ပှၤတၢ်ကတဲာ်ကတီၤကျဲ, ဒီးပကက့ၤအိၣ်ဘၣ်လၢပဟံၣ်ပဃီပဒူသဝီပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပမုၢ်နံၤမုၢ်သီပတၢ်ဆၢကတီၢ် လၢအိၣ်လီၤတဲာ်ခဲလၢာ် ပဒိးပၢဒိးအါလီၤလၢနစုပူၤန့ၣ်လီၤ. ပၢပၢဆှၢကုက့ၤယၤပှၤဒ်တၢ်ဘၣ်နသး, ပဃ့ကီဖျိမူဖိခွါကစၢ်ယ့ၣ်ၡူးခရံာ်မုၢ်လီၤပၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ် တၢ်ဘျုးဒိၣ်မးန့ၣ်လီၤ. ပမ့ၢ်တုၤလၢသးစၢ်အမုၢ်နံၤအနွံဒ်သိးအံၤန့ၣ် ပသ့ၣ်နီၣ်ထီၣ်က့ၤ ပပုၢ်ဒ့မုၣ်မုၢ်နံၤဆၢ, အဝဲစ့ၢ်ကီးတနံၤညါအံၤလီၤ. စူးကွံာ်အသးပှဲၤထီၣ်ဝဲဒၣ် 8 နံၣ်, မုၢ်နံၤဆၢဒုး ပကသ့ၣ်ညါကစီဒီ မ့ၢ်တ့ၢ်လံပှၤသးစၢ်တဂၤလၢ မၤတ့ၢ်တၢ်အဂ့ၤကတၢၢ်လီၤ. ဒီးတနံၤညါအံၤန့ၣ် အဝဲဒၣ် ကစၢ်ကိးက့ၤအီၤ ပှဲၤထီၣ်ဝဲဒၣ် 8 နံၣ်တနံၤ ဒီးဒူၣ်ဖိထၢဖိသ့ၣ်တဖၣ်အဂီၢ်, ပကသ့ၣ်နီၣ်စ့ၢ်ကီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လီၤတဲာ်လၢတၢ်ထုကဖၣ်, ဒီးဒ်န့ၣ်အသိး ပသ့ၣ်ညါဘၣ်စ့ၢ်ကီးလၢနွံလၢအကဟဲန့ၣ် မ့ၢ်ဝဲဒၣ် ကီၢ်ဆီထံး ပိာ်မုၣ်ကရၢမုၢ်နံၤ, ပိာ်မုၣ်ဝဲၤကျိၤမုၢ်နံၤအနွံ, အဃိဒီး ကအိၣ်စ့ၢ်ကီးဒီးပှၤလၢ ကတီခိၣ်ရိၣ်မဲတၢ်သ့ၣ်တဖၣ် ဒီးလီၤတံၢ်လီၤဆဲးဒုးန့ၣ် ပသရၣ်ဒိၣ် အဝဲဒၣ်ကဘိးဘၣ်သ့ၣ်ညါဒီး ကဆဲးကျိးန့ၢ်ပှၤစ့ၢ်ကီးန့ၣ်လီၤ. ဒီးမ့ၢ်ကပနၢ်ဟူတ့ၢ်လံ တၢ်ဘူၣ်တၢ်ဘါဝံၤအလီၢ်ခံန့ၣ်ဒီး ပအိၣ်ဒီးနီၢ်ခိတၢ်ကတဲာ်ကတီၤလၢပှၤခဲလၢာ်အဂီၢ်လီၤ. တုၤမ့ၢ်ပစံးလၢပှၤခဲလၢာ်န့ၣ် ပှၤခဲလၢာ်လီၤနီၤ, ပှၤခဲလၢာ်အဂီၢ်အဃိန့ၣ် ပကဟံးန့ၢ်အီၤသကိးလၢသးတဖျၢၣ်ဃီ ကိးဒံနီၢ်ဂၤဒဲး, ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပကမၤ survey နီၤ, ပကမၤ survey ဒီး ပကကတဲာ်ကတီၤန့ၢ် ဒီပုၢ်ဝဲၢ်မိၢ်ပၢ် ဒီးပပုၢ်သ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ်အဂီၢ်လၢအဆိ မ့ၢ်ဝံၤမးဒီးပကဟံးန့ၢ်အီၤသကိး အမ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. အဃိဒီးလၢတၢ်ကတဲာ်ကတီၤအဂီၢ်န့ၣ် ပဃ့ကညးဘၣ်လၢပပုၢ်ဒ့မုၣ် အဲၣ်စၢ်ဘျုးမူ အဝဲဒၣ်ကဘါထုကဖၣ် စံးဘျုးကစၢ်ယွၤလၢတၢ်ကတဲာ်ကတီၤအဂီၢ်န့ၣ်လီၤ. ပဃ့ဘါထုကဖၣ်ယွၤ, ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ပစံးဘျုးနၤဒိၣ်နီၢ်မး, ဒ်ပဃ့တ့ၢ်နၤန့ၣ် ဟဲလီၤဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, တၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်လၢသးဂ့ၤဘၣ်အဃိ တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ် နကတဲာ်ကတီၤန့ၢ်ပှၤနီၢ်သးအတၢ်အီၣ်ခီဖျိလၢပသရၣ် ပကနၣ်ဘၣ်အီၤ ပနၢ်ဟူဘၣ်အီၤ, ကဲထီၣ်မးသးအတၢ်ဂံၢ်တၢ်ဘါလၢပဂီၢ်ဒိၣ်နီၢ်မး, ခါဆူညါစ့ၢ်ကီး ပကစိာ်မူစိာ်ဂဲၤလၢပတၢ်အိၣ်မူပူၤ ကန့ၢ်ကသ့ဝဲအဂီၢ်မၤစၢၤတက့ၢ်. တကးဒံးဘၣ်လၢပတၢ်ဟဲဒီးဘူၣ်ထီၣ်ဘါထီၣ်နၤတဘျီညါအံၤစ့ၢ်ကီး အိၣ်စ့ၢ်ကီးဒီးနီၢ်ခိတၢ်အီၣ်တၢ်အီသ့ၣ်တဖၣ်လၢဘၣ်တၢ်ကတဲာ်ကတီၤန့ၢ်ပှၤသ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤဘၣ်ပှၤလၢ ဟ့ၣ်မၤဘူၣ်မၤတီၢ်ဒီးသုးကျဲၤကတဲာ်ကတီၤန့ၢ်ပှၤတၢ်အီၣ်တၢ်အီတဂၤဒီးကိးဒံနီၢ်ဂၤဒဲး, တၢ်လၢဘူးလၢာ်ဆ့ ကစၢ်ကမၤလၢမၤပှဲၤ ကန့ၢ်ကသ့ဝဲအဂီၢ်မၤစၢၤတက့ၢ်. တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးပှၤလၢကတဲာ်ကတီၤန့ၢ်ပှၤတၢ်အီၣ်တၢ်အီ လၢဂံၢ်လၢာ်ဘါသ့ၣ်တဖၣ်စ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါ တၢ်ဂံၢ်တၢ်ဘါလၢလၢာ်တ့ၢ်သ့ၣ်တဖၣ် ကစၢ်ကမၤလၢမၤပှဲၤအါန့ၢ်ဒိၣ်န့ၢ်ဒံးအလီၢ် ကသ့ဝဲအဂီၢ်စ့ၢ်ကီးမၤစၢၤတက့ၢ်. တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢကဘုၣ်အီၣ်ဖီအီၣ်တၢ်တဂၤဒီးကိးဒံနီၢ်ဂၤဒဲး စ့ၢ်ကီးန့ၣ်တက့ၢ်ကစၢ်. တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢပကဟံးန့ၢ်အီၣ်တၢ်အီၣ်သ့ၣ်တဖၣ် ကကဲထီၣ်တၢ်ဂံၢ်တၢ်ဘါလၢပဂီၢ် မူမၤလၤကပီၤကစၢ်လၢပတၢ်အိၣ်မူပူၤ, တကးဒံးဘၣ် ပအီၣ်ကစၢ်အဘျုးအဖှိၣ်ဒီးပကမ့ၢ်ပှၤသ့ၣ်တဖၣ်လၢစံးဘျုးစံးထီၣ်ပတြၢၤကစၢ်လၢပတၢ်အိၣ်မူပူၤ ကသ့ကန့ၢ်ဝဲအဂီၢ်စ့ၢ်ကီးမၤစၢၤတက့ၢ်. ဆိၣ်ဂ့ၤတၢ်အီၣ် ဆိၣ်ပှဲၤကိးဒံနီၢ်ဂၤဒဲးတက့ၢ်. လၢခရံာ်ကစၢ်မံၤအဃိ ပဃ့နၤဒီးပလုၢ်ထီၣ်တၢ်အီၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးလီၤ. အခဲအံၤ ပှၤလၢကကတိၤစံးဘျုးက့ၤတၢ် လၢပကျဲးစၢးကြၢးခိၣ် ပပုၢ်ဒ့မုၣ်ထူထူဖီန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဆိစံးဘျုးဘၣ်ကစၢ်ယွၤအဘျုးအဖှိၣ်လၢ ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် ဒ်အမ့ၢ် သးစၢ်အမုၢ်နံၤတနံၤအသိးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ဆၢကတီၢ်ဒီးနၣ်ရံၣ်ခဲအံၤ ပှၤလၢဆှၢပှၤလၢ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢကစၢ်အဂီၢ်ထံး မိၢ်ပၢ်သရၣ်သမါ ခိၣ်နၢ်ဒီပုၢ်ဝဲၢ်ကိးဒံနီၢ်ဂၤဒဲး ဒီးအဒိၣ်အါစံးဘျုးဘၣ်စ့ၢ်ကီး ပၢ်သရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ် ပှၤစီဆှံကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, လၢထံဂုၤကီၢ်ဂၤသ့ၣ်တဖၣ် ပစံးဘျုးဘၣ်သုကိးဒံနီၢ်ဂၤဒဲးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ပှၤလၢအဖီအီၣ်တ့ၤအီၣ်န့ၢ်ပှၤတၢ်မ့ၢ်ဂ့ၤ, ပှၤလၢအကတဲာ်ကတီၤန့ၢ်ပှၤတၢ်အီၣ်သ့ၣ်တဖၣ်မ့ၢ်ဂ့ၤ, ဒီးသရၣ်သရၣ်မုၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢ မၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တဂၤလၢအလီၢ်ကျဲအသနၢၣ်ဒၣ်ဝဲ, ဒီးပစံးဘျုးဘၣ်စ့ၢ်ကီးသု, ဒီးစံးဘျုးဘၣ်စ့ၢ်ကီး ဒီးစံးဘျုးဘၣ်စ့ၢ်ကီးသုကိးဒံနီၢ်ဂၤဒဲးန့ၣ်လီၤ. မ်ပှၤဟဲလၢယ့ၣ်ၡူးခရံာ်အမံၤကိးဒံနီၢ်ဂၤဒဲး ကဘၣ်တၢ်ဆိၣ်ဂ့ၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ခဲမဟါ 4 နၣ်ရံၣ်စ့ၢ်ကီး ပအိၣ်ဒီးသးစၢ်တၢ်ဘူၣ်တၢ်ဘါ ပကွဲမုာ်ဘၣ် တမ့ၢ်ထဲပှၤသးစၢ်ဘၣ်, ပှၤလၢ ဆိကမိၣ်လီၤအသးလၢယမ့ၢ်ဒ်ပှၤသးစၢ်လၢကစၢ်ယွၤအဂီၢ်လီၤန့ၣ် ကဟဲသကိး ဒီးဘူၣ်သကိးဘါသကိးတၢ် ဒီးဒိကနၣ် ဟံးန့ၢ်အီၣ်သကိး ယွၤအကလုၢ်ကထါတၢ်မ့ၢ်တၢ်တီ လၢဟါခီ 4 နၣ်ရံၣ် လၢသးစၢ်တၢ်ဘူၣ်တၢ်ဘါအကတီၢ်န့ၣ် မ့ၢ်တၢ်ကွဲမုာ် ဒီးဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ပှၤလၢကဟ့ၣ်ပှၤတၢ်ကစီၣ်ဒ်န့ၣ်ကမ့ၢ်ဝဲဒၣ် ပသရၣ် Doctor Solomon အီဖ့ၣ်ထူန့ၣ်လီၤ. တၢ်ဘျုးလီၤ. လၢခံကတၢၢ် ပကသးဝံၣ်သကိးထါတယုၢ် ထါသးဝံၣ်နီၣ်ဂံၢ် 225, ထါအသီနီၣ်ဂံၢ် 225, တၢ်နာ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, မ့ၢ်ဝံၤဒီးပသရၣ်ဒိၣ် ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ထါအသီ 225, တၢ်နာ်. တၢ်စူၢ်တၢ်နာ်တအိၣ်ဘၣ်န့ၣ်, တဘၣ်ယွၤသးဒီးပှၤ, ပဃ့ဘါထုကဖၣ်နာ်က့ၤ, တဒိကနၣ်ဝဲဘၣ်. ပမ့ၢ်ဂုာ်လဲၤဆူယွၤအအိၣ်, ပဘၣ်လဲၤလၢတၢ်နာ်, ပဘၣ်နာ်လၢအဖိသမုၣ်, ဒီးအဲၣ်အခ့အပှၤ. ပဃ့တၢ်လၢသးနံၤဒီပုၢ်, တန့ၢ်တၢ်ဒီးတမံၤ, ဒီးအပီၣ်လဲၣ်ထံဆံးဖီပူၤ, လီၤဂာ်လီၤကျၢၤတထံၣ်. ဘၣ်ဆၣ်မ့ၢ်ဃ့တၢ်လၢတၢ်နာ်, ဒီးပှ့ၤယ့ၣ်ၡူးအမံၤ, မ့ၢ်လၢအဘၣ်ပာ်ယွၤအသး, စၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢဒုးလၢဒုးပှဲၤဒၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤဘၣ်လၢတနံၤညါအံၤ ကစၢ်ဖိမုၣ်ဖိခွါ, သူၣ်စၢ်သးဘီၣ်သ့ၣ်တဖၣ် ခိၣ်နၢ်သ့ၣ်တဖၣ်, ဒီးလီၤဆီဒၣ်တၢ် ပသရၣ်ဒိၣ် doctor သရၣ် doctor လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, ဃုာ်ဒီးမၤသးဘိဒီးဖိခွါ လၢဟဲအိၣ်သကိးပှၤ, ဃုာ်ဒီးတနံၤညါအံၤ ကစၢ်ဖိမုၣ်ဖိခွါလၢဟဲဒီးရ့လိာ်မုာ်လိာ်သးလၢသရိာ်စိမိၤပူၤကိးဒံနီၢ်ဂၤဒဲး, လၢအသးပှၢ်အတီၤ, လၢမိၢ်ပၢ်အတီၤ, လၢသးစၢ်အတီၤ, လၢဖိဆံးသ့ၣ်တဖၣ်, ဃုာ်ဒီးဒူၣ်ဖိထၢဖိလၢအိၣ်လၢ Zoom meeting ပူၤ, လၢ Facebook Live Stream, YouTube, Telegram ကိးဒံနီၢ်ဂၤဒဲး, ဒီးဒူၣ်ဖိထၢဖိလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, လီၤဆီဒၣ်တၢ်ဖိခွါဖိသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးတနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. ဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤအဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ်လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲး ထူးထူးတီၤတီၤတက့ၢ်. ပကလဲၤဟံးန့ၢ်သကိး နီၢ်ခိတၢ်အီၣ်ကိးဂၤဒဲး လၢတၢ်သးတဖျၢၣ်ဃီ.